ကဲ, ဂီၤနံၤဟါလၢအဂ့ၤကိးဂၤဒဲးနီၤ, တၢ်တနံၤညါအံၤမ့ၢ်ဂ့ၤ, တၢ်တဂီၤညါအံၤမ့ၢ်ဂ့ၤနီၤ, တၢ်တဟါညါအံၤမ့ၢ်ဂ့ၤ, တိၢ်လီၤကဒီးသးဒီး TPN Karen Legend Story ဒီးလံနီၤ. အဝဲဒၣ်တၢ်တနံၤညါမ့ၢ်ဂ့ၤ, တၢ်တဂီၤညါမ့ၢ်ဂ့ၤ, တၢ်တဟါညါမ့ၢ်ဂ့ၤနီၤ, ကဲတဲစၢၤသုတၢ်တဲမုာ်နၢ်လၢအဂၤတဘိဒီး, တၢ်တဲမုာ်နၢ်တဘိအံၤနီၤ, ကၠီတကိးခွါ အကဲဝဲဒၣ်အမံၤလၢ ပှၤထူစံာ်ဖိစီၤအဲၣ်ဒိၣ်, ပှၤထူစံာ်ဖိစီၤအဲၣ်ဒိၣ်တဂၤန့ၣ်နီၤ, ကွဲးဝဲဒၣ်ဝံၤအဃိသတးန့ၣ်ဒီး အဝဲဖ့ၣ်ဒုးယၤန့ၣ်လီၤနီၤ. အဃိသတးန့ၣ်ဒီး တၢ်တဲတဘိအံၤန့ၣ်နီၤ, တဘၣ်ထွဲဝဲဒၣ်ဒီးပှၤနီတဂၤဘၣ်, ဘၣ်ဝဲဒၣ်ကဲဝဲဒၣ်တၢ်တဲမုာ်နၢ်လီၤမး. အဃိသတးန့ၣ်ဒီး ပှၤထူစံာ်ဖိစီၤအဲၣ်ဒိၣ်တဂၤန့ၣ် ကွဲးဝံၤလီၤဒီးဟ့ၣ်ဒုးယၤန့ၣ်လီၤနီၤ. တၢ်လၢပှၤထူစံာ်ဖိစီၤအဲၣ်ဒိၣ်န့ၣ်နီၤ, လၢအပူၤကွံာ်အဝဲကွဲးန့ၢ်ယၤမီၤကီၢ်ယဲအပူၤန့ၣ် မ့ၢ်သုကနၣ်ဘၣ်ယၤသ့ၣ်ညါဘၣ်, သုမ့ၢ်ကနၣ်ဘၣ်ဒုးဒီး ဘၣ်သ့ၣ်သုကသ့ၣ်ညါလီၤ. တၢ်လၢပှၤထူစံာ်ဖိစီၤအဲၣ်ဒိၣ်အဝဲကွဲးန့ၢ်ယၤမီၤကီၢ်ညါ မီၤကီၢ်ယဲအတၢ်တဲလၢညါတဘိန့ၣ် ကဲဝဲဒၣ်ဖဲဖိသၣ်တဂၤဖဲအဝဲတဲဒၣ်တသ့ဘၣ်တဘိန့ၣ်မးနီၤ, အဝဲကိးအါဘၣ်အါဘၣ် အါဘၣ်အါဘၣ် တၢ်တဂၤန့ၣ်လီၤနီၤ. အဃိသတးန့ၣ်ဒီး တၢ်တဲတဘိအံၤနီၤ, ယုၢ်န့ၢ်ဝဲဒၣ်အမံၤလၢ ပှၤခံဃၣ်ဖါထံချီဒီးနီၢ်ဘီၣ်ချီ, ပှၤခံဃၣ်ဖါထံချီဒီးနီၢ်ဘီၣ်ချီန့ၣ်လီၤ. ကဲ, တၢ်လၢပှၤခံဃၣ်ဖါထံချီဒီးနီၢ်ဘီၣ်ချီန့ၣ်နီၤ, အဂ့ၢ်အကမၤအသးဒ်လဲၣ်န့ၣ် ကဲ, ပကလဲၤဆူတၢ်တဲမုာ်နၢ်လီၤနီၤ, ကိးဂၤဒဲးကနၣ်ဘၣ်လၢကီး. ကဲ, ပှၤတဲဝဲဒၣ်နီၤ, တမံၤခိၣ်တဝီ, တဝီတဖျၢၣ်န့ၣ် အမံၤဝဲဒၣ်လၢတမံၤခိၣ်တဝီ, တမံၤခိၣ်တဝီတဖျၢၣ်န့ၣ်ဒုးနီၤ, ပှၤကညီဒုးအိၣ်ဝဲဒၣ်ဒီဒူၣ်, ဟံၣ်ခိၣ်သဲးအိၣ်ဝဲဒၣ်ဒီဒူၣ်လီၤ. တၢ်တဲတပူၤန့ၣ် ကလဲၤသးဒ်သိးလၢခံခါခါအံၤတကဲးတမှဲၤလံနီၤ, တၢ်မၤဟီဒုးတဝီတဖျၢၣ်န့ၣ် တမ့ၢ်လၢခူပူၤဝ့ၢ်ပူၤလၢအိၣ်ဒီးဟံၣ်တဲာ်ဃီတဲာ်ယဲန့ၣ်ဘၣ်. အိၣ်ဝဲဒၣ်တဝီဖိယိယိဖိလီၤနီၤ, ဟံၣ်ဖိသ့ၣ်တဖၣ်န့ၣ်ဒီး ပှၤမ့ၢ်ဒုးထီၣ်လၢတလးအီၣ်လၢအဒုးအီၣ်တလးအီၣ်လၢ, ဘၣ်ဆၣ်အဒူၣ်အဒါသ့ၣ်တဖၣ်န့ၣ် ပှၤမၤလၢသ့ၣ်ဘၣ်သးန့ၣ်လံနီၤ, အဃိသတးန့ၣ်ဒီး ဟံၣ်တဖျၢၣ်လၢတဖျၢၣ်န့ၣ်နီၤ, နကွၢ်ညါအိၣ်ညါဘီဂံၢ်, ပှၤဖူဝဲဒၣ်ဒီး အဝဲဒၣ်သ့ဘီစံသဲး, ပှၤတီၣ်ထီၣ်ဝဲဒၣ်အကပၤလၢသ့ၣ်ဘၣ်သဲး အထူၣ်သဲးလၢအဝဲဒၣ်သ့ၣ်ထူၣ်လဲၤလဲၤလီၤ, တအိၣ်လၢဝၣ်ဘၣ်နီၤ, အခိၣ်ဒုးတခါလီၤ ကဲဝဲဒၣ်လၢ လၢ်မ့ၢ်ဝံၤလီၤဒီး တိၤဖူခီၣ်သဲးမနုၤခီၣ်သဲး ပှၤတ့ဝဲဒၣ်လၢဝၣ်ယဲန့ၣ်မးနီၤ. အဃိသတးဒီး တဝီတဖျၢၣ်န့ၣ်နီၤ, ထီဘိထီဘိန့ၣ်မုာ်ဂ့ၤမး, ဂီၤခီဂီၤခီဖဲဝဲဒၣ် ဖဲလွံၢ်နၣ်ရံၣ်အဒိ သီခါဒိတကျိၤထီၣ်တၢ်အခါန့ၣ်နီၤ, ပှၤဒီတဝီန့ၣ်ဂဲၤထၢၣ်ဝဲဒၣ်န့ၣ်လီၤ. ပှၤဒီတဝီဂဲၤထၢၣ်န့ၣ် တမ့ၢ်တၢ်နီတမံၤဘၣ်, ဂဲၤထၢၣ်လၢကဘၣ်လဲၤဖံးလဲၤမၤ, ဂဲၤထၢၣ်လၢကဘၣ်လဲၤဖံး လဲၤဖံးလဲၤမၤတနီၤ လဲၤဖံးလဲၤမၤနီၤ, လဲၤကွၢ်ကျီၢ်တနီၤ လဲၤကွၢ်ကျီၢ်, အဃိသတးန့ၣ် ဘၣ်လဲၤပှ့ၤတၢ်တနီၤ ဘၣ်လဲၤပှ့ၤတၢ်, ဘၣ်လဲၤဆါတၢ်တနီၤ ဘၣ်လဲၤဆါတၢ်, တၢ်အဃိသတးန့ၣ်လၢဘၣ်ဖီသီခါဆိတနီၤဒီး ဘၣ်ဖီသီခါဆိန့ၣ်လီၤနီၤ. အဃိသတးန့ၣ် ပှၤအိၣ်ဝဲဒၣ်အကလုာ်အကလုာ်အဂၤဒီးအဂၤလီၤ ဖဲတဝီတဖျၢၣ်န့ၣ်ပူၤန့ၣ်, ဖဲအကျါန့ၣ် ပှၤအိၣ်ဝဲဒၣ်တဂၤ အမံၤဝဲဒၣ်လၢစီၤထံချံၣ်နီၤ. တၢ်လၢစီၤထံချံၣ်န့ၣ် အကဲဝဲဒၣ်ပှၤတဂၤလၢအသးနံၣ်အိၣ်ဝဲဒၣ်40လံ, ကလိၤလၢတံၤတဂၤလံ. အဝဲန့ၣ်ကဲပှၤလီၤဆီတဂၤနီၤ, တဘျီတခီၣ်န့ၣ် ပှၤဆိကမိၣ်အီၤလၢအကဲတၢ်ပျုၢ်, တဘျီတခီၣ်န့ၣ် ပှၤဆိကမိၣ်အီၤလၢအကဲပှၤတပံဘၣ်. အဃိသတးန့ၣ် ပှၤမ့ၢ်တဲလၢပှၤပျုၢ်အီၤဒီး အဝဲတပျုၢ်က့ဘၣ်နီၤ, အီၤန့ၣ် အဝဲမၤစၢၤတၢ်လၢဟံၣ်ပူၤဃီပူၤကကနနလီၤ. အအိၣ်ဝဲဒၣ်ဒီးအဒ့မုၣ်တဂၤ, အဒ့မုၣ်တဂၤန့ၣ် အမံၤဝဲဒၣ်လၢနီၢ်နံၤကမှံ, နီၢ်နံၤကမှံတဂၤန့ၣ်အီၤဒုဒီး အိၣ်ဝဲဒၣ်ဒီးအဒံၣ်အဖိတဂၤခံဂၤက့, ဒီးအဝၤတဂၤ, အဝၤတဂၤန့ၣ်အီၤဒီး ကဲထီၣ်ဝဲဒၣ်စီၤထံချံၣ်န့ၣ် အယီၤဖးန့ၣ်လီၤနီၤ. အဃိသတးန့ၣ် တုၤလၢအဝဲမၤစၢၤဝဲဒၣ်အဒ့မုၣ်န့ၣ်တၢ်ဝံၤလီၤန့ၣ်နီၤ, တၢ်လၢအဒ့မုၣ်နီၢ်နံၤကမှံန့ၣ် အဆါတၢ်မးနီၤ, အိၣ်ဒီးစဲးဖိတဖျၢၣ် ဆါဝဲဒၣ်အံသၣ်ဆိမိၣ်မှံသၣ် ပသဲသၣ် ပသဲဂီၤ ပသဲဝါ, မ့ၢ်ဝံၤလီၤဒီး ကိၣ်ဖိနီၢ်ဖိတစဲးတမှဲၤယဲန့ၣ်မး တမ့ၢ်လၢစဲးဖးဒိၣ်က့ဘၣ်. တဘျီတခီၣ်ဒီး ပှၤမ့ၢ်လၢစဲးပူၤတၢ်မ့ၢ်လၢာ်ဒီး ပှၤမ့ၢ်ဘၣ်လဲၤပှ့ၤတၢ်လၢတၢ်လီၢ်အဂၤဒီး ပှၤဘၣ်လဲၤတသီ ပှၤဘၣ်မံတီၢ် မံတီၢ်မး ပဒီးဘၣ်ဟးက့ၤကဒါ ကကဲထီၣ်ဝဲဒၣ်ဒ်သိး ပှၤတဲဝဲဒၣ်လဲၤတနံၤ ဟးက့ၤတနံၤယဲန့ၣ်မး. ဘၣ်ဆၣ်န့ၣ် ပှၤမ့ၢ်မၢစီၤထံချံၣ်န့ၣ် စီၤထံချံၣ်တလဲၤနီတဘျီဘျီဘၣ်. အိၣ်ဝဲဒၣ်အဝဲဒၣ်နီၢ်နံၤကမှံအဝၤန့ၣ် ဘၣ်လဲၤပှ့ၤတၢ် လဲၤပှ့ၤတၢ်မးဒီး ဟးက့ၤလီၤဒီးဆါဝဲဒၣ်န့ၣ်. ဘၣ်ဆၣ်န့ၣ်နီၤ နမ့ၢ်တဲလၢအပျုၢ်ဒီးအတပျုၢ်ဘၣ်, နမ့ၢ်တဲလၢအတပံဘၣ်ဒီးတပံဘၣ်, မၤစၢၤတၢ်လၢအဒ့မုၣ်ဟံၣ်ပူၤဟံၣ်ထံးဃီထံး အိးထီၣ်စဲးဆါထီၣ်ကကနနလီၤ. တုၤလၢတၢ်ဖံးတၢ်မၤမ့ၢ်တအိၣ်ဘၣ်န့ၣ်နီၤ ကိးနံၤဒဲးန့ၣ် တနံၤတဘျီအဝဲလဲၤဝဲဒၣ်လၢတမံၤထူၣ်ဖးဒိၣ်တထူၣ်န့ၣ်အခီၣ်ထံးလီၤနီၤ. တၢ်လၢတမံၤထူၣ်ဖးဒိၣ်တထူၣ်န့ၣ်အခီၣ်ထံးန့ၣ် အိၣ်ဝဲဒၣ်ဒီးထံဒၢနူၢ်သၢဖျၢၣ်, ထံဒၢနူၢ်သၢဖျၢၣ်န့ၣ် ပှၤပျံၢ်ထီၣ်ဝဲဒၣ်ဒီးအလီၢ်ကကနနလီၤ. မ့ၢ်ဝံၤဘျီန့ၣ် အိၣ်ဝဲဒၣ်ဒီးလီၢ်ဆ့ၣ်နီၤတဖျၢၣ်, လီၢ်ဆ့ၣ်နီၤပှၤတ့ဝဲဒၣ်လၢသ့ၣ်ကကနနလီၤနီၤ. အဃိသတးန့ၣ် အဝဲလဲၤဆ့ၣ်နီၤဝဲဒၣ်ဖဲန့ၣ်မးမးလီၤ. ထီဘိထီဘိဒီးပှၤအိၣ်လၢတဝီဃၣ်ဃၢၤသ့ၣ်တဖၣ်ဒီး မ့ၢ်ဟးမ့ၢ်ဟဲတုၤဖဲအဝဲဒၣ်တမံၤထူၣ်ဖးဒိၣ်တထူၣ်န့ၣ်အခီၣ်ထံးန့ၣ် အဝဲသ့ၣ်အီထံအီနိအိၣ်ဘှံးအိၣ်သါအကပၤသ့ၣ်တဖၣ်န့ၣ် လီၤဒါမးဒီးအဝဲဟးထီၣ်အံၤတၢ်လီၢ်လၢအဘၣ်လဲၤဘၣ်က့ၤဝဲဒၣ်သ့ၣ်တဖၣ်န့ၣ်လီၤ. အဃိသတးန့ၣ်ဒီး စီၤထံချံၣ်နာ်က့ ထီဘိန့ၣ် အဝဲလဲၤအိၣ်ဖဲန့ၣ်ကိးနံၤဒဲးလီၤ. ပှၤမ့ၢ်ထံၣ်အီၤတဂၤ ပှၤလဲၤစးအီၤလၢ နၤနအိၣ်ခိးမတၤတဂၤလဲၣ်. ယအိၣ်ခိးဝဲဒၣ်ယဖိသၣ်မုၣ်နီၢ်ဘီၣ်ချီ, ယအိၣ်ခိးဝဲဒၣ်ယတၢ်အဲၣ်မုၣ်နီၢ်ဘီၣ်ချီ. အဃိသတးန့ၣ်ဒီး ပှၤတဲတဂၤဂၤ ပှၤစံးတဂၤဂၤဒီး အဝဲတဲဝဲဒၣ်အအိၣ်ခိးဝဲဒၣ်အတၢ်အဲၣ်မုၣ်နီၢ်ဘီၣ်ချီ, ပှၤစံးတဂၤဂၤဒီး အဝဲတဲဝဲဒၣ် ယအိၣ်ခိးဝဲဒၣ်ယတၢ်အဲၣ်မုၣ်နီၢ်ဘီၣ်ချီ. အဃိသတးန့ၣ်ဒီး ပှၤဒီတဝီန့ၣ်သ့ၣ်ညါဝဲဒၣ်လၢအီၤန့ၣ် ညီနုၢ်လဲၤအိၣ်ဖဲန့ၣ်လဲၤအိၣ်ဖဲန့ၣ်အဃိသတးန့ၣ်ဒီး ပှၤတတဲယံာ်တဲထီတၢ်လၢၤဘၣ်, ပှၤပာ်ပနီၣ်လၢပှၤပံအီၤဒီး အဝဲတတဲတၢ်နီတမံၤဘၣ်. ပှၤပာ်ပနီၣ်လၢပှၤတပံဘၣ်အီၤဒီး အဝဲတတဲတၢ်နီတမံၤဘၣ်, အဝဲလဲၤကိးနံၤဒဲး ဖဲအဝဲဒၣ်တၢ်မံၤထူၣ်ဖးဒိၣ်ခီၣ်ထံးန့ၣ်လီၤ. တၢ်တမံၤထူၣ်ဖးဒိၣ်ထူၣ်န့ၣ်အီၤဒီး အကဒုလၤအီၤဒီးဂ့ၤက့နီၤ, ပှၤမ့ၢ်ဟဲန့ၣ်နီၤ, ပှၤတအဲၣ်ဒိးအိၣ်ဘှံးဘၣ်တအိၣ်နီတဂၤဘၣ်, တၢ်အိၣ်ဘၣ်လၢထံအီလီၢ်နီၤ, ဒ်သိးခံးလၢညါ ပှၤမ့ၢ်ဟးထီၣ်ဟးလီၤသဲး ပှၤလီၤဘှံးလီၤတီၤ ပှၤအီထံသဲး ပှၤအိၣ်ဘှံးအိၣ်သါမုာ်ဂ့ၤမး. အဃိသတးန့ၣ်ဒီး ကၠီၤထံချံၣ်န့ၣ် လဲၤဝဲဒၣ်ဖဲန့ၣ်ကိးနံၤဒဲးနီၤ. ပှၤပကတဲလဲၣ် တၢ်တဲအခိၣ်တီန့ၣ်နီၤ ကဲဝဲဒၣ်လၢ အဝဲဒၣ်ဖါထံချီဒီးနီၢ်ဘီၣ်ချီအဂ့ၢ်မ့ၢ်ဧါ. ဘၣ်မနုၤအဃိ ယတဲဝဲဒၣ်ကၠီၤထံချံၣ်အဂ့ၢ်လဲၣ်န့ၣ်နီၤ, ကဲ ယကတဲပၠးနီၤ လၢအပူၤကွံာ်န့ၣ် တၢ်ဂ့ၢ်ဖးဒိၣ် တၢ်ဂ့ၢ်လီၤဆီအိၣ်ဝဲဒၣ်တခါန့ၣ်လီၤနီၤ. ဒ်သိးတမံၤခိၣ်တဝီန့ၣ် လၢအပူၤကွံာ်န့ၣ်နီၤ အဝဲသ့ၣ်န့ၣ် ဒ်သိးဖဲ တမံၤထူၣ်ဖးဒိၣ်တထူၣ်န့ၣ် အခီၣ်ထံးန့ၣ် ထံအီလီၢ်သဲးတအိၣ်ဘၣ်, တၢ်အိၣ်ဘှံးအိၣ်သါလီၢ်သဲးတအိၣ်ဘၣ်နီၤ. ဒ်သိးခံးလၢညါအပူၤကွံာ်လၢ ပဝဲဒၣ်ပယီၤသ့ၣ်တဖၣ်န့ၣ် ဟဲမၤနၢၤအီၣ်ဝဲဒၣ် ပှၤကညီအခါန့ၣ်နီၤ, ဖဲဝဲဒၣ်တမံၤခံတဝီန့ၣ်နီၤ အဝဲဒၣ် ပၣ်ဃုာ်ဝဲဒၣ်တဖျၢၣ်ယ့နီၤ, ဖဲပယီၤသ့ၣ်တဖၣ်န့ၣ် ဟးဒိၣ်ဆိဒိၣ်ကမီၤဘျီဒီး ဟဲမၤနၢၤအီၣ်ဝဲဒၣ်ပှၤကညီအခါန့ၣ်နီၤ, တမံၤခိၣ် တမံၤခံတဝီတဖျၢၣ်န့ၣ် ပၣ်ဝဲဒၣ်စ့ၢ်ကီးန့ၣ်လီၤ. အဃိသတးန့ၣ်ဒီး ဖဲန့ၣ်အခါန့ၣ်နီၤ ခဲခါန့ၣ် ယကတဲပၠးဝဲဒၣ်တချုးလၢအဝဲကဲထီၣ်စီၤထံချံၣ်ဘၣ်အခါနီၤ အဂ့ၢ်နီၤ. အဃိသတးန့ၣ်ဒီး ဖဲန့ၣ်အခါန့ၣ်နီၤ အသုတဝီပူၤန့ၣ် ဝဲဒၣ်အိၣ်ဝဲဒၣ်မုာ်မုာ်ခုၣ်ခုၣ်လီၤ. စးထီၣ်ဖဲန့ၣ်န့ၣ်နီၤ လၢမနုၤဒုအဃိလဲၣ်န့ၣ် ပယီၤဘၣ်ဟဲတုၤဝဲဒၣ်လၢတဝီတဖျၢၣ်န့ၣ်အပူၤလဲၣ်န့ၣ်နီၤ, လၢပှၤအိၣ်ဝဲဒၣ်တဂၤအဃိလီၤ. ကဲဝဲဒၣ်ပှၤကညီလီၤနီၤ, အမံၤဝဲဒၣ်လၢစီၤဆ့ၣ်သူး. လၢစီၤဆ့ၣ်သူးအဃိန့ၣ်နီၤ ပယီၤသ့ၣ်တဖၣ်န့ၣ် ဟဲတုၤဝဲဒၣ်ဖဲတမံၤခံတဝီတဖျၢၣ်န့ၣ်အပူၤန့ၣ်လီၤနီၤ. ဘၣ်မနုၤအဃိလဲၣ် တၢ်လၢစီၤဆ့ၣ်သူးန့ၣ် အဝဲတဲဝဲဒၣ်ပယီၤဘၣ်, မ့မ့ၢ်ပှၤတမံၤခိၣ်တဝီန့ၣ်နီၤ ပှၤအိၣ်ဖဲတမံၤခိၣ်တဝီသ့ၣ်တဖၣ်န့ၣ်နီၤ အတဲပယီၤတဘၣ်ဘၣ်. တၢ်အဃိသတးန့ၣ်ဒီး မ့မ့ၢ်လၢစီၤဆ့ၣ်သူးန့ၣ်နီၤ ပှၤဝဲတဲပယီၤဘၣ်တၢ်အဃိသတးန့ၣ်ဒီး အဝဲကွဲမုာ်ဝဲဒၣ်ပယီၤသ့ၣ်တဖၣ်န့ၣ်လၢဟဲလၢအတဝီ, မ့ၢ်လီၤဒီးတဲဝဲဒၣ်န့ၣ် လၢယတဝီန့ၣ် ပှၤလၢအထီဒါဒ်သိး ပှၤလၢအထီဒါပယီၤ အဒုးပယီၤ သူၣ်ဘီၣ်သးစၢ်တဖၣ်န့ၣ် အိၣ်ဝဲဒၣ်ဒီဒူၣ်, တၢ်အဃိသတးန့ၣ် ယကမၤစၢၤနၤလၢယကဖီၣ်ဝဲတဖၣ်န့ၣ်လီၤနီၤ. တၢ်လၢစီၤဆ့ၣ်သူးန့ၣ် တဲဝဲဒၣ်ပယီၤသ့ၣ်တဖၣ်န့ၣ်ဒ်န့ၣ်အဃိသတး တၢ်တနံၤန့ၣ်နီၤ ပယီၤသ့ၣ်တဖၣ်န့ၣ် ဟဲဝဲဒၣ်လၢ တမံၤခိၣ်တဝီန့ၣ်လီၤ. အဃိသတးန့ၣ်ဒီး ဟဲတုၤဝဲဒၣ်လၢတမံၤခိၣ်တဝီဘျီန့ၣ်နီၤ ပယဲန့ၣ်ခါန့ၣ်ဒီး သူၣ်ဘီၣ်သးစၢ်သ့ၣ်တဖၣ်န့ၣ် သ့ၣ်ညါဝဲဒၣ်လၢဝ့ၢ် ပယီၤဟဲလီၤလၢပတဝီဝံၤလံ, ပယီၤဟဲလီၤလၢပတဝီဝံၤလံ. ဒ်သိးအသုတဝီန့ၣ် ပယီၤဟဲတတုၤညီနုၢ်ဘၣ်နာ်ဂ့ၤ အဝဲသ့ၣ်သ့ၣ်ညါဘၣ်ပယီၤအဂ့ၢ်လံမး. တၢ်လၢပယီၤန့ၣ် အၢထဲထဲလဲၣ်, အလီၤသးဘၣ်အၢထဲလဲၣ်, လီၤဆါသးထဲထဲလဲၣ်, မၤနးတၢ်ထဲထဲလဲၣ်, မၤနၢၤတၢ်ထဲထဲလဲၣ်န့ၣ် အဝဲသ့ၣ်ညါဝဲဒၣ်အဂ့ၢ်မး. တၢ်အဃိသတးန့ၣ်ဒီး ဖဲအဝဲသ့ၣ်သ့ၣ်ညါဝဲဒၣ်လၢပယီၤသ့ၣ်တဖၣ်န့ၣ် ဟဲနုာ်လၢတဝီဝံၤလံ ခါန့ၣ်ဒီး သူၣ်ဘီၣ်သးစၢ်ဒ်သိးလၢပှၤဒိၣ်ထီၣ်သီသ့ၣ်တဖၣ်န့ၣ်ဒီး စံၣ်ဝဲဒၣ်လၢကၠီပျီနီၤ. အဃိသတးန့ၣ်ဒီး ကဲ တချုးလၢပလဲၤကဒါတၢ်တဲဝဲန့ၣ် ယကတဲဆိလၢယဂ့ၢ်တစဲး, ယၤနာ်ဂ့ၤနီၤ ယဘၣ်စံၣ်ဘၣ်ပယီၤကဲန့ၣ်တဘျီယဲ. ဘၣ်မနုၤအဃိလဲၣ် ဖဲန့ၣ်ခါန့ၣ် ယကအိၣ်ဖဲအနံၣ် 10 လီၤနီၤ. ယကအိၣ်ဝဲနံၣ် 10 န့ၣ်နီၤ ပှၤတဲဝဲဒၣ်လၢပယီၤသ့ၣ်တဖၣ်န့ၣ် ဟဲလီၤလၢတဝီဘျီဒီး ဟဲဖီၣ်ဝဲဒၣ်ဖိသၣ် ဒ်သိးလၢဒိၣ်ထီၣ်သီသ့ၣ်တဖၣ်န့ၣ်အဃိသတးန့ၣ်ဒီး ဖဲန့ၣ်ခါန့ၣ်ဒီး အဝဲဒၣ်န့ၣ် ပစံၣ်ဝဲဒၣ်အံၤ ပပျံၤတၢ်ဒီး ပမိၢ်ပပၢ်တဲပၢလၢဖိခွါဧၢ စံၣ်မ့ၢ်ပူၤ စံၣ်မ့ၢ်ပူၤဒီး ဝဲဒၣ်ယၤနာ်ဂ့ၤယစံၣ်လီၤ. ပစံၣ်န့ၣ်အီၤဒီး ဖဲန့ၣ်ခါန့ၣ်နီၤ ယကဲဝဲဒၣ်ပှၤကွၢ်ကျီၢ်ဖိလီၤ. ယကဲဝဲဒၣ်ပှၤကွၢ်ကျီၢ်လီၤ. ပယီၤသ့ၣ်တဖၣ်န့ၣ် ဟဲလီၤလၢမုၢ်ဟါလီၤယဲန့ၣ် ဘၣ်ယၤလၢပလဲၤကွၢ်ကျီၢ် ပဟးက့ၤထီၣ်ဘျီဒီး ပယီၤဟဲလီၤဘျီဒ်န့ၣ်မးနီၤ. ပဒီတကိးသ့ၣ်တဖၣ်န့ၣ် ပှၤသူၣ်က့သးပှၢ်တဲဝဲလၢ ပယီၤနုာ်လီၤလၢတဝီအဃိသတးန့ၣ် ဝဲဒၣ်ပစံၣ်ဝဲဒၣ်ဒီး မူခိၣ်စူၤပၠးဖြံဖြံန့ၣ်နီၤ လၢမုၢ်ဟါပၠး တၢ်အဃိသတးန့ၣ်ဒီး ပဒီတကိးသ့ၣ်တဖၣ်န့ၣ် ပလဲၤစံၣ်အိၣ်ညါလၢထံပီၤကျါန့ၣ်, အိၣ်ညါဒီတနၤန့ၣ်နီၤ မူခိၣ်စူၤဝဲညါပြံပြံနၤတချုး တၢ်ဂိၢ်သးသ့ၣ်မၤတဘၣ်ဘၣ်နီၤ. တၢ်မဟီဒီးအိၣ်အိၣ်အိၣ်ဖးယံာ်ကံမးဒီး အဝဲဒၣ်လၢတဝီပူၤဖုသးပှၢ်တဂၤန့ၣ် ဟဲလီၤလၢအဒဲဘျီဒီးတဲပၢန့ၣ်မး. အဝဲတဲဝဲဒၣ်လၢ အံၤအံၤလၢန့ၣ် ပယီၤသ့ၣ်တဖၣ်န့ၣ် တဟးဃုတၢ်ဘၣ်, တၢ်အဃိသတးန့ၣ် မူခိၣ်စူၤကဲအဝဲသ့ၣ်တဟးဃုတၢ်ဘၣ်, သုဟဲအိၣ်လၢဖုဒဲလံမးနီၤ, ဖုတဂၤန့ၣ်အီၤဒီးမုာ်လၢပၢၤယဲ တၢ်အဃိသတးန့ၣ်ဒီး ကိးအိၣ်ပၢလၢအဒဲဘျီဒီး ပလဲၤအိၣ်ဝဲဒၣ်လၢအဒဲန့ၣ် အဝဲကုာ်လီၤပယီၤလၢမ့ၣ်အူဖးဒိၣ်တပူၤ, အဒဲအီၤဒုန့ၣ်ဒီး တမ့ၢ်အိၣ်ဝဲဒၣ်လၢတဝီကတီၢ်အံၤဘၣ်, အိၣ်ဝဲဒၣ်ဖးယံာ်ဒီးတဝီကတီၢ်ညါအံၤအဃိသတးန့ၣ်ဒီး အိၣ်ဒီးထံပီၤကျိာ်, ပလဲၤအိၣ်လၢထံပီၤကျိာ်ဒီး အဝဲဟဲကိးက့ၤပၢလီၤဒီး ပလဲၤဆိးဝဲဒၣ်မ့ၣ်အူလၢအဒဲန့ၣ် ပသၣ်သူထီၣ်က့ၤ ပဆ့ကၤတဂၤတဘ့ၣ်တဂၤတဘ့ၣ်, ဖဲန့ၣ်အခါဒီး မ့ၢ်ဘၣ်တဲတတီ တမ့ၢ်လၢယကဲဒိၣ်အံၤဘၣ်, တမ့ၢ်လၢယမိၢ်ယပၢ်သကဲဒိၣ်အံၤဘၣ်, တၢ်အဃိသတးန့ၣ်ဒီး အိၣ်ဆ့ကၤတဘ့ၣ်ဖျီၣ်ခံတဘ့ၣ်လၢလိၤလီၤ. အဃိသတးန့ၣ်ဒီး ပသၣ်သူထီၣ်က့ၤ ပဆ့ကၤသ့ၣ်မနုၤဝံၤလီၤဒီး ပမံဘၣ်ဝဲဒၣ်ဖဲဖုတဂၤန့ၣ်အဒဲန့ၣ်နီၤ. အဃိသတးန့ၣ် တၢ်တခါန့ၣ် ယတဲပၠးအဝဲဒၣ် ယဘၣ်စံၣ်ပယီၤအဂ့ၢ်မးနီၤ. အဃိသတးန့ၣ် ကဲ ပကလဲၤကဒါလၢတၢ်တဲမုာ်နၢ်လီၤ. အဃိသတးန့ၣ်ဒီး တၢ်တနံၤန့ၣ်နီၤ ပယီၤဝဲဒၣ် စီၤဆံၣ်သူၤ စီၤဆံၣ်သူၤစကဘျၤ ပယီၤအဝဲတဲပယီၤဘၣ်စီၤဆံၣ်သူၤလီၤန့ၣ် ဟဲက့ၤကိးဝဲဒၣ်ပယီၤအဃိသတးန့ၣ်ဒီး ပှၤသူၣ်ဘီၣ်သးစၢ်စံၣ်ဝဲဒၣ်လၢာ်ကၠီပျီ ဖဲန့ၣ်အခါန့ၣ် ပၣ်ဃုာ်ဝဲဒၣ်ဒီးဖါထံချီက့ၢ်လီၤနီၤ. ဒ်သိးတၢ်တဲပူအိၣ်ဝဲဒၣ်အသိးန့ၣ်နီၤ ဖါထံချီနီၢ်ဘီၣ်ချီန့ၣ် အဂ့ၢ်န့ၣ်စးထီၣ်သးဖဲပယီၤဟဲနုာ်ဖဲတဝီဖျၢၣ်န့ၣ်ပူၤလီၤ. အဃိသတးန့ၣ်ဒီး ပှၤတုၤလၢအဝဲသ့ၣ်သ့ၣ်ညါဝဲဒၣ်လၢ ပယီၤသ့ၣ်တဖၣ်ဟဲနုာ်လၢတဝီပူၤဘျီန့ၣ်ဒီး ပှၤဖါထံချီန့ၣ် ကိးအသးဒီးအတကိးဖိသ့ၣ်တဖၣ်န့ၣ် ဒီဒူၣ်ဒီထၢ ဖဲန့ၣ်ခါန့ၣ်နီၤ တၢ်လၢဖါထံချီန့ၣ် အသးနံၣ်န့ၣ် ကအိၣ်ဝဲဒၣ်ဖဲအနံၣ် 20 အသးနံၣ်န့ၣ် ကအိၣ်ဝဲဒၣ်ဖဲအနံၣ် 20 အအိၣ်ဝဲဒၣ်ဒီးအဒ့ဖိတဂၤ ဒီးအမိၢ်ဒီးအပၢ် အဒ့ဖိတဂၤန့ၣ် မံၤဝဲဒၣ်လၢတၢ်နၢမူ ဖဲန့ၣ်ခါန့ၣ် တၢ်နၢမူန့ၣ် ကအိၣ်ဝဲဒၣ်ဖဲ 8 နံၣ် 9 နံၣ်လီၤ. ဖဲန့ၣ်ခါန့ၣ် ဒုးဖိသၣ်လီၤအဃိသတးန့ၣ် ပှၤမၤအီၤတသ့နီတမံၤဘၣ်လီၤဒီး အဝဲတဘၣ်စံၣ်ဝဲဘၣ်န့ၣ် မ့မ့ၢ်လၢအမိၢ်အပၢ်ဒုးန့ၣ် ကဲဝဲဒၣ်ပှၤတၢ်အိၣ်တၢ်ယၢၤလီၤ အိၣ်ဒီးစံာ်လီၢ် အိၣ်ဒီးပှၤဆါတၢ်စဲၣ်ကကနးနးလီၤ. အဃိသတးန့ၣ်ဒီး ဖဲန့ၣ်ခါန့ၣ်နီၤ တၢ်လၢဖါထံချီန့ၣ် အဝဲပာ်တၢ်အဲၣ်တီဒီးနီၢ်ဘီၣ်ချီနီၤ တၢ်လၢဖါထံချီန့ၣ် ပာ်တၢ်အဲၣ်တီလၢနီၢ်ဘီၣ်ချီ မ့မ့ၢ်လၢနီၢ်ဘီၣ်ချီဒီးအမိၢ်အပၢ်န့ၣ်နီၤ ကဲဝဲဒၣ်ပှၤဖှီၣ်ဖိလီၤ. ဒ်သိးကိးနံၤကိးနံၤန့ၣ်နီၤ ဂီၤခီန့ၣ် အမိၢ်အီၤဒုးန့ၣ် ဘၣ်လဲၤစုၣ်န့ၢ်ဝဲဒၣ်ပှၤတၢ်န့ၣ်နီၤ ဟးစုၣ်ဝဲဒၣ်ပှၤဟံၣ်ထီၣ်တဖျၢၣ်လီၤဖျၢၣ်ထီၣ်တဖျၢၣ်လီၤဖျၢၣ် ဟးစုၣ်န့ၢ်ပှၤတၢ်လီၢ် ဟးလိလီၤ ဟးမၤသူထီၣ်ဝဲလီၤဒီး ချံးထီၣ်န့ၢ်ဝဲပှၤညီကကနးဒီး ပှၤဖံးဒုးအီၤဝဲဒၣ်စ့ဖိတစဲးတမှဲၤဒီး ဟဲက့ၤပှ့ၤဝဲဒၣ်ဟုဘ့ၣ်ခၢၣ်သးန့ၣ် မ့မ့ၢ်လၢအပၢ်အီၤဒုးန့ၣ်နီၤ ကလံၤဖၠးပၠးအခီၣ်တပၤ အဃိသတးန့ၣ်ဒီး အပၢ်အီၤဟးတသ့ဘၣ်ဘျီဒုး မၤတၢ်တဘၣ်ဘၣ်န့ၣ် အဃိသတးန့ၣ် မ့မ့ၢ်လၢနီၢ်ဘီၣ်ချီဒုးန့ၣ်နီၤ ဟးတူၢ်ငါကိးနံၤကိးနံၤ မ့ၢ်ဘၣ်လဲၤကိးန့ၢ်ဝဲဘုဒီးလဲၤကိးဘု မ့ၢ်ဘၣ်လဲၤကိးနံၣ်သိဒီးလဲၤကိးနံၣ်သိ မ့ၢ်ဘၣ်လဲၤကိးပဲဒီးလဲၤကိးပဲ တၢ်အဃိသတးဒီးန့ၢ်ဝဲဒၣ်ဒီး အမိၢ်ဒီးအီၤခံဂၤန့ၣ် မၤအီၣ်ဝဲဒၣ်လၢဟံၣ်ပူၤကဲန့ၣ် တၢ်အပၢ်အီၤဒုးဟးတကဲဘၣ် ကလံၤဖၠးအခီၣ်အဃိသတးန့ၣ်ဒီး ဖဲန့ၣ်ခါန့ၣ် အီၤဒီးဝဲဒၣ်ဖါထံချီန့ၣ်နီၤ နီၢ်ဘီၣ်ချီဒီးဖါထံချီန့ၣ် ပာ်တၢ်အဲၣ်တီ တၢ်မုၢ်ဟီန့ၣ်နီၤ အဝဲဒၣ်ဖါထံချီအမိၢ်အပၢ်န့ၣ်ကဲပှၤကဲဒိၣ် ဘၣ်ဆၣ်နာ်က့အမၤနးတဒိၣ်ဘၣ် သ့ၣ်ညါဝဲဒၣ်လၢနီၢ်ဘီၣ်ချီန့ၣ် ကဲဝဲဒၣ်အဖှီၣ်ဖိလီၤ ဘၣ်ဆၣ်နာ်က့ အဝဲသ့ၣ်အိၣ်မူလၢယိယိတီတီ မၤလၢဂီၤအီၣ်လၢဟါ အိၣ်မူလၢယိယိတီအဃိသတးန့ၣ်ဒီး အတတဲဝဲအဖိခွါတၢ်နီတမံၤဘၣ်နီၤ အဘၣ်သးဝဲဒၣ်အဝဲဒၣ်အဖိခွါဒီးနီၢ်ဘီၣ်ချီန့ၣ်လီၤ. ဖဲစးထီၣ်ဖဲပယီၤဟဲဝဲလီၤဘျီန့ၣ်နီၤ အဝဲဒၣ် ပယီၤဟဲဝဲလီၤဖဲတဝီပူၤဘျီန့ၣ်နီၤ ပယီၤန့ၣ် လဲၤဆးလီၤဝဲဒၣ်အစခါလၢသီခါဖၠၣ်န့ၣ်လီၤနီၤ. သီခါဖၠၣ်တဖျၢၣ်ဒီးဟီဒုန့ၣ်နီၤ အိၣ်ဘူးဝဲဒၣ်ဒီးတမံၤထူၣ်ဖးဒိၣ်တထူၣ်န့ၣ် အကပၤန့ၣ်လီၤ. အိၣ်ဘူးဝဲဒၣ်ဒီးတမံၤထူၣ်တထူၣ်န့ၣ် အကပၤတခွ့တခွီန့ၣ် အိၣ်ဝဲဒၣ်ဒီးတၢ်လူၢ်ဖိတလူၢ်အီၤဒီး နမ့ၢ်လဲၤတုၤဖဲတမံၤထူၣ်တထူၣ်န့ၣ်ခီၣ်ထံးနီၤ နမ့ၢ်ကွၢ်ထီၣ်တၢ်ဖဲတၢ်လူၢ်ဒီး နထံၣ်ဝဲဒၣ်သီခါဖၠၣ် မ့ၢ်လီၤဒီးအိၣ်ဝဲဒၣ်ဒီးဃိၣ်ဖိတဖျၢၣ်နီၤ ပှၤပ့ၤထီၣ်ဝဲဒၣ်ဃိၣ် တမ့ၢ်လၢဃိၣ်ဖးဒိၣ်အံၤဘၣ် ဃိၣ်ဆံးဆံးဖိတဖျၢၣ် တၢ်အဃိသတးန့ၣ် ပယီၤသ့ၣ်တဖၣ်န့ၣ် လဲၤဆးလီၤဝဲဒၣ်စခါဖဲန့ၣ်လီၤနီၤ. တုၤလၢအဝဲဟဲတုၤဆးလီၤစခါဝံၤဘျီဒီး အဝဲဟဲလီၤဝဲဒၣ်လၢတဝီပူၤန့ၣ်လီၤ ပယီၤသ့ၣ်တဖၣ်န့ၣ်. တၢ်မၤဖဲန့ၣ်ခါန့ၣ်နီၤ သူၣ်ဘီၣ်သးစၢ်လၢအဝဲဒၣ်ပှၤတဲလၢအဝဲသ့ၣ်ထီဒါပယီၤသ့ၣ်တဖၣ်န့ၣ် အကျါန့ၣ်ဒီး အဝဲသ့ၣ်စံၣ်လၢာ်လံ သးအုးဝဲဒၣ်လၢပှၤကဖီၣ်အသုလဲၣ် သးအုးဝဲဒၣ်လၢပှၤကဖီၣ်အသုအဃိသတးန့ၣ် တၢ်ဘၣ်မနုၤဃိပှၤကဖီၣ်အသုလဲၣ်န့ၣ်နီၤ အဝဲသ့ၣ်အီၤဒုးကဲဝဲဒၣ်သူၣ်ဘီၣ်သးစၢ် ဒိၣ်အီၤလၢခံ ပှၤတဲပၠးလၢအဝဲဒၣ် စီၤဆံၣ်သူးန့ၣ်တဲပၠးလၢအဝဲသ့ၣ်န့ၣ်ထီဒါပယီၤ ကဒုးပယီၤအပီဟးပာ်ဖှိၣ်လိာ်သးဒီးပှၤကညီသုးအဃိသတးန့ၣ်ဒီး သးအုးဝဲဒၣ်လၢပှၤကဖီၣ်အသုအဃိသတးန့ၣ်ဒီး အဝဲသ့ၣ်ဘၣ်ဟးစံၣ်ကဲန့ၣ်မ့ၢ်နီၤ နီၢ်နီၢ်ကီၢ်ကီၢ်န့ၣ် အဝဲသ့ၣ်န့ၣ် မၤသကိးတၢ်လၢပှၤကညီသုးလီၤ ဒ်သိးဖါထံချီ ဖါထံချီဒီးအတမုၣ်တကိးလၢဃၣ်ဃၢၤသ့ၣ်တဖၣ်န့ၣ် ဘၣ်စံၣ်ဝဲဒၣ်ကွၢ်ဒ်န့ၣ် ကအိၣ်အဂၤ 10 ဘျဲၣ်ညါ အဃိသတးန့ၣ် တုၤလၢခံတနံၤဘျီန့ၣ်နီၤ တုၤလၢခံတနံၤမုၢ်ဆါခီဘျီဒီး ပှၤပယီၤဒီးအခ့အပှၤနီၢ်အဂၤ 10 ဘျဲၣ်ဘျဲၣ် ပၣ်ဃုာ်ဒီးအဝဲဒၣ် စီၤဆံၣ်သူးက့လီၤနီၤ တၢ်စီၤဆံၣ်သူးအီၤဒ်သိးပတဲတ့ၢ်အသိးန့ၣ် အဝဲတဲပယီၤဘၣ်ဧဲ တၢ်အဃိသတးန့ၣ် ဖဲတမံၤခိၣ်တဝီ တဝီတဖျၢၣ်န့ၣ်ဒီး ပှၤတဲပယီၤတဘၣ်အံၤဘၣ် တၢ်အဃိသတးန့ၣ်ဒီး ပှၤစီၤဆံၣ်သူးဒီး ပယီၤသုးသ့ၣ်တဖၣ်န့ၣ်ဒီး သုးခိၣ်သ့ၣ်ပနၢ်ဟဲဝဲဒၣ်လၢတဝီသးပှၢ်ဒၢးန့ၣ် ဟဲတုၤလၢတဝီသးပှၢ်ဒၢးလီၤဒီး ဟဲစံးထံဝဲဒၣ်တဝီသးပှၢ်န့ၣ်နီၤ ဖဲန့ၣ်ခါန့ၣ် ပယီၤသုးခိၣ်တဂၤန့ၣ် တဲဝဲဒၣ်တဝီသးပှၢ်န့ၣ် ဟ့ သူကြီး မင်းတို့ရွာမှာ သူပုန်ရှိတယ်ဆို နီၢ်ကီၢ်ကီၢ်န့ၣ်နီၤ တၢ်လၢသူပုန်န့ၣ် အဝဲဒၣ် ပယီၤသ့ၣ်ကိးဝဲဒၣ်သူပုန်န့ၣ်နီၤ ကိးပှၤကညီလီၤ ကိးဝဲဒၣ်သူပုန်န့ၣ် ကိးဝဲဒၣ်လၢတၢ်ဃုၣ်တၢ်ဘျၣ်သဲးတၢ်ဒူၣ်န့ၣ်မ့ၢ် သုးခိၣ်သူပုန်တၢ်ဒူၣ်န့ၣ် အဃိသတးန့ၣ်ဒီး ဖဲန့ၣ်ခါန့ၣ် စီၤဆံၣ်သူးတဲဝဲဒၣ် ဟ့ တဝီသးပှၢ် လၢဘၣ်အံၤ ပယီၤသုးခိၣ်စံးဝဲဒၣ် နသုတဝီအံၤ ပှၤလၢအထီဒါပယီၤသုးမုၢ်ဒိၣ်အိၣ်မ့ၢ်ယၤ ပှၢ်ဖဲန့ၣ်ခါန့ၣ် တဝီသးပှၢ်န့ၣ်တဲဝဲဒၣ် စီၤဆံၣ်သူးဧၢ တဲပၠးနပယီၤန့ၣ် ပတဝီဒုတအိၣ်ဘၣ်. အဃိသတးန့ၣ်ဒီး အဝဲဒၣ်ဘၣ်ကိၢ်တၢ်နီတမံၤဘၣ် မ့ၢ်အိၣ်န့ၣ် ပကတဲပၠးနၤနီၤ. ဖဲန့ၣ်ခါန့ၣ် စီၤဆံၣ်သူးတဲပၠးကဒါဝဲဒၣ်ပယီၤန့ၣ် တဲပၠးဝဲဒၣ်ပယီၤဘျီဒီး ဂ့ၤလံ. တၢ်အဃိသတးန့ၣ်ဒီး ပယီၤလၢအခ့အပှၤဟဲကိးဝဲဒၣ်ကအိၣ်အဂၤ 10 ဘျဲၣ်ဘျဲၣ်တဖၣ်န့ၣ်ဒီး ဟးလူၤဖီၣ်ဝဲဒၣ်ထိၣ်ဖိဆီဖိန့ၣ်နီၤ. ဒ်သိးပသ့ၣ်ညါပနၢ်ပၢၢ်အသိးန့ၣ်နီၤ ဒီးသူၣ်က့သးပှၢ်တဲပၠးလၢညါ မ့ၢ်တကးဘၣ် တနီၤနီၤဒီးတူၢ်ဘၣ်ဝဲဒၣ်အိၣ်မး ဟးလူၤဖီၣ်ဝဲဒၣ်ပှၤထိၣ်ပှၤဆီန့ၣ် ပယီၤသ့ၣ်တဖၣ်န့ၣ် ခီပညီပှၤပျံၤအသုဘျီဒုန့ၣ်ဒီး ဟးဖီၣ်ပှၤဆီသ့ၣ်ပှၤမၤတဘၣ် ဟးဖီၣ်ပှၤထိးသ့ၣ်ပှၤမၤတဘၣ် ဟးဖီၣ်ပှၤထွံၣ်သ့ၣ်ပှၤမၤတဘၣ် တၢ်သုသးလီၤထူၣ်ယံၤဒီး ဖဲန့ၣ်ခါန့ၣ် ပယီၤတဖၣ်န့ၣ် အဃိသတးန့ၣ်ဒီး ဟးလူၤဖီၣ်ဟးလူၤထိၣ်ဝဲဒၣ်ဆီဘျီဒီး ပှၢ်ပယီၤသုးခိၣ်တဂၤန့ၣ် တဲဝဲဒၣ်စီၤဆံၣ်သူးန့ၣ် မင်းတို့ရွာမှာ သူပုန်တွေရှိရင် ငါ့ကို ချက်ချင်းပြော. အန့ၣ် ပှၤစီၤဆံသူးန့ၣ်တဲဒီးဝဲဒၣ်တဝီသးပှၢ်န့ၣ်, လၢပယီၤသုးခိၣ်တဲဝဲဒၣ် နသုတဝီအံၤနီၤ ပှၤလၢအထီဒါပယီၤသုးမုၢ်ဒိၣ်တဖၣ်မ့ၢ်အိၣ်န့ၣ် တဲပၠးတဘျီဃီ. အဃိသတးန့ၣ်ဒီး တဝီသးပှၢ်တဲဝဲဒၣ်စီၤဆံသူးန့ၣ် မ့ၢ်အိၣ်န့ၣ် ပကတဲပၠးသုယါ. အဃိသတးန့ၣ်ဒီး စီၤဆံသူးအက့ၤတဲပၠးဒီးပယီၤသုးခိၣ်တဘျီဒီး ယကဲန့ၣ် တၢ်အဃိသတးဒီး ဖဲန့ၣ်အခါန့ၣ်အီၤဒုန့ၣ်နီၤ ဘၣ်ဝဲဒၣ်လၢနီၢ်ဘီၣ်ချီဒီးအမိၢ်န့ၣ် ဟဲစုၣ်ဝဲဒၣ်တၢ်လၢတဝီသးပှၢ်အဟံၣ်စ့လီၤ. အဃိသတးန့ၣ်ဒီး ဖဲအဝဲသ့ၣ်စုၣ်ဒၣ်အခါန့ၣ်နီၤ သ့ၣ်ညါဝဲဒၣ်လၢပယီၤဟဲဘျီဒီး စံၣ်ခူသူၣ်ဝဲဒၣ်န့ၣ် စံၣ်ခူသူၣ်ဘျီဒီးလၢပယီၤသုးဖိတဂၤက့နၤ ပယီၤသုးဖိတဂၤန့ၣ် ဟးလူၤဃုတၢ်ယၢ်ခီ ယၢ်ခီလဲၤထီၣ်ဃုတၢ်လၢတဝီသးပှၢ်ဟံၣ်မး ဒ်သိးမ့ၢ်ထံၣ်တၢ်လၢအဂ့ၤဂ့ၤန့ၣ်ကဟံးမး နသုသ့ၣ်ညါတၢ်လီၤ. တမ့ၢ်အသုကစၢ်တၢ်ဘၣ်သ့ၣ် အသုဟံးလီၤ ပှၤတဲဝဲဒၣ်ပယီၤလၢညါန့ၣ် ဟဲဝီၢ်လီၤတဝီပျါန့ၣ် အဖီၣ်ဝးထိၣ်ဝးဆီ ဟးဟံးဝးတၢ်ဖိတၢ်လံၤ ကွၢ်ဝဲဒၣ်မ့ၢ်ဂ့ၤန့ၣ် ဟံးလၢာ်ကၠီပျီ. တၢ်အဃိသတးန့ၣ်ဒီး ဖဲအဝဲဟဲတုၤဝဲတဝီသးပှၢ်အဟံၣ်ခါန့ၣ်နီၤ အပျဲၢ်ဖိတဂၤန့ၣ် ဟးလူၤထီၣ်ဃုတၢ်လၢဟံၣ်ပူၤန့ၣ်လီၤ. ဟးလူၤဃု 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 ဟးလူၤဃုဘျီဒီး အဝဲထံၣ်ဝဲဒၣ်လၢ နီၢ်ဘီၣ်ချီအမိၢ်န့ၣ်လီၤနီၤ. တၢ်ဖဲန့ၣ်အခါဒီး ဘၣ်လၢနီၢ်ဘီၣ်ချီအမိၢ်ဟဲစုၣ်န့ၢ်တဝီသးပှၢ်အဆ့ကူဆ့ကၤနီၤ. ဖဲန့ၣ်အခါန့ၣ်ဒီး အဝဲထံၣ်ဝဲဒၣ်နီၢ်ဘီၣ်ချီအမိၢ်ဒီး ကွၢ်ဝဲဒၣ်နီၢ်ဘီၣ်ချီအမိၢ်န့ၣ် အမဲာ်သၣ်န့ၣ် မၤအသးဖျါလံၤလံၤဖျါဆီဆီ ဒ်သိးအပျံၤတၢ်တကဲးကဲး အပာ်ခူသူၣ်တၢ်တကဲးကဲးအဃိသတးန့ၣ်ဒီး ပယီၤသုးဖိတဂၤန့ၣ်မး အမံၤပှၤတဘၣ်တၢ်ကိးပၠးအီၤယံၢ်ဘၣ်. တၢ်ဃိသတးန့ၣ်ဒီး ပယီၤသုးဖိတဂၤန့ၣ် ဟးလူၤဃုဝဲဒၣ်န့ၣ်နီၤ ထံၣ်ဝဲဒၣ်လၢနီၢ်ဘီၣ်ချီအမိၢ်န့ၣ် အမဲာ်သၣ်မၤသးယဲဘျီဒီး အဝဲတစံးဆးဘၣ်နၤဧၢ အဝဲတနာ်အီၤဘၣ်. တၢ်ဃိသတးန့ၣ်ဒီး အဝဲဆိကမိၣ်လၢသးအိၣ်ဒီး တၢ်မုၢ်ဘှၢ်တဂၤအံၤဒီး ကဘၣ်ပာ်ခူသူၣ်တၢ်မံၤမံၤ. တၢ်ဃိသတးန့ၣ် အဝဲဟးဃုဒၣ်န့ၣ်နီၤ ဟးဃု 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 ဟးဃုဘျီန့ၣ်ဒီး ဟးဃု ဟးဃု ဟးဝၢ်လီၤတခါဝံၤတခါ တခါဝံၤတခါ ဖဲတဝီသးပှၢ်ဟံၣ်ဘျီဒီး လဲၤအိးထီၣ်လၢအခါဝဲတခါလၢ ထံၣ်ဝဲဒၣ်လၢနီၢ်ဘီၣ်ချီဒီး တဝီသးပှၢ်အဖိဒိၣ်မုၣ်သၢဂၤန့ၣ်လီၤနီၤ. တဝီသးပှၢ်အဖိဒိၣ်မုၣ်ခံဂၤလၢနီၢ်ဘီၣ်ချီတဂၤဒီး ကဲဝဲဒၣ်သၢဂၤန့ၣ် အဝဲထံၣ်ဝဲဒၣ်ဒ်န့ၣ်ဘျီဒ်န့ၣ်နီၤ ပှၢ်ဝဲဟဲက့ၤထီၣ်စံၣ်ကရီကဒါဘျီဒီး ဟဲက့ၤတဲဝဲဒၣ်ပယီၤသုးခိၣ်န့ၣ်နီၤ ဘိယံၤ ဟိမးမ့ၢ်ကလ့ဆီဆီသိယီၤ ဘဲမးလဲၣ် ဟိအ့ၣ်ဒဲးမး အခုချက်ချင်းခေါ်လာခဲ့စမ်း ပှၢ်ပယီၤသုးခိၣ်တဂၤန့ၣ်တဲဝဲဒၣ်ယဲန့ၣ်ဘျီဒုဒီး အဝဲပယီၤသုးဖိတဂၤန့ၣ် လဲၤလီၤဝဲဒၣ်လၢတၢ်ကိးလီၤ လဲၤဝၢ်လီၤဝဲဒၣ်လၢဟံၣ် တဝီသးပှၢ်ဟံၣ်ပူၤတဘျီဒီး လဲၤဝၢ်လီၤဘျီဒုဒီး အဝဲတွံၢ်ထီၣ်ဝဲဒၣ်နီၢ်ဘီၣ်ချီ ဒီးတဝီသးပှၢ်အဖိဒိၣ်မုၣ်ခံဂၤန့ၣ်နီၤ ဟဲထီၣ်တုၤလၢတၢ်ချၢဘျီဒုဒီး ပယီၤသးပှၢ်ထံၣ်ဝဲဒၣ်လီၤ ပယီၤသုးခိၣ်တဂၤန့ၣ်ထံၣ်ဝဲဒၣ်လီၤဒုန့ၣ် ပယီၤသုးခိၣ်တဂၤန့ၣ်တဲဝဲဒၣ် အပၢ်ပၢ်ပၢ် တတီဆီဒဲးမ့ၢ်ကလ့ဘၣ်လၢ် အါ စီၤဆံသူး သူတို့ကိုအခုချက်ချင်းပြောလိုက် ဒီကောင်မကိုငါကြိုက်တယ် ဒီညငါ့မယားဖြစ်ရမယ် သူ့ကိုပြောခဲ့ ပှၢ်ယတဲပယီၤတဘၣ်အါယဘၣ်နီၤ တဲပယီၤမ့ၢ်တလီၤဘၣ်ဒီး ဃ့ဝံသးစူၤသုလီၤ. အဃိသတးန့ၣ်ဒီး စီၤဆံသူးအီၤစကပျးဝဲဒၣ်န့ၣ် တဲဝဲဒၣ်တဝီသးပှၢ်န့ၣ် ကဲ တဝီသးပှၢ် အံၤ တၢ်ပိာ်မုၣ်နီၢ်ဘီၣ်ချီတဂၤအံၤန့ၣ်နီၤ အဝဲဒၣ်ပယီၤသုးခိၣ်စဲးဝဲဒၣ်လံ တဟါညါအံၤန့ၣ် ကဘၣ်ဟဲကဲန့ၢ်အမါလီၤ. ဖဲန့ၣ်ခါမးဒီး ပှၢ်စီၤဆံသူးန့ၣ်တဲဝဲဒၣ် ဘီၣ်ချီ တၢ်အဝဲသ့ၣ်သ့ၣ်ညါလိာ်သးယဲၢ် ဒိၣ်ထီၣ်ဃုာ်ဟဲ လၢခံမးဒီး အဝဲအီၤဒီးတဲပယီၤဘၣ်အဃိသတးန့ၣ်ဒီး ဟဲက့ၤကိးပယီၤလီၤဒီး ကဲထီၣ်ဝဲဒၣ်ပယီၤစကပျးန့ၣ်နီၤ. ဖဲန့ၣ်ခါန့ၣ်နီၤ စီၤဆံသူးန့ၣ်တဲဝဲဒၣ် နီၢ်ဘီၣ်ချီ လ့ ပယီၤသုးခိၣ်ဒုးကွၢ်နၤဂ့ၤဂီၢ် နဟါတဘျီညါဒုး နဒုးနကဲဒိၣ်အီၤလံ အံၤ နမ့ၢ်အဲၣ်ဒီးပယီၤသုးခိၣ်တဂၤအံၤ နဟါ နကကဲဒိၣ်ထီၣ်ကဲထီထီထီၣ် နဟါ မ့ၢ်ဝံၤလီၤန့ၣ် နစံးကအိၣ်ဒီဒူၣ် နပဲာ်ဆၣ်ကအိၣ်ဒီဒူၣ် အဃိသတးန့ၣ်ဒီး ဘီၣ်ချီ နဘၣ်မၤယုာ်မၤနီၢ်သးဘၣ်နီၤ တဟါညါအီလုၢ်ထံမ့ၢ်ကကနးထိးလီၤ နဃံၣ်မ့ၢ်ပျီ အဃိသတးန့ၣ်ဒီး တဟါညါအံၤန့ၣ် ပယီၤသုးခိၣ်တဂၤအံၤ မၢနဟဲကဲန့ၢ်အမါလီၤ. နမ့ၢ်တဟဲကဲန့ၢ်အမါဘၣ်ဒုးနီၤ နတဝီဒီတဝီန့ၣ် ကဘၣ်တၢ်ဒွဲၣ်အူအီၣ်လီၤ နကဘၣ်တၢ်ဒွဲၣ်အူအီၣ်လီၤ. ဖဲန့ၣ်ခါန့ၣ်ဒီး နီၢ်ဘီၣ်ချီတဲဝဲဒၣ် စီၤဆံသူး နသးလီၤထွံၣ် နသးလီၤတရံးဆၣ်န့ၣ် ယၤန့ၣ် ယမ့ၢ်ဘၣ်တဲတီတီန့ၣ် ယကဲပှၤကညီ ယကအဲၣ်ပှၤကညီလီၤ ယတအဲၣ်ပယီၤနီတဘျီဘျီဘၣ်. စီၤဆံသူးတဲအီၤ နတၢ်တဲဆူၣ်ဘၣ်ဒၣ်နဟါ တဟါညါန့ၣ် နကဘၣ်ကဲဝဲဒၣ် ပယီၤသုးခိၣ်တဂၤအံၤအမါဒီး နကဘၣ်ကဲပယီၤသုးခိၣ်တဂၤအံၤအမါလီၤ. ပှၢ်တၢ်ဃိသတးန့ၣ် မၤတဘၣ်ဘၣ်နီၤ နီၢ်ဘီၣ်ချီန့ၣ်ဒီး အဝဲစီၤဆံသူးတဲအီၤယဲန့ၣ်ဘျီဒုဒီး အဝဲက့ၤစံၣ်ဝဲဒၣ်န့ၣ်နီၤ အဝဲအသးဆံးတၢ်န့ၣ် အဒၢအပျံၤတၢ်ယဲ မ့ၢ်လီၤဒီး အဝဲအမဲာ်ဆှးအံၤ အဝဲဟီၣ်လီၤဒီး အဝဲက့ၤစံၣ်ဝဲဒၣ်န့ၣ်နီၤ ဖီၣ်လီၤအမဲာ်သၣ်လီၤဒီးက့ၤစံၣ်ဝဲဒၣ်န့ၣ်. ဖဲန့ၣ်ခါန့ၣ်ဒီး ပှၢ်စီၤဆံသူးန့ၣ်တဲဝဲဒၣ် ပယီၤသုးခိၣ်တဂၤန့ၣ် ဟါအံၤဘိယံၤ အဲ့ကောင်မလေး သူစဲးသွားပြီဗျာ ပလီၤန့ၣ် ပယီၤန့ၣ်တဲဝဲဒၣ် အဲ့လိုဖြစ်ရမှာပေါ့ သူက original ပဲလေ သူကရေမရောဘူးလေ အဲ့ဒါကြောင့် သူကအပျိုစစ်စစ်ပဲဆိုတော့ အိုင် သူမကြုံဘူးတော့ သူစဲးတာပေါ့တဲ့. ဖဲန့ၣ်ခါမးဒီး စီၤဆံသူးန့ၣ်တဲဝဲဒၣ်တဝီသးပှၢ်န့ၣ် ကဲ နထံၣ်အံၤ လၢပယီၤသုးခိၣ်တဂၤအံၤ စဲးဝဲဒၣ်နီၢ်ဘီၣ်ချီလံ. တၢ်အဃိသတးန့ၣ်ဒီး တဟါညါအံၤန့ၣ် နီၢ်ဘီၣ်ချီန့ၣ် ကဘၣ်ဟဲကဲဝဲဒၣ် ကဘၣ်ဟဲကဲဝဲဒၣ်ပယီၤသုးခိၣ်တဂၤအံၤအမါလီၤ. ဘၣ်မနုၤဃိလဲၣ်နီၤ ဖဲမုၢ်ဂ့ၤအဝဲက့ၤစံၣ်န့ၣ် ပှၢ်ပယီၤသုးခိၣ်န့ၣ်တဲဝဲဒၣ်အစံးစံးလီၤမး ကဲဝဲဒၣ်မုၣ်ကနီၤစံးစံးလီၤအဃိသတးန့ၣ် အဝဲတတိဘၣ်တၢ်ယဲၢ်နီတဘျီဘၣ် အတၢ်လဲၤခီဖျိတအိၣ်ဘၣ်အဃိသတးန့ၣ် အမဲာ်ဆှးလီၤ. ဖဲန့ၣ်ခါန့ၣ် နီၢ်ဘီၣ်ချီအမိၢ်ဒီးကွၢ်ထံဝဲဒၣ် စီၤဆံသူးန့ၣ်, စီၤဆံသူး, နအံၤနကဲပှၤကညီ, နအိၣ်ဘၣ်ဖဲပတဝီတဖျၢၣ်အံၤဒီး ဘၣ်မနုၤဃိနမၤအီၣ်သးယဲၢ်လဲၣ် စီၤဆံသူး. ဟဲ မုၢ်ဂၤနတၢ်တဲအသံတဂ့ၤနီၤ, တၢ်လၢပှၤကညီဒ်သိးစီၤဆံသူအံၤနီၤ, မ့ၢ်ဘၣ်ဟ့ၣ်နၤတၢ်ကတိၤအဒိန့ၣ် နကကၣ်လီၤဝဲဒၣ်တၢ်ညၣ်တမျိုး, မ့ၣ်အူမ့ၢ်တကၣ်ဘၣ်န့ၣ် မ့ၣ်အူအ့ၣ်မ့ၢ်တဂ့ၤဘၣ်န့ၣ် နလဲၤကၣ်ကမုာ်ဧါ, နဘၣ်လူၤဃုလၢမ့ၣ်အူအ့ၣ်ဂ့ၤမး နကဘၣ်ကၣ်လီၤတမ့ၢ်ဧါမုၢ်ဂၤ, နတၢ်တဲအသံဂ့ၤ, နမ့ၢ်တအဲၣ်ဒိးဘၣ်သးလၢနသးတမူဟးထီၣ်ဘၣ်န့ၣ် က့ၤဂ့ၤက့ၤဂ့ၤ, ပှၢ်ဖဲန့ၣ်ခါလီၤဒီး ပယီၤသ့ၣ်တဖၣ်န့ၣ်ဒီး အဝဲဒၣ်စီၤဆံသူန့ၣ် ကိးထီၣ်လိာ်သးယၢ်ခီယၢ်ခီလီၤဒီး ကိးအီၣ်သးဒီးအခ့အပှၤတဖၣ်န့ၣ် က့ၤထီၣ်ဝဲဒၣ်လၢသီခါဖၠၣ်န့ၣ်, က့ၤထီၣ်ကၠီၤဝဲဒၣ်လၢဆီဒီဒူၣ်ယါ ဟးဖီၣ်န့ၢ်ဝဲဒၣ်ပှၤဆီဖဲန့ၣ်, ပှၢ်ဆိကမိၣ်ဒုးမ့ၢ်ကစၢ်ဟဲဘုၣ်လီၤဃာ်သ့ၣ်ညါဝဲ ဟဲဖီၣ်န့ၢ်ဘၣ်က့ၤမၤသံက့ၤဖီတ့ၢ်အီၣ်လၢသီခါဖၠၣ်န့ၣ်ကလၢ် တၢ်လၢပယီၤန့ၣ် အတၢ်ကူၣ်လဲၣ်မးနီၤ, မ့ၢ်ဝဲလီၤဒီးဝီတဖျၢၣ်တဖျၢၣ်န့ၣ် အါတက့ၢ်လဲၤဆးလီၤစခါအိၣ်လၢသီခါဖၠၣ်လီၤ ခိၣ်နူာ်လဲၣ်မး, တၢ်အဃိသတးန့ၣ်ဒီးလၢအဝဲဒၣ် နီၢ်ဘီၣ်ချီအမိၢ်ဒုးဒီးက့ၤတုၤလၢအဒၢးဘျီဒီးတဲဝဲဒၣ်အဝၤန့ၣ်, ယဝၤဧၢ, ဘျီညါဒုး ပဖိမုၣ်ဒုးတၢ်ကီတၢ်ခဲလီၤဘၣ်အီၤလံ, ဒီးအဘၣ်မနုၤလဲၣ် ယမါ, အံၤ ယဖိမုၣ်တဂၤဒီး ဖဲပယီၤထံၣ်အီၤ မဆါဂၤပယီၤဟဲဘ့တဝီသးပှၢ်ဒီးန့ၣ်နီၤ ပယီၤကွၢ်အီၤဂ့ၤ, တဟါညါအံၤန့ၣ် အကဘၣ်လဲၤကဲန့ၢ်ဝဲဒၣ်ပယီၤတဂၤန့ၣ်အမါလီၤ, ပယီၤသုးခိၣ်တဂၤန့ၣ်အမါလီၤ, မ့ၢ်တကဲန့ၢ်ပယီၤသုးခိၣ်တဂၤန့ၣ်အမါဘၣ်န့ၣ် ပတဝီတဖျၢၣ်အံၤကဘၣ်တၢ်ဒွဲၣ်အူ တၢ်ဒွဲၣ်အူ တၢ်ဒွဲၣ်အူအီၤဒီတဝီန့ၣ်လီၤနီၤ. ဖဲန့ၣ်ခါဒီးနီၢ်ဘီၣ်ချီဟဲထီၣ် မိၢ်, မ့ၢ်ဘၣ်တဲတတီၤန့ၣ် ယတကဲန့ၢ်ပယီၤမါနီတစဲးဘၣ်, ယကဲပှၤကညီ ယကဲပှၤကညီလီၤ, ယတၢ်အဲၣ်ခွါအိၣ်လံဒီး ယတၢ်အဲၣ်ခွါန့ၣ်ကဲဝဲဒၣ်ဖါထံချီ, ယကအဲၣ်ဒီးဖါထံချီလီၤ. ဒီးဖိမုၣ်ဧၢ နကအဲၣ်ဒီးဖါထံချီယါလဲၣ်နီၤ, အံၤလၢလၢအံၤန့ၣ် အဝဲနမ့ၢ်တလဲၤဘၣ်န့ၣ်နီၤ ပှၤဒီတဝီန့ၣ် ပှၤကဒွဲၣ်အူဝဲဒၣ်အဟံၣ်အဃီတဘၢဘၢန့ၣ် နကွၢ်ကွၢ်မး ဖိမုၣ်ဧၢ, နတသးကညီၤ နတအဲၣ်ဘၣ်နပှၤတဝီဖိတဖၣ်အံၤဧါ. မိၢ် ယသးကညီၤနာ်ဂ့ၤဒီး ယသးကညီၤလီၤ. သနာ်က့က့ၢ်န့ၣ် မိၢ် တလိၣ်မၤလီၤမဲာ်ထံနီတစဲးဘၣ်, နတလိၣ်ဟ့ၣ်အဃၣ်နီတစဲးဘၣ်. ယၤဒုး ယကအဲၣ်ပှၤကညီဒီး ယကအဲၣ်ပှၤကညီလီၤ. တၢ်ဒ်သိးဖဲ တၢ်တနံၤန့ၣ်နီၤ စးထီၣ်ဖဲပယီၤသုးခိၣ်ဟဲဘ့တဝီသးပှၢ်ဟံၣ်န့ၣ်နီၤ တဲဝဲဒၣ်လၢနီၢ်ဘီၣ်ချီန့ၣ် ကဘၣ်လဲၤကဲန့ၢ်အမါတနၤညါအံၤအဃိသတးန့ၣ်ဒီး တၢ်ဂ့ၢ်သ့ၣ်တဖၣ်န့ၣ် ဟူထီၣ်ဝဲဒၣ်ဒီတဝီက့ၢ်လီၤနီၤ. ပှၢ်တကၠိဘျီန့ၣ်နီၤ ဖဲအဝဲသ့ၣ်ဒီဖိမိၢ်သၢဂၤန့ၣ် တဲလိာ်သးဒ်တူၢ်ဒ်တူၢ်ဒ်တူၢ်အခါန့ၣ်နီၤ နီၢ်ဘီၣ်ချီတဲဝဲဒၣ်မိၢ် မိၢ် တလိၣ်ဟီၣ်ဘၣ်. နမ့ၢ်ဟီၣ်န့ၣ် နမ့ၢ်မၤလီၤမဲာ်ထံန့ၣ် လီၤဃာ်ဒ်သိးနဘၣ်သးကဲန့ၢ်ပယီၤအကုၢ်လီၤ. တလိၣ်ဟီၣ်နီတစဲးဘၣ်. ဖဲန့ၣ်ခါမးဒီးအမိၢ်န့ၣ် ထိးအံၤမဲာ်ထံအသးဆူၣ်ထီၣ်န့ၣ်လီၤနီၤ. တကၠိဘျီဒီးပှၤဖိသၣ်ဟဲတဂၤအံၤနီၤ အိၣ်ဝဲဒၣ်ဖဲဃိးနံၣ် အမံၤဝဲဒၣ်လၢတၢ်နၢမူ, တၢ်လၢတၢ်နၢမူန့ၣ် ဖါထံချီအဒ့ဖိမးနီၤ. ဖါထံချီအဒ့ဖိန့ၣ် ဟဲစံၣ်ဝဲဒၣ်လၢ နီၢ်ဘီၣ်ချီအဒၢးလီၤဒီး ကိးဝဲဒၣ် ဝ့ၢ်နီၢ်ဘီၣ်ချီ, ဝ့ၢ်နီၢ်ဘီၣ်ချီ, နီၢ်ဘီၣ်ချီ, ဒီးဘၣ်လီၤဒ့ဖိ, တၢ်တနံၤညါအံၤန့ၣ် တၢ်ဂ့ၢ်သ့ၣ်တဖၣ်န့ၣ် ယနၢ်ဟူခဲလၢာ်လီၤ. တဟါညါနကဘၣ်လဲၤကဲဝဲဒၣ်ပယီၤတဂၤန့ၣ်အမါတမ့ၢ်ဧါ. တၢ်ဃိသတးန့ၣ်ဒီးလၢယလဲၤလၢယကၠီအိၣ်ဘျီန့ၣ် ယကၠီန့ၣ်ဟဲအိၣ်ခိးနၤလၢတဝီကတီၢ်အိၣ်ဒီးတမံၤထူၣ်တထူၣ်န့ၣ် အခီၣ်ထံးလံ. အဃိသတးဒီး နဲဒၣ်နၤဂ့ၢ်ဂ့ၤဒီး နမ့ၢ်အိၣ်ဖဲဒီးတၢ်တနၤညါ နကဘၣ်ကဲဝဲဒၣ်ပယီၤတဂၤန့ၣ်အမါအဃိသတးန့ၣ်ဒီး ယဟဲတဲကျၢၤနၤလီၤ. ယကၠီန့ၣ်အိၣ်ခိးနၤလၢန့ၣ်လံ. တၢ်ဃိသတးန့ၣ်လဲၤလဲၤဂ့ၤလၢအအိၣ်န့ၣ် ဒ့ဖိ မ့ၢ်ကန့ၣ် တၢ်ဘျုးဒိၣ်မးလီၤနီၤ, နီၢ်ကကတဲာ်ကတီၤသး, ဒီးနီၢ်နကလဲၤကဲန့ၣ်လၢ, ဒီးနမ့ၢ်လဲၤကဲန့ၣ်ဒီး ပယီၤသ့ၣ်တဖၣ်န့ၣ်မ့ၢ်ထံၣ်နၤလၢကျဲဒီးကွၢ်နီၣ်နၤဘၣ်ဝဲ, ဒီးမ့ၢ်ကဲနီၢ်ဘၣ်လဲၤကဲလီၤ. နီၢ် နဖၢၣ်ထီၣ်ဒီးနမိၢ်ခိၣ်ဖၢၣ်တဘ့ၣ်အံၤ, မ့ၢ်လီၤဒီးနမၤထီၣ်ဒီးနပၢ်ဘီၣ်နီၣ်ထိးတဘိအံၤ, တၢ်ပဒီးပတဲတ့ၢ်မုၢ်ဂုၢ်အသိးန့ၣ်နီၤ, အပၢ်ဒီးအခီၣ်ဘၣ်ကလံၤလီၤဒီး မၤဒီးဘီၣ်နီၣ်ထိးတဘိလီၤဒီး, နမ့ၢ်ဖၢၣ်ထီၣ်ဒီးခိၣ်ဖၢၣ်တဘ့ၣ်အံၤ, နမ့ၢ်သိဒီးဘီၣ်နီၣ်ထိးတဘိဒီး နလီၤဃာ်ဝဲဒၣ်ဖံသးပှၢ်တဂၤအဃိသတးန့ၣ်ဒီး ပှၤကွၢ်နီၣ်နၤတဘၣ်ဝဲဒၣ်နီတဂၤဘၣ်န့ၣ် ဒ့ဖိ မ့ၢ်ကဲန့ၣ် နီၢ်ကလဲၤလၢနကၠီအိၣ်ယါနီၤ. ဖဲန့ၣ်ခါန့ၣ် နီၢ်ဘီၣ်ချီန့ၣ် ဖၢၣ်ထီၣ်ဒီးခိၣ်ဖၢၣ်တဘ့ၣ် မ့ၢ်လီၤဒီးထူထီၣ်ဒီးမိၢ်ကွံာ်လၢ ဒီးညါသိးန့ၣ်တထူ ဖၢထီၣ်ဝဲလၢလီၢ်ကီၢ်ပူၤန့ၣ်ခုဘျုး, ဖၢၣ်ထီၣ်ဒီးခိၣ်ဖၢၣ်ဘျီဒုန့ၣ်ဒီး လဲၤဒီးဘီၣ်နီၣ်ထိးတဘိပျိၢ်တကိးတကိးတကိးဘျီဒီး ပှၤကွၢ်နီၣ်ဝဲတဘၣ်ဘၣ်န့ၣ်နီၤ. တုၤလၢအဝဲလဲၤတုၤလၢအဝဲဒၣ်တမံၤထူၣ်ထူၣ်န့ၣ်ခီၣ်ထံးလီၤဒီး ဘၣ်တိၢ်နီၣ်ဝဲဒၣ်ဒီးဖါထံချီန့ၣ်နီၤ. ဝဲဒၣ်နီၢ်ဘီၣ်ချီဧၢ, မ့ၢ်ဘၣ်တဲတီတီဒီး ယဒ့ဖိဟဲတဲယၤလၢ တၢ်တဟါညါပယီၤတဂၤန့ၣ် ကပာ်ကဲနၤလၢအမါအဃိသတးန့ၣ်ဒီး ယသးတမုာ်ဘၣ်ဒီး ယဟဲတဲယဒ့ဖိလၢ ဟဲကိးန့ၢ်နၤဒီး ယဟဲအိၣ်ခိးနၤဖဲလီၤ. ကၠီ မ့ၢ်ကဲန့ၣ်ဒ်အီၤဒ်အီၤ, တၢ်အဃိသတးန့ၣ်ဒီး ခံဂၤန့ၣ်ပျးအီၣ်သးခံဘျီဒီး က့ၤဝဲဒၣ်တၢ်လီၢ်လၢ အဝဲသ့ၣ်အိၣ်ခူသူၣ်ဝဲဒၣ်အလီၢ်န့ၣ်လီၤနီၤ. ပှၢ်ပကတဲယၤလဲၣ်လၢခံတနံၤဘျီန့ၣ်နီၤ, လၢခံတနံၤဝဲလဲၣ် တၢ်တနံၤဃီန့ၣ်လီၤ. တၢ်တနံၤဃီန့ၣ်ဒီး မုၢ်ဟါလံနၤ နီၢ်ဘီၣ်ချီတဂၤတပၢထီၣ်ဘၣ်အဃိသတးန့ၣ်ဒီး ပယီၤသုးခိၣ်တဂၤန့ၣ် စံးဝဲဒၣ်စီၤဆံသူန့ၣ်, ဟ့ၣ်အီၤဆံသူ ဒီညါ အဲ့ဒီကောင်မ ငါ့ဆီကို လာမယ်မဟုတ်လား။ ဟေ့ ဟုတ်ကဲ့ဆရာ အခု သူမလာသေးဘူးလား။ အေး သူမလာသေးလို့ ငါမင်းကို မေးနေတာပေါ့ ဟေ့ကောင် ခွေးမသား။ ပှၢ်ဝဲဆိၣ်ဝဲဒၣ်စီၤဆံသူလၢခွေးမသားဖဲန့ၣ်ထံၣ်ဘၣ် တၢ်ဃိသတး ဗိုလ်ကြီး ကျွန်တော် သွားကြည့်မယ်။ တၢ်ဃိသတးန့ၣ်ဒီး အဝဲကိးဒီးပယီၤယဲၢ် ပယီၤသုးဖိယဲၢ်ဂၤဘျီဒီး အဝဲလဲၤဝဲဒၣ်လၢနီၢ်ဘီၣ်ချီဒၢးန့ၣ်, လဲၤတုၤလၢနီၢ်ဘီၣ်ချီဒၢးဘျီဒီး လဲၤကိးဝဲဒၣ် ဝ့ၢ်မုၢ်ဂၤ, ဝ့ၢ်မုၢ်ဂၤ, ဒီးအမုၢ်ဂၤ နီၢ်ဘီၣ်ချီဒီးအမိၢ်ပၢ်ဒီးဟဲလီၤဘျီဒီး, ဒီးဘၣ်လီၤဖိဒိၣ်ခွါ ဒီးနဖိမုၣ်နီၢ်ဘီၣ်ချီမး ယတဲပာ်သုဝံၤလံဒီး တၢ်တဟါညါန့ၣ် ပယီၤသုးခိၣ်မၢအဟဲကဲန့ၢ်အမါဒီး အလဲၤပၢၢ်ဖျီၣ်, တဲတဘၣ်ဘၣ် ဖိဒိၣ်ခွါစီၤဆံၣ်သူဧၢနီၤ, အဝဲစးထီၣ်ဖဲတၢ်တနံၤဃီဖဲအဝဲဟဲက့ၤ စးထီၣ်ဖဲမဆါဂၤ အဝဲဟဲက့ၤစံၣ်ဝဲဒၣ်ဖဲတဝီသးပှၢ်အဒၢးန့ၣ်ဒီး ပတုၤလၢခဲခါအံၤန့ၣ် မ့ၢ်အလဲၤဖဲလဲၣ်ပတဲထံၣ်အီၤလၢ နတထံၣ်ဘၣ်တသ့ဝဲလဲၣ်, နဖိမုၣ်လဲၤဖဲလဲၣ်ဖျီၣ် နဘၣ်သ့ၣ်ညါဝဲဒီး နဖိမုၣ်လဲၤနကစၢ်ဒီး, ဖိဒိၣ်ခွါဧၢ မုၢ်ဂၤတသ့ၣ်ညါဘၣ်တပှၢ်ကတၢၢ်လီၤ, မုၢ်ဂၤမ့ၢ်သ့ၣ်ညါဒီး မုၢ်ဂၤကတဲပၠးဂၤမၤနၤတထံၣ်, သုဒွံၣ်ဒုနီၤ, သုသ့ၣ်ညါလီၤမ့ၢ်ဧါ ပယီၤသုးခိၣ်သ့ၣ်တဖၣ်န့ၣ် အၢထဲထဲလဲၣ်န့ၣ်, နသုဟံၣ် နသုတဝီဒုကဘၣ်အူအီၣ်ဒီတဝီတၢ်ဟီ, တၢ်ဃိသတးန့ၣ်ဒီး ပှၤစီၤဆံၣ်သူကိးထီၣ်ဝဲဒၣ်အပျဲၢ်တဖၣ်န့ၣ် ဟဲ ပၠးမဲာ် အဲၣ်ကီးမးလၢမရှိဘူးပၠး, တၢ်ဃိသတးန့ၣ်ဒီး အဝဲက့ၤဝဲဒၣ်လၢပယီၤသုးခိၣ်န့ၣ်, က့ၤတဲဝဲဒၣ်ပယီၤသုးခိၣ်န့ၣ်နီၤ, ဟဲ ဗိုလ်ကြီး, ကျွန်တော်သူတို့အိမ်ကိုရောက်သွားပြီ, ဒါပေမဲ့ အဲ့ကောင်မမရှိတော့ဘူးဗျ, အိမ်မှာသူ့အမေနဲ့သူ့အဖေပဲကျန်တော့တယ်, အဲဒါတဲဝဲဒၣ်အခီပညီန့ၣ်နီၤ, သးလဲၤတုၤဝဲဒၣ်လၢ အဝဲနီၢ်ဘီၣ်ချီဒီးအမိၢ်အပၢ်ဒၢးလံ, နီၢ်ဘီၣ်ချီန့ၣ်တအိၣ်လၢၤဘၣ်, အိၣ်တီၢ်ဝဲဒၣ်အမိၢ်သးပှၢ်ဒီးအပၢ်သးပှၢ်ခံဂၤလီၤ. ဖဲန့ၣ်ခါန့ၣ် ပယီၤသုးခိၣ်တဂၤန့ၣ် ပှၤပှံၤဒိၣ်ဒၣ်မဲာ်သၣ်တဘ့ၣ်န့ၣ် အိၣ်ညါလၢရုၢ်လၢ်ဘျီဒီး အဝဲဝံၣ်ထီၣ်က့လၢပှဲၤပှဲၤန့ၣ် ဒဲဝဲဒၣ်စီၤဆံၣ်သူမဲာ်သၣ်န့ၣ်ဖးကျါ, ငါလိုမှသာ ခွေးမှသာ စီၤဆံၣ်သူ, မင်းကိုငါခဲထားတယ်မဟုတ်ဘူးလား, ပှၤဝဲတဲဝဲဒၣ် အဝဲဒဲဝဲဒၣ်စီၤဆံၣ်သူမဲာ်ဘျီဒီး တဲဝဲဒၣ်ထွံၣ်ဖိ တရံးဆၣ်ဖိ, တၢ်ဃိသတးန့ၣ်ဒီး ယတဲဘၣ်နၤဝံၤလံမ့ၢ်ဧါ, ယမၢနကွၢ်ထံဂၤတၢ်မုၣ်တဂၤအံၤ မုၢ်မ့ၢ်ဟါန့ၣ်မၢဟဲလၢယအိၣ်ဒီး, ဖဲန့ၣ်ခါဒီး စီၤဆံၣ်သူန့ၣ်တဲဝဲဒၣ်နီတမံၤဘၣ်န့ၣ်, ဖဲန့ၣ်ခါမးဒီး ပယီၤသုးခိၣ်တဂၤန့ၣ်တဲဝဲဒၣ် ကဲ ဘာမှမပူနဲ့, သူ့အမေနဲ့သူ့အဖေကိုသွားခေါ်လိုက်, ငါတို့ကောင်းကောင်းမွန်မွန်နှိပ်စက်မယ်, အဃိသတးန့ၣ်ဒီး ပယီၤသုးခိၣ်န့ၣ်တဲဝဲဒၣ်အခီပညီန့ၣ်မ့ၢ်နီၤ, လဲၤကိးန့ၢ်အမိၢ်လၢအပၢ်န့ၣ် ပကမၤဒၢၣ်အီၤတဟါညါတုၤလၢအဖိမုၣ်ဟးက့ၤလီၤ. ပှၤတၢ်ဃိသတးန့ၣ် စီၤဆံၣ်သူကိးထီၣ်ဒီးပယီၤပျဲၢ်ဖိသၢဂၤဒီးလဲၤဒီးလံနၤ လဲၤဒီးလၢပှၤဟံၣ်ဘျီဒီးဟဲက့ၤဖီၣ်ဝဲဒၣ် နီၢ်ဘီၣ်ချီအမိၢ်ဒီးအပၢ်န့ၣ်လီၤ. နီၢ်ဘီၣ်ချီအပၢ်ဒုဒီး ဟးပၠးတူၢ်ကျဲတူၢ်ကျဲ, အဘီနီၣ်ထီၣ်လၢတအိၣ်ဘၣ်လၢ တအိၣ်လၢၤဘၣ်အဃိသတးန့ၣ်ဒီး ပှၤပယီၤထူပယီၤတီအဃိသတးန့ၣ် ဟဲတုၤလၢပယီၤသုးခိၣ်တဂၤန့ၣ် အအိၣ်ဘျီဒုန့ၣ်ဒီး ပှၤစးဝဲဒၣ်အဖိမုၣ်န့ၣ် စးဝဲဒၣ်အဖိမုၣ်ဒီးအမိၢ်ဒီးအပၢ်ခံဂၤန့ၣ်တတဲဘၣ်န့ၣ်, ဝၤစးဝဲဒၣ်တထံၣ်ဒီးတတဲ ဝၤစးထံၣ်အီၤ ဝၤဒိဝၤတဲာ်ဝၤထူဝၤတီဝၤဒဲးပၠးမဲာ်န့ၣ်နီၤ ဒီမါဝၤခံဂၤန့ၣ်, လၢခံကတၢၢ်ဘျီဒီး နီၢ်ဘီၣ်ချီမိၢ်ဒီးပယီၤသုးသ့ၣ်တဖၣ်န့ၣ်ထူအီၤတဲာ်အီၤတၢ် ပယီၤသုးသ့ၣ်တဖၣ်န့ၣ် အခီၣ်ဖံးန့ၣ် တမ့ၢ်ခီၣ်ဖံးကလီကလၤဝဲလဲၣ် ခီၣ်ဖံးကန့ၣ်ဃၢယုၢ်လဲၣ်, ဝဲထူဝဲတဲာ်ဝဲထူဝဲတဲာ်ဝဲယုၢ်လီၤဒီး နီၢ်ဘီၣ်ချီအမိၢ်န့ၣ်တုၤလၢအသးတမူဘၣ်ဟးထီၣ်ဝဲဒၣ်န့ၣ်နီၤ. ဖဲန့ၣ်ခါန့ၣ်ဒီး နီၢ်ဘီၣ်ချီအပၢ်န့ၣ် ပှံၤဒိၣ်တၢ်ဒိၣ်ဒိၣ် မၤသ့အီၤဒီးမၤတဘၣ်ဘၣ် တၢ်ဃိသတးန့ၣ်ဒီး အဝဲသးပှံၤဒိၣ်တၢ်ဒိၣ်ဒိၣ်လီၤဒီး အဝဲတဲဝဲဒၣ် ယဖိမုၣ်န့ၣ်စံၣ်ပၠးဝဲဒၣ်အတၢ်အဲၣ်ခွါခံလံ. ဖဲန့ၣ်ခါမးဒီး စီၤဆံၣ်သူတဲဝဲဒၣ် ဘိကြီး သူ့အဖေပြောတာ သူ့သမီးက သူ့ချစ်သူနောက်ကိုလိုက်သွားပြီတဲ့ ခိုးပြေးသွားပြီ. ဟါ ဖဲန့ၣ်ခါမးဒီး ပယီၤသုးခိၣ်တဂၤန့ၣ် ဟဲထူတအံၤဝဲဒၣ်နီၢ်ဘီၣ်ချီအပၢ်မဲာ်သၣ်န့ၣ် လၢခီၣ်ဖံးဘိန့ၣ် အဘၣ်လၢနီၢ်ဘီၣ်ချီအပၢ်န့ၣ် လီၤဃံၤဝဲဒၣ်ပူၤဒီးသးပ့ၤနီၣ်ဝဲဒၣ်သးန့ၣ်နီၤ. တၢ်ဃိသတးန့ၣ်ဒီး စးထီၣ်ဖဲတၢ်တဟါန့ၣ်နီၤ ပယီၤသုးခိၣ်ဒုးပှံၤဒိၣ်တၢ်လံ. စးထီၣ်တၢ်တနံၤညါအံၤန့ၣ်နီၤ အဝဲတဲဝဲဒၣ်စီၤဆံၣ်သူန့ၣ် ဒီနေ့ကစပြီး အဲ့ဒီကောင်မနဲ့သူ့ချစ်သူကိုမရရအောင်ဖမ်းခဲ့ တွေ့တဲ့သူပိုက်ဆံရမယ်. တဲပယီၤတဘၣ်အါအံၤဘၣ်နီၤ sorry sorry. တၢ်ဃိသတးန့ၣ်ဒီး စီၤဆံၣ်သူအီၤဒီး အဝဲတဲဝဲဒၣ်စီၤဆံၣ်သူန့ၣ်မး စးထီၣ်တၢ်တနံၤညါအံၤ တၢ်ပိာ်မုၣ်တဂၤလၢအတၢ်အဲၣ်ခွါန့ၣ် ပှၤမ့ၢ်ဖီၣ်ချုးတဂၤန့ၣ်နီၤ ကဟ့ၣ်ဝဲဒၣ်ဒီးစ့မး. ပှၤစးထီၣ်ဖဲန့ၣ်ဘျီဒ်န့ၣ်ဒီး ပှၤဟးကျးလီၤဝဲဒၣ်ဖးဘီၣ်ချီအဂီၤသဲး လၢနီၢ်ဘီၣ် ဖးဘီၣ်ချီလဲၣ် ဖးထံချီဒီးနီၢ်ဘီၣ်ချီအဂီၤန့ၣ် ပှၤအဲၣ်ဝဲဒၣ်တဝီတဖျၢၣ်န့ၣ်အပူၤန့ၣ် ပှၤယံာ်လီၤဒီး လၢပကတဲယၤလဲၣ် တၢ်လၢဆၢကတီၢ်ခဲခဲအံၤမးနီၤ ကလုာ်ကိးကလုာ်ဒဲး ထံကီၢ်ကိးဘ့ၣ်ဒဲး အဃိသတးန့ၣ် အအိၣ်ဒီးအသ့ၣ်စးဖီတနီၤလီၤနီၤ. ဖဲတဝီဖဲတမံၤခိၣ်တဝီဖျၢၣ်န့ၣ်ဟီဒီး အိၣ်ဒီးပှၤသ့ၣ်စးဖီဝဲဒၣ်တဒူၣ်ယံၤလီၤနီၤ. သ့ၣ်ညါဝဲဒၣ်လၢပှၤမ့ၢ်ဖီၣ်ချုးအဝဲဒၣ်ဖးထံချီဒီးနီၢ်ဘီၣ်ချီခံဂၤန့ၣ် ပှၤကန့ၢ်ဘၣ်စ့အဃိသတးန့ၣ်ဒီး ပကတဲလၢအချ့န့ၣ်နီၤ တဝီတဖျၢၣ်န့ၣ်ပူၤန့ၣ် အိၣ်ဝဲဒၣ်ဒီးပှၤသ့ၣ်စးဖီတဖၣ်ယံၤလီၤနီၤ. အဃိသတးန့ၣ်ဒီး အဝဲဟဲတဲပၠးဝဲဒၣ်စီၤဆံၣ်သူန့ၣ် လၢဘၣ်န့ၣ်နီၤ ပထံၣ်နီၣ်ဂၤဝဲဒၣ်ဖးထံချီသဲးအိၣ်အလီၢ်လီၤ. ပကန့ၢ်ဘၣ်စ့အဃိသတးန့ၣ်ဒီး ပဟဲတဲပၠးသုလီၤ. ပှၤစးထီၣ်ဖဲန့ၣ်ဘျီန့ၣ်နီၤ ဝဲဒၣ်စီၤဆံၣ်သူန့ၣ် က့ၤတဲပၠးဝဲဒၣ်ပယီၤသုးခိၣ်န့ၣ်လီၤနီၤ. လၢတဲပၠးဝံၤဘျီဃီန့ၣ်ဒီး ပှၤလဲၤဝဲဒၣ်လၢ ဖးထံချီသဲးအိၣ်အလီၢ်န့ၣ်လီၤနီၤ. ပှၤလဲၤဝဲဒၣ်လၢဖးထံချီအိၣ်လီၤဒီး ပှၤလဲၤလၢသုးမုၢ်သုးဘိဒီဒူၣ်ဘျီဒီး ပှၤဖီၣ်ဝဲဒၣ်ဖးထံချီချုးဝဲဒၣ်န့ၣ် ဖဲန့ၣ်ခါန့ၣ် ပှၤဖီၣ်ဝဲဒၣ်ဖးထံချီချုးဘျီဒီး ပှၤဟးက့ၤကိးဝဲဒၣ်လၢတဝီန့ၣ် ဖဲန့ၣ်ခါဒီး နီၢ်ဘီၣ်ချီဒီး ဘၣ်ဟးက့ၤပၠးဝဲဒၣ်ပယီၤသုးသ့ၣ်တဖၣ်န့ၣ်အခံန့ၣ် ဟးက့ၤတုၤလၢတဝီပူၤဘျီန့ၣ်နီၤ ပှၤကိးဖှိၣ်ဝဲဒၣ်ပှၤဒီတဝီန့ၣ် ဘၣ်ဟဲဖှိၣ်ဝဲဒၣ်ဖဲတမံၤထူၣ်ဖးဒိၣ်တထူၣ်န့ၣ် အခီၣ်ထံးန့ၣ်ကိးဂၤဒဲးလီၤ. ဖဲန့ၣ်ခါန့ၣ် ဟဲဝဲဒၣ်ဒီဒူၣ်ဘျီန့ၣ်ဒီး ပှၤဖီၣ်စၢဝဲဒၣ်အဝဲဖးထံချီန့ၣ် ဒ်သိးဝဲဒၣ် အပိၢ်စၢ်န့ၣ်မ့ၢ်နီၤ, တမ့ၢ်လၢပတဲဆူးတဲဆါတၢ်နီတမံၤဘၣ်. ပှၤစၢဝဲဒၣ်လၢဝၣ်တဘိအလိၤဒီး ဒ်သိးဝဲဒၣ်ပှၤပျၤထီဝဲဒၣ်ကစၢ်ယ့ၣ်ၡူးလၢထူၣ်စုညါလိၤယဲန့ၣ်, ပှၤစၢတံၢ်ယၤလၢ ပှၤထီဒီတဘိလိၤဒီး ပှၤတီၢ်ပှၤမၤဒၢၣ် ပှၤထိပှၤတဲာ်တဂၤဝံၤတဂၤ တဂၤဝံၤတဂၤ. ဖဲန့ၣ်အခါန့ၣ်နီၤ ပှၤဒီတဝီန့ၣ်နီၤ ဖိဒံဖိသၣ်သ့ၣ်တဖၣ်ဒီးဟဲကွၢ်ဝဲဒၣ်န့ၣ်လီၤ. ဖဲန့ၣ်အခါဒီး မ့မ့ၢ်လၢနီၢ်ဘီၣ်ချီဒီး ပှၤတမၤနီတမံၤဘၣ်, ပှၤပာ်အီၤဖဲပှၤတဝီဖိသ့ၣ်တဖၣ်န့ၣ်အကျါလီၤ. ဖဲန့ၣ်အခါန့ၣ်နီၤ ပှၤမၤဒၢၣ်ဝဲဒၣ်ဖါထံချီန့ၣ်လီၤ. ပှၤထိပှၤတဲာ်နါဒ့ခံသွံၣ်, မ့ၢ်ဘျီဒုန့ၣ် ပှၤဘိၣ်တံၢ်အနါဒ့ခံဒီးအကိာ်ပူၤဒီး တၢ်က့ညါတကးဒီး ပှၤလူလီၤလၢထံန့ၣ်နီၤ ကစၢ်ဘၣ်ဂုာ်ကသါညါနၤတချုးနၤ. တၢ်အဃိသတးန့ၣ်ဒီး တကၠိဘျီန့ၣ်နီၤ ပှၤမ့မ့ၢ်လၢစီၤဆံၣ်သူးဒီး ကးဝဲဒၣ် ဖါထံချီန့ၣ်, ကဲ, ခဲခါအံၤန့ၣ် နမၤသကိးတၢ်ဒီးပှၤကညီသုးသ့ၣ်တဖၣ်တမ့ၢ်ဧါ. ပှၤကညီသုးသ့ၣ်တဖၣ်န့ၣ် အတၢ်လီၢ်အိၣ်ဖဲလဲၣ် တဲပၠးတထံၣ်အီၤ. နမ့ၢ်တတဲပၠးနီၤ နသုဒီတဝီအံၤန့ၣ် ပယီၤသ့ၣ်တဖၣ်အံၤကဒွဲၣ်အူခဲလၢာ်လီၤ. ပှၤဖဲန့ၣ်အခါန့ၣ် တၢ်ပှၤမၤဒၢၣ်အီၤအါတလၢအဝဲတဲအါတကဲပၠးယံၤဘၣ်, ပှၤဘိၣ်တံၢ်ပၠးထးခိၣ်ဒီးအနါဒ့ခံ ပှၤလူလီၤပၠးလၢထံလီၤဒီး အကသါတကပၤယံၤဘၣ်. ဘၣ်ထံထံထံန့ၣ်ဒီး ပှၤဒုးဘျၢပၠးအီၤလၢထံ, ပှၤမၤဒၢၣ်တပှၢ်တၢၢ်န့ၣ်နီၤ တဲဒၣ်မးတကဲလၢၤဘၣ်. ဖဲန့ၣ်အခါန့ၣ်နီၤ အဝဲဒၣ် ဖါထံချီအမိၢ်ဒီးအပၢ်န့ၣ် ဟဲထီၣ်ဝဲဒၣ်န့ၣ်လီၤ. မၤယဖိခွါယဲန့ၣ်လၢၤတဂ့ၤ, မၤယဖိခွါယဲန့ၣ်လၢၤတဂ့ၤ. တၢ်ဒီးမိၢ်ဒုးကိးဂၤဒဲးလီၤနီၤ, မ့ၢ်ထံၣ်ပှၤမၤအဖိယဲန့ၣ်ဒုးတူၢ်ဝဲတကဲဘၣ်နီၤ. ဖဲန့ၣ်အခါဒီး ပယီၤသုးခိၣ်န့ၣ် ထုးထီၣ်ကျိလၢယီၢ်ဒ့လိၤဒီး ခးဝဲဒၣ်ဖါထံချီအမိၢ်ဒီးအပၢ်န့ၣ် ဘီ, ဘီ, ဒီးဖါထံချီအမိၢ်ဒီးပၢ်န့ၣ်ရ့ဝဲဒၣ်န့ၣ်, မ့ၢ်လီၤဒီးပယီၤသုးခိၣ်တဂၤန့ၣ်တဲထီၣ်ဝဲဒၣ်, ကဲ, မင်းတို့ဒီမှာအကုန်ကြည့်လိုက်စမ်း, ငါတို့ကိုတော်လှန်ချင်တဲ့သူတွေ ဒီလိုပုံစံဖြစ်ရမယ်. ပှၤဖဲန့ၣ်အခါန့ၣ်နီၤ အဝဲဒၣ်စီၤဆံၣ်သူးန့ၣ် စကပၠးဝဲဒၣ်န့ၣ်လီၤ. ကဲ, ပယီၤသုးခိၣ်တဲဝဲဒၣ်န့ၣ်, ပှၤလၢအအဲၣ်ဒိးထီဒါပယီၤသုးသ့ၣ်တဖၣ်န့ၣ် အကဘၣ်လဲၤသးကဲကဲကိးဂၤဒဲးလီၤ. အကျဲအမုၢ်နံၤခံကတၢၢ်န့ၣ် ကဘၣ်လဲၤသးကဲကဲလီၤ. လၢသုကျါန့ၣ် ပှၤလၢထီဒါပယီၤသုးသ့ၣ်တဖၣ်န့ၣ် အိၣ်တဂၤဂၤဒံးဧါန့ၣ် ပှၤစီၤဆံၣ်သူးစးထီၣ်ဝဲဒၣ်. ဖဲန့ၣ်အခါန့ၣ်နီၤ ပှၤဒီတဝီဒုးတအိၣ်နီတဂၤလၢၤဘၣ်. ဖဲန့ၣ်အခါန့ၣ်နီၤ ဖါထံချီအဒ့ဖိန့ၣ် ဘိၣ်ကဟဲထီၣ်အီၤ. ဖဲန့ၣ်အခါန့ၣ်မးဒီး အဝဲဒၣ်သူၣ်က့သးပှၢ်သ့ၣ်တဖၣ်န့ၣ် ဖ့ၣ်ထုးဃာ်အီၤ ဖိဒိၣ်ခွါဧၢ, လဲၤတဂ့ၤ. နမ့ၢ်လဲၤန့ၣ် နကဘၣ်သံဒ်သိးနမိၢ်နပၢ်န့ၣ်လီၤ. လဲၤတဂ့ၤ. တၢ်အဃိသတးန့ၣ်ဒီး နသုဒီဖိမိၢ်ဒီဖိပၢ်လွံၢ်ဂၤန့ၣ် မ့ၢ်သံပလွံၢ်ဂၤဒဲးန့ၣ်နီၤ အဝဲဒၣ်တဂ့ၤဘၣ်နီၤ, ပကသ့ၣ်နီၣ်ဘၣ်သု. အဃိသတးန့ၣ် လဲၤတဂ့ၤ. တၢ်ဖဲန့ၣ်အခါန့ၣ်နီၤ အဝဲဒၣ် ဖါထံချီအဒ့ဖိတၢ်နၢမူန့ၣ် အသးနံၣ်န့ၣ်အိၣ်ဝဲဒၣ်ဖဲ 8 နံၣ်လီၤ. အဃိသတးန့ၣ်ဒီး သူၣ်က့သးပှၢ်သ့ၣ်တဖၣ်န့ၣ်တဲအီၤ, အဘၣ်သးကိးပသူဘၣ်သးဟီၣ်ညါဖးဒိၣ်ညါ ဖဲအဝဲထံၣ်အမိၢ်အပၢ်ဘၣ်တၢ်ခးသံအီၤအခါန့ၣ်. အဃိသတးန့ၣ်ဒီး ပှၤသူၣ်က့သးပှၢ်သ့ၣ်တဖၣ်န့ၣ် ပ့းဃာ်အကိာ်ပူၤဘျီဒုဒီး အဝဲဟီၣ်တသီဝဲဘၣ်န့ၣ်နီၤ ပှၤထုးဃာ်အီၤလၢတၢ်လီၢ်ခံန့ၣ်. ဖဲန့ၣ်အခါန့ၣ်မးဒီး ပယီၤသုးခိၣ်တဂၤန့ၣ်နီၤ စးထီၣ်ဟဲဂီၤဝဲဒၣ်လၢဖါထံချီအိၣ်န့ၣ်လီၤ. တဲဝဲဒၣ်ဖါထံချီန့ၣ် တဲဝဲဒၣ်ဖါထံချီန့ၣ်နီၤ, နၤအံၤ နမိၣ်သးထီဒါယၤ မၤတကးဒံးဘၣ်, နမိၣ်သးစံၣ်ကၠီပယၤတၢ်ပိာ်မုၣ်လၢကကဲထီၣ်ကမါတဂၤဒံး, တဲဝဲဒၣ်လၢပယီၤကျိာ်နီၤ, ပှၤတဲတဘၣ်လၢၤဘၣ် ထီတလၢလီၤ sorry sorry. တၢ်အဃိသတးန့ၣ် ဖဲန့ၣ်န့ၣ် စီၤဆံၣ်သူးန့ၣ် တဲဝဲဒၣ်ဖါထံချီန့ၣ်, နၤအံၤ နကဲပယၤပှၤလၢအအဲၣ်ဒိးထီဒါပယီၤ, မ့ၢ်လီၤနအဲၣ်ပယၤပယီၤ တၢ်ပိာ်မုၣ်တဂၤလၢပယီၤပာ်ကဲလၢအမါန့ၣ် နစံၣ်ကၠီပယၤ, တၢ်အဃိသတးန့ၣ် တၢ်တနံၤညါဒီး ပယီၤကဘၣ်မၤသံနၤလီၤ ဖါထံချီ. နမ့ၢ်သ့ၣ်ညါပှၤကညီသုးအိၣ်တၢ်လီၢ်တဖၣ်န့ၣ် တဲပၠးထံအီၤ. တၢ်ဒ်သိးခံးလၢညါန့ၣ်နီၤ ပှၤကညီသုးသ့ၣ်တဖၣ်န့ၣ် တအိၣ်လၢတဝီပူၤကြီကြီဘၣ်. ဘၣ်မနုၤအဃိတအိၣ်လၢတဝီပူၤကြီကြီဘၣ်လဲၣ်န့ၣ်နီၤ ပှၤတနီၤဒုးမ့ၢ်တသ့ၣ်ညါဘၣ်ဒီး ကဆိကမိၣ်လၢပှၤကညီသုးသ့ၣ်တဖၣ်န့ၣ် ပျံၤတၢ်စံၣ်လီၤ တမ့ၢ်ဘၣ်နီၤ. အဝဲသ့ၣ်မ့ၢ်အိၣ်ဖဲတဝီပူၤ ပယီၤသ့ၣ်တဖၣ်န့ၣ် မ့ၢ်ဟဲခးထီၣ်ဒီး ကဘၣ်ဒိဘၣ်ထံးလၢပှၤတဝီပူၤအဃိသတးန့ၣ်ဒီး အဝဲသ့ၣ်တအိၣ်လၢတဝီပူၤဘၣ်နီၤ. အဝဲသ့ၣ်ဘၣ်လဲၤအိၣ်ဝဲဒၣ်လၢပှၢ်ပူၤလီၤ. အလဲၤအိၣ်လၢပှၢ်ပူၤန့ၣ် အခီပညီန့ၣ်ကဲန့ၣ်လီၤနီၤ. အဃိသတးန့ၣ်ဒီး ပှၤအဝဲဒၣ်ဖါထံချီဒုးတဲ ယတသ့ၣ်ညါဘၣ်, မ့ၢ်သ့ၣ်ညါသ့ၣ်တဲပၠးတကဲဘၣ်, သုမ့ၢ်အဲၣ်ဒိးမၤသံယၤန့ၣ် မၤသံကွံာ်. ဝ့ၢ်စးထီၣ်ဖဲန့ၣ်ဘျီန့ၣ်နီၤ ပယီၤသုးခိၣ်တဂၤန့ၣ်နီၤ စီၤဆံၣ်သူးန့ၣ်တဲပၠးအီၤ ဆရာ, ကျွန်တော်မေးပြီးပြီဗျာ, သူဘယ်တော့မှမဖြေဘူးတဲ့, သိလည်းမပြောဘူး, မသိလည်းမပြောဘူး, သတ်ချင်သတ်ပစ်လိုက်တဲ့, ဟာ, အဲ့ဒီကောင်ဒီလောက်တော့သတ္တိရှိတာပဲလား. ဖဲန့ၣ်အခါန့ၣ် ပယီၤသုးခိၣ်တဂၤန့ၣ် ထိဝဲဒၣ်ဖါထံချီန့ၣ် ထိမးပာ်အီၤပာ်ပာ်အီၤပာ်, မ့ၢ်ဘၣ်တဲတီမဲလီၤတဲာ်ခံဘ့ၣ်ဘၣ်. အဃိသတးန့ၣ် အဝဲထိမဲလီၤတဲာ်နၤအံၤတတဲဘၣ်. ဒီးကၠိဘျီန့ၣ်နီၤ ပယီၤသုးခိၣ်တဂၤန့ၣ် ထုးထီၣ်ဝဲဒၣ်အဒီဖုဖုအိၣ်တဘ့ၣ်ဘျီဒီး ထုးထီၣ်ဝဲဒၣ်အဒီဖုဖုအိၣ်တဘ့ၣ်လီၤဒီး လူၤခွဲးဝဲဒၣ်ဖါထံချီဝဲဒၣ် ဖါထံချီ ဖါထံချီယၤ လူၤခွဲးဝဲဒၣ်ဖါထံချီအစုမ့ၣ်ခီၣ်မ့ၣ်သ့ၣ်တဖၣ်န့ၣ်နီၤ ထုးထီၣ်ဝဲဒၣ်တဘ့ၣ်ဝံၤတဘ့ၣ် ထုးထီၣ်ဝဲဒၣ်တဘ့ၣ်ဝံၤတဘ့ၣ်. မ့မ့ၢ်လၢဖါထံချီဒီး တၢ်ဘၣ်ဒိနးတလၢပှၤထုးထီၣ်က့ၤအစုမ့ၣ် ပှၤထဲးမူသူဝဲဒၣ်အစုမ့ၣ်န့ၣ် တခဲဝဲလၢၤဘၣ်န့ၣ် ပှၤတကိၢ်ဝဲလၢၤဘၣ်. တၢ်ဆါအဆါနာ်က့ တသ့ၣ်ညါအဆါလၢၤဘၣ်, အဆါကထၢအါတလၢဘျီဒီး တသ့ၣ်ညါတၢ်ဆါလၢၤဘၣ်မး ယဲန့ၣ်. အဃိသတးန့ၣ် ဖဲန့ၣ်အခါန့ၣ်နီၤ ပယီၤသုးခိၣ်တဂၤန့ၣ် ဟံးန့ၢ်ဝဲဒၣ်ဒီး အံသၣ်န့ၣ် ဘှဲၣ်လီၤဝဲဒၣ်ဖဲ အဝဲထုးထီၣ်ပှၤစုမ့ၣ်ခီၣ်မ့ၣ်အလီၢ်လၢန့ၣ် ဘှဲၣ်လီၤဝဲဒၣ်ဒီး ဖါထံချီဒီးမၤတပ့ၤလၢၤဘၣ်ဒီး အိၣ်ဝဲဒၣ်လီၤဘျးလီၤဘျဲန့ၣ်. ဖဲန့ၣ်အခါမးဒီး အဝဲထုးထီၣ်ဒီလီၤဘဲ ဖဲဒီဘဲနဲၣ်မးနီၤ ဒ်သိးပှၤဆဲးအဖုဖၢဒီဘ့ၣ်န့ၣ်ဒီး အဝဲဆဲးဝဲဒၣ်ဖါထံချီအဖုဖၢန့ၣ် ကၠီလီၤဒီး ဖါထံချီန့ၣ် လီၤအီၣ်ကြးသၢပြူၤနီၤ. လီၤအီၣ်ကြးဘျီဒီး ဖဲန့ၣ်အခါန့ၣ်နီၤ နီၢ်ဘီၣ်ချီန့ၣ် ကိးပသူထီၣ်ဝဲ ဟဲ, အဝဲဟီၣ်ပၠးကိးပသူယၤလီၤဒီး ပှၤဒီတဝီတဖၣ်န့ၣ်ကိးပၠးညါ တၢ်လီၤသးအဝဲ လီၤတဲာ်သးအဝဲသ့ၣ်န့ၣ် တထံၣ်ဘၣ်တၢ်အၢတၢ်သီဒ်သိး ပှၤမၤသံဝဲညီလၢမဲာ်သၣ်နီတဘျီဒီး အဝဲသ့ၣ်ပျံၤထီၣ်ဝဲန့ၣ် ဘၣ်သိးနီၢ်ဘိကက့ၤစံၣ်လၢဟံၣ်အီၤ အဃိသတးန့ၣ် ပယီၤသုးခိၣ်တဂၤန့ၣ်တဲဝဲဒၣ်, မင်းတို့တစ်ယောက်မှ ရွာထဲမှာ ပြန်မဝင်ရဘူးနော်, ပြန်ဝင်ခဲ့ရင် အကုန်လုံးသတ်ပစ်မယ်. ဖဲန့ၣ်ခါမးဒီး စီၤဆံသူန့ၣ်တဲဝဲဒၣ်, နသုက့ၤစံၣ်လၢတဝီပူၤတန့ၢ်နီတဂၤဘၣ်နီၤ, သုမ့ၢ်က့ၤစံၣ်ဒုး ပှၤကခးသံသုခဲလၢာ်လီၤ. ဖဲန့ၣ်ခါဒီး ပှၤပျံၤဘၣ်ပယီၤအဃိသတးန့ၣ်ဒီး ပှၤအိၣ်ဝဲဒၣ်ဖဲန့ၣ်နီၤ, ပှၤအိၣ်ဘျီန့ၣ်ဒီး ပှၤလၢန့ၣ်အီၤဒီး ဖါထံကျီဒီး ပှၤဆဲးဒီလၢ ပှၤဆဲးဖုဖၢလၢဒီဘျီဒီး အဝဲလီၤဃံၤဝဲဒၣ်န့ၣ်, တကၠိဘျီဒီး ပယီၤသုးခိၣ်တဂၤန့ၣ် ဟဲဝဲဒၣ်လၢနီၢ်ဘီၣ်ချီအအိၣ်န့ၣ် ဟဲတဲဝဲဒၣ်နီၢ်ဘီၣ်ချီန့ၣ် မြင်လား, တွေ့လား, အခုမင်းချစ်သူက မင်းဘယ်တော့မှသုံးစားလို့မရတော့ဘူး, အခုဘဝပျက်ပြီ မင်းသိလား, ဒီနေ့အစပြီး မင်းကငါ့မယားဖြစ်ရမယ်. ဖဲန့ၣ်ခါမးဒီး ပှၤ စီၤဆံသူန့ၣ်တဲဝဲဒၣ်နီၢ်ဘီၣ်ချီန့ၣ်, နီၢ်ဘီၣ်ချီ, ပယီၤတဲနၤနီၤ, အံၤ နတၢ်အဲၣ်ခွါန့ၣ် နသိတသ့နီတစဲးလၢၤဘၣ်, တကၠိဝဲန့ၣ်ကသံလီၤ. အဃိသတးန့ၣ် စးထီၣ်တၢ်တနံၤညါ နကဘၣ်ကဲန့ၢ်ကမါလီၤ. ဝ့ၢ် စီၤဆံသူစကဘျးဝဲယဲန့ၣ်ဝံၤလီၤဒီး နီၢ်ဘီၣ်ချီန့ၣ် အပှံၤထီၣ်ဒၣ်လၢပၢပၢဘျီဒီး ထူပျဲၤဝဲဒၣ်ပယီၤတဂၤန့ၣ် အမဲာ်သၣ်ဒီး ထူပျဲၤထံလၢပၢပၢတကၢန့ၣ် ဖှံ အဃိသတးန့ၣ်ဒီး ပယီၤတဂၤန့ၣ် မဲာ်သၣ်န့ၣ် အိၣ်ထိန့ၣ် နီၢ်ဘီၣ်ချီအကဟးန့ၣ်, တၢ်ဒီးအဝဲဟီၣ်ဒီးဟီၣ်ပၠး နအ့ၣ်အီၤဒီးယွၤပၠး အကဟးအီၣ်ဒီးထီၣ်ပၠးဒီး အဝဲမၤဃီဃီဃးဃးစိာ်ထီၣ်ပၠး နအ့ၣ် ဘျီဒီးထူတပျဲၤဝဲဒၣ်ပယီၤတဂၤန့ၣ် မဲာ်သၣ်ထွံလၢ်ဘျီဒီး အိၣ်ဝဲဒၣ်လၢကဟးအမ့ၢ် နအ့ၣ်အမ့ၢ်ထူပျဲၤထံအပှဲၤပှဲၤန့ၣ်, ဖဲန့ၣ်ခါဒီးပယီၤတဂၤန့ၣ် ပှံၤထီၣ်ဒီးဘျီဒီး ဆိကမိၣ်လၢ ပှံၤထီၣ်ဒီးဘျီဒီး ငါလုံးမ မင်းကလေး, ဒီးအဝဲထုးထီၣ်ဒီဘ့ၣ်န့ၣ် အဝဲကိးဝဲဒၣ်နီၢ်ဘီၣ်ချီကိာ်ဘိန့ၣ် ဖြးကလးဒီး နီၢ်ဘီၣ်ချီလီၤရံးကဒီးဝဲဒၣ်ဖဲ ဖးဘီၣ်ချီအလိၤန့ၣ်ပြူၤ, ဖးဘီၣ်ချီလဲၣ် ဖါထံချီအလိၤန့ၣ်ပြူၤနီၤ. လီၤဖဲန့ၣ်ဖျီဒီး ပှၤဖဲန့ၣ်ခါန့ၣ်နီၤ ဖါထံချီန့ၣ် တသံတဝၢ်ဒံးဘၣ်နီၤ, ပှၤဆဲးဖုဖၢလၢဒီနၤဂ့ၢ်ဂ့ၤ, အဝဲကိးဝဲဒၣ် ဘီၣ်ချီ, ဘီၣ်ချီ, ဒ့မုၣ်နီၢ်ဘီၣ်ချီ နာ်က့လၢနီၢ်ဘီၣ်ချီဒုး ပှၤကိးဂီၤဘျီဒုး တဲဒၣ်တသ့နီတလီၤ, လီၤဝဲဒၣ်ဖဲ ဖါထံချီအသးန့ၣ်ပှၢ်လိၤဘျီဒီး ဖိးဟုတံၢ်အဖါထံချီဒီး အသးတမူဟးထီၣ်ဝဲဒၣ်န့ၣ်, တကၠိဘျီဒီးတလီၤဆီလၢၤဘၣ်. ဖဲန့ၣ်ခါန့ၣ်နီၤ ပယီၤသုးခိၣ်တဂၤန့ၣ် ဟ့ၣ်လီၤဝဲဒၣ်ဒီတဘ့ၣ်န့ၣ်လၢ စီၤဆံသူအစုလိၤဘျီဒီး တဲဝဲဒၣ် ဟ့ၣ် အဲဒါမင်းတာဝန် မင်းရှင်းပစ်လိုက်. တၢ်အဃိသတးန့ၣ်ဒီး စီၤဆံသူန့ၣ်နီၤ ဟံးန့ၢ်ဝဲဒၣ်ပယီၤဒီတဘ့ၣ်န့ၣ်လၢကိးဝဲဒၣ်ဖါထံချီအကိာ်ဘိန့ၣ် ဖြးကလးဒီး ဖါထံချီန့ၣ် နီၢ်ဘီၣ်ချီဒီးသးတမူန့ၣ် ကတၢၢ်ဝဲဒၣ်ဖဲန့ၣ်ခံဂၤလၢာ်န့ၣ်လီၤနီၤ. ပှၤလၢတၢ်တပာ်သူၣ်ပာ်သးနီၤ တၢ်တနံၤအတီၢ်ပူၤန့ၣ်နီၤ စးထီၣ်ဖဲအဝဲသ့ၣ်မၤသံဝဲဒၣ် နီၢ်ဘီၣ်ချီဒီးဖါထံချီဝံၤန့ၣ်နီၤ ဖဲပှၤဒီးအဝဲသ့ၣ်တဖၣ်န့ၣ်ဒီး သူၣ်ဘၣ်ဖှီၣ်သးဘၣ်ဖှီၣ်ဟီၣ်ဘၣ်ဃီဒီး တၢ်တနံၤဃီဃီန့ၣ်နီၤ ပှၤကၠိၣ်အိၣ်ဝဲဒၣ်လွံၢ်ကၠိၣ်န့ၣ်လီၤနီၤ. မ့မ့ၢ်ဖါထံချီအဒ့ဖိတၢ်နၢမူန့ၣ်နီၤ ထံၣ်ဝဲဒၣ်အမိၢ်ဒီးအပၢ်ဒီး အကၠီ ဒီးမ့ၢ်လီၤဒီးအကၠီအဖိသၣ်မုၣ်ဒီး အဝဲဟီၣ်ဝဲဒၣ်န့ၣ်နီၤ. ဖဲန့ၣ်ခါဒီး သူၣ်က့သးပှၢ်ဒီးတဝီဖိသ့ၣ်တဖၣ်န့ၣ်ဒီး မၤသ့မၤတဘၣ်ဘၣ်ဒီး လဲၤယီၤဝဲဒၣ်လၢပှၤသွၣ်ခိၣ်ဒီးခူၣ်လီၤလိာ်ဝဲဒၣ်ပှၤဒီဖိမိၢ်ဒီဖိပၢ်ဒီး ဒီးအဝဲဒၣ်အတၢ်အဲၣ်မုၣ်လွံၢ်ဂၤန့ၣ်လၢပှၤသွၣ်ခိၣ်န့ၣ်လီၤနီၤ. စးထီၣ်ဖဲအဝဲသ့ၣ်လဲၤခူၣ်လီၤတၢ်ဝံၤန့ၣ်နီၤ ပှၤဒီတဝီသ့ၣ်တဖၣ်န့ၣ်ဒီး လဲၤဝဲဒၣ်လၢပှၤသွၣ်ခိၣ်ခဲလၢာ်လီၤ. မ့မ့ၢ်လၢပယီၤသုးသ့ၣ်တဖၣ်န့ၣ်ဒီး က့ၤဝဲလီၤလၢတဝီပူၤဒၣ်ဧၢ, တုၤဖဲပှၤတဝီဖိသ့ၣ်တဖၣ်န့ၣ်နီၤ ခူၣ်လီၤဝဲဒၣ်စီၤထံချီ မ့ၢ်ဝဲလီၤဒီးနီၢ်ဘီၣ်ချီ မ့ၢ်ဝဲလီၤဒီးအမိၢ်ဒီးအပၢ်သ့ၣ်မနၤဝံၤဘျီန့ၣ်နီၤ လၢခူၣ်လီၤဝဲဝံၤဝးဘၢလီၤဝဲဒၣ်ဝံၤမိၢ်မိၢ်နီၢ်နီၢ်ဘျီဒ်န့ၣ်နီၤ လၢတဝီပူၤန့ၣ်နီၤ တၢ်အသီၣ်ညါ ဒူဒူဒါဒါ ဒူဒူဒါဒါ ကျိဖးဒိၣ်လီၤသီၣ်ပာ်သၢ ကရံကရံန့ၣ်နီၤ. ဖဲန့ၣ်တခါန့ၣ် ထိၣ်ဖိလံၣ်ဖိကျိပနၢ်ဟူသ့ၣ်တဖၣ်န့ၣ် ဟးစံၣ်ကိးညါကွဲကွဲကွၢ်ကွၢ် ပံပံပၢ်ပၢ်ပှဲၤတဝီပူၤန့ၣ်နီၤ. ဘၣ်မနုၤဃိတၢ်သီၣ်ယဲလဲၣ်န့ၣ်နီၤ တမ့ၢ်တၢ်နီတမံၤ ကဲဝဲဒၣ်ပှၤကညီသုး KNU ကညီသုးမုၢ်ဒိၣ် KNU သ့ၣ်တဖၣ်န့ၣ် ဟဲခးဝဲဒၣ်ပယီၤသ့ၣ်တဖၣ်န့ၣ်လီၤနီၤ. ဟဲခးဘျီန့ၣ်နီၤ တၢ်ပယီၤသ့ၣ်တဖၣ်ဒီး ဘၣ်လၢဟဲမၤ နးမၤဖှီၣ်ပှၤညီဝံၤ ဟဲက့ၤဝဲလီၤတဝီဝံၤန့ၣ် ပှၤခိးခးသုဒီး ဝဲလီၤတဝီပူၤတချုးဒီး ပှၤခးပျၢ်န့ၣ် သံတနီၤသံ စံၣ်တနီၤစံၣ် စံၣ်နာ်က့တပူၤဘၣ် ပှၤခးသံ ပှၤကညီသုးသ့ၣ်တဖၣ်န့ၣ် ခးဝဲဒၣ်ပယီၤသုးကျိဖးဒိၣ်တဘိန့ၣ် လၢာ်ကၠီပျီသံဝဲဒၣ်လၢာ်ကၠီပျီန့ၣ်နီၤ. မ့ၢ်တုၤလၢပယီၤသ့ၣ်တဖၣ်န့ၣ်သံလၢာ်ဘျီန့ၣ်နီၤ အိၣ်တီၢ်ဂ့ၤဝဲဒၣ်လၢစီၤဆံသူတဂၤလီၤနီၤ. စီၤဆံသူတဂၤန့ၣ်နီၤ ဖဲတၢ်ဒုးဘၣ်အခါန့ၣ် ဘၣ်ဒီးတလံၤတပျၢ်ဘၣ်မဲာ်သၣ်ချံဘျီၣ်တကပၤယၢ်သု ဘျီၣ်တကပၤယၢ်ဘျီဒီး ဟဲက့ၤစံၣ်ဂီၤကဒါလိၤလၢပှၤတဝီဖိအိၣ်ဟီဒီး လိၤလၢပှၤတဝီဖိအိၣ်ဘျီဒီး အဝဲတဲဝဲဒၣ်ပှၤတဝီဖိတဖၣ်န့ၣ် မၤစၢၤယၤက့ၤ မၤစၢၤယၤက့ၤ လၢဘၣ်န့ၣ် ပတၢ်ဒုးဘၣ်ပယီၤသ့ၣ်တဖၣ်န့ၣ်သံလၢာ်လံ ယဲဒၣ်ယမဲာ်သၣ်ချံဘၣ်တခီဘျီၣ်လံ ယမၤတပ့ၢ်လၢၤဘၣ်. တၢ်အဃိသတးန့ၣ် ဟဲက့ၤစံၣ်အီၤလၢတဝီပူၤလီၤဒီး ပှၤတဝီဖိသ့ၣ်တဖၣ်န့ၣ် သ့ၣ်ညါဝဲဒၣ်လၢ ပယီၤသုးတဖၣ်သံလၢာ်လံ စီၤဆံသူ မ့ၢ်နၤဒုးနဘျးလံ. ဖဲန့ၣ်ခါန့ၣ်ဒီး တၢ်ပှၤလဲၤခူၣ်လီၤဝဲဒၣ်ဖါထံကျီ နီၢ်ဘီၣ်ချီဒီးအမိၢ်ဒီးအပၢ်ဖဲန့ၣ် ပှၤတဖၣ်န့ၣ်ဒီး ကၠီၤဒီးပိာ်တူပိာ်ပျါယဲ ဖီၣ်တံၢ်ဝဲဒၣ်စီၤဆံသူန့ၣ် ဖီၣ်တံၢ်ဝဲစီၤဆံသူလီၤဒီး ထိဝဲတီၢ်ဝဲပိာ်ဝဲထူဝဲထူပျဲၤဝဲ အ့ၣ်ဆါဘၢဆံၣ်ဆါဘၢယီၢ်တံၢ်ပၠးစိဝဲဝဲယါစီၤဆံသူကွၢ်ဂ့ၤန့ၣ် တုၤလၢခံကတၢၢ်ဘျီန့ၣ်ဒီး အဝဲဒၣ်နီၢ်ဘီၣ်ချီမ့ၢ်ဝဲလဲၣ် အဝဲ တၢ်နၢမူ ဖါထံချီအဒ့ဖိတၢ်နၢမူန့ၣ် ဟဲဂီၤရီၤရီၤ ကွၢ်ဝဲဒၣ်စီၤဆံသူးန့ၣ်, နၤအံၤ နမၤသံကကၠီ, နမၤသံကကၠီ, ခဲခါအံၤယကမၤသံကၣ်က့ၤနၤန့ၣ်လီၤ. ဖဲန့ၣ် အဝဲဟံးဝဲဒၣ်ပိာ်တူတဘ့ၣ်န့ၣ်နီၤ, ဟံးဝဲဒၣ်ပိာ်တူတဘ့ၣ်န့ၣ်ဒီး ဖဲန့ၣ်ခါန့ၣ်နီၤ စီၤဆံသူးအီၤဒီးကွၢ်ထီၣ်ဝဲဒၣ်ပှၤကညီမဲာ်သၣ်န့ၣ် မဲာ်သၣ်ချံအီၤအိၣ်တီၢ်တဖျၢၣ်လီၤ, အဝဲဖျၢၣ်အီၤဘျီၣ်လံ. တၢ်အဃိသတးန့ၣ်ဒီး တၢ်နၢမူန့ၣ်ဖျးလီၤဝဲဒၣ်တီတီအကိာ်ဘိဒီးပိာ်တူကနၣ်န့ၣ် ဖးကျါဒီး စီၤဆံသူးကိာ်ဘိတိာ်ဘျီဒီး စီၤဆံသူးခံမဲာ်မျိာ်ဝဲဒၣ်ဒီးသံဝဲဒၣ်ဖဲန့ၣ်ဘျီဃီနီၤ. သံဝဲဒၣ်ဘျီန့ၣ်ဒီး ပှၤခူၣ်လီၤတၢ်ပူၤဝဲဘၢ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 လီၤဒီး ပှၤပာ်လီၤမ့ၢ်ဖဲတၢ်ပူၤဆူန့ၣ်လီၤဒီး ပှၤတဝီဖိသ့ၣ်တဖၣ်န့ၣ် ဟးက့ၤဝဲဒၣ်န့ၣ်လီၤနီၤ. ဖဲန့ၣ်ခါန့ၣ်ဒီး ပှၤတဝီဖိသ့ၣ်တဖၣ်န့ၣ် ဟးက့ၤလီၤဒီး ဘၣ်မၤဝဲဒၣ်ဒီဒူၣ်န့ၣ်, ဘၣ်စံးထီၣ်က့ၤတၢ်လီၢ်တၢ်ကျဲ ဘၣ်လူၤယီၤဖှိၣ်ပယီၤသ့ၣ်တဖၣ်န့ၣ် အကၠိဘျီန့ၣ်ဒီး ပှၤလၢခံ တမ့ၢ်ဘၣ်ယီၤထိၣ်န့ၢ်ပှၤတဝီဖိသ့ၣ်ဘၣ်နီၤ, ပှၤကညီသုးသ့ၣ်တဖၣ်န့ၣ် ယီၤစၢၤသု ထုးဖှိၣ်စၢၤသုအိၣ်က့ၤ, မ့ၢ်ဘျီဒီးခူၣ်လီၤန့ၢ်တၢ်ပူၤဖးလဲၢ်တဆူဘျီဒီး ဝးဘၢလီၤဝဲဒၣ်ပယီၤသုးသ့ၣ်တဖၣ်န့ၣ် တပူၤဃီလီၤ, န့ၢ်ဝဲဒၣ်ဒီးကျိဒီဒူၣ် တၢ်အီၣ်တၢ်အီသဲးဒီဒူၣ်န့ၣ်နီၤ. အဃိသတးန့ၣ်ဒီး ပှၤဖဲန့ၣ်ခါဒီး ပှၤတဝီဖိသ့ၣ်တဖၣ်န့ၣ် စံးဘျုးစံးဖှိၣ်ဝဲပှၤကညီသုးမုၢ်ဒိၣ်သ့ၣ်တဖၣ်န့ၣ်လီၤနီၤ. ပှၤတၢ်ဘျုးဒိၣ်မးလီၤ လၢနသုဟဲန့ၣ်, နသုဟဲမ့ၢ်ဆိတစဲးန့ၣ်နီၤ ဘၣ်သ့ၣ်သ့ၣ်န့ၣ်နီၤ ဝဲဒၣ် ပှၤဒူပှၤဃိၤဖိ ဒ်သိးပှၤလၢကကဲထီၣ်ဝဲဒၣ်ပှၤဒူပှၤဃိၤဖိ ပှၤအိၣ်ဒီးစိကမီၤဖါထံချီဒီးတကြၢးသံဘၣ်. ခီပညီဒီးသုဟဲနီၤစးဒၣ်မၤတဘၣ်ဘၣ်, တၢ်ဟဲဝံဆၢသုတတုၤဒီးဘၣ်သံဝဲဒၣ်န့ၣ်လီၤနီၤ. ပှၤတဝီဖိသ့ၣ်တဖၣ်န့ၣ် ပတြၢၤဝဲဒၣ်ပှၤကညီသုးသ့ၣ်တဖၣ်န့ၣ်ဘျီဒီး ပှၤကညီသုးတဖၣ်န့ၣ်ဒီး တဘၣ်တၢ်ကိးပၠးဝဲအမံၤဘၣ်, သုးခိၣ်မတဂၤ သုးခိၣ်မတဂၤ. အဃိသတးန့ၣ်ဒီး သုးခိၣ်တဖၣ်န့ၣ်ဒီးတဲဝဲဒၣ်ပှၤတဝီဖိန့ၣ်, သုတဘၣ်ကိၢ်ဘၣ်နီၤ, တဘျီညါ သုတဝီအံၤ တၢ်ဟဲမၤနၢၤမၤနးတအိၣ်ယံၤဘၣ်. ဝဲဒၣ်နာ်က့ ပသ့ၣ်ညါနီၤစးပတစဲးဒီး ပဟဲနီၤစးက့လီၤ. တၢ်အဃိသတးန့ၣ်ဒီး ပယီၤသ့ၣ် ပှၤကညီသုးသ့ၣ်တဖၣ်န့ၣ် ကိးလီၤသးဒီး သုးမုၢ်သံၣ်ဘိသ့ၣ်တဖၣ်န့ၣ် က့ၤဝဲဒၣ်လၢအသုအိၣ်ကစၢ်တၢ်လီၢ်န့ၣ်လီၤနီၤ. စးထီၣ်ဖဲန့ၣ်န့ၣ် တၢ်ဂ့ၢ်တၢ်ကျိၤဝံၤလဲၤကၠီပျီဘျီဒ်န့ၣ်ဒီး တၢ်ဖဲတမံၤထူၣ်ဖးဒိၣ်တထူၣ်န့ၣ် အခီၣ်ထံးန့ၣ်ဒီး ပှၤပျံၢ်ထီၣ်ဝဲဒၣ်ဒီး ထံအီလီၢ်ဒီးတၢ်အိၣ်ဘှံးအိၣ်သါလီၤနီၤ. မ့ၢ်လီၤဒီးပှၤကွဲးလီၤဝဲဒၣ် တၢ်သ့ၣ်နီၣ်လၢ ဖါထံချီဒီးနီၢ်ဘီၣ်ချီ ဖဲသ့ၣ်ဘၣ်က့သ့ၣ်တဖၣ်န့ၣ်အလိၤဒီး ဖဲထံအီလီၢ်တခါန့ၣ်လိၤန့ၣ်လီၤနီၤ. ဖဲတမံၤထူၣ်ဖးဒိၣ်တထူၣ်န့ၣ်အခီၣ်ထံးန့ၣ် ပှၤပကတဲ ဖဲန့ၣ်ခါန့ၣ်ဒီး အကပှ့ၤဒီးဝဲဒၣ်အနံၣ် 15 နံၣ်မးနီၤ, ပှ့ၤဝဲဒၣ် 15 နံၣ်ဘျီန့ၣ်နီၤ. စးထီၣ်ဖဲန့ၣ်န့ၣ်နီၤ အဝဲဒၣ် ဖါထံချီအဒ့ဖိနာ်က့ဒီး သးပှၢ်ထီၣ်ဖးဒိၣ်ယံာ်လံနီၤ, တၢ်အပှ့ၤဖးယံာ်လံဒီး ပကတဲလၢအပှ့ၤဖးယံာ်လံမး ဒ်သိးလၢအဝဲပှ့ၤအနံၣ် 10 လီၤဒီး အဝဲထီၣ်ပှၢ်, ပှ့ၤအနံၣ် 10 ဘျဲၣ်လီၤဒီး အထီၣ်ပှၢ်ဒီးပှၤပိာ်မုၣ်ဖိန့ၣ်တဂၤနီၤမးနီၤ, ဖါထံချီအဒ့ဖိန့ၣ်, ဖါထံချီအဒ့ဖိန့ၣ်နီၤ ထီၣ်ပှၢ်လီၤဒီးန့ၢ်ဝဲဒၣ်ဒီးပှၤပိာ်မုၣ်ဖိန့ၣ်တဂၤလီၤဒီး အိၣ်ယူၤထီၣ်ယူၤထီၣ်ယူၤထီၣ်ဒီးတုၤလၢ အအိၣ်ဖျဲၣ်လီၤဝဲဒၣ်အဖိခွါတဂၤန့ၣ်, အိၣ်ဖျဲၣ်လီၤဝဲဒၣ်အဖိခွါတဂၤန့ၣ်ဘျီဒ်န့ၣ်ဒီး အဖိခွါတဂၤန့ၣ်ဒီး အိၣ်ဖျဲၣ်လီၤသီသီခါဒီး တဘၣ်ဒီးတၢ်နီတမံၤယ့ၢ်ဘၣ်နီၤ, ဖဲအဝဲဒၣ်ဖါထံချီအဒ့ဖိန့ၣ်မးနီၤ, ဖဲတၢ်နၢမူန့ၣ်, တၢ်နၢမူန့ၣ်အဲၣ်ဘၣ်ဒီးပှၤတဝီကစၢ်ဖဲန့ၣ်တဂၤဘျီဒီး လၢခံဘျီဒီးအိၣ်ဝဲဒၣ်ဒီးအဖိခွါတဂၤနီၤ, ဖဲအဖိခွါတဂၤန့ၣ် အိၣ်ဖျဲၣ်လီၤသီခါဒီး တလီၤဆီနီတမံၤမံၤဘၣ်. စးထီၣ်ဖဲအဝဲအိၣ်ဝဲဒၣ် 5 နံၣ် အတဲဒၣ်သ့မိၢ်မိၢ်နီၢ်နီၢ်ဘျီန့ၣ်နီၤ, အဝဲကွၢ်ဃီၤအပၢ်မဲာ်န့ၣ် အဝဲကိးဝဲဒၣ်လၢဒ့ဖိ, တကိးဝဲဒၣ်လၢပၢ်ဘၣ်, ကိးဝဲဒၣ်ဒ့ဖိ, ယမိၣ်သးအီၣ်ကိၣ်အဲၣ်, ဒ့ဖိ ယမိၣ်သးအီၣ်ကိၣ်အဲၣ်. ဒီးဖဲန့ၣ်ခါန့ၣ်ဒီး အပၢ်တၢ်နၢမူန့ၣ်မးနီၤ, ဖါထံချီအဒ့ဖိတၢ်နၢမူန့ၣ်တဲဝဲဒၣ်, ဒီးဖိခွါ, ယကဲန့ၢ်နပၢ်ဒီး နကိးယၤလၢဒ့ဖိယၤလီၤ. နတၢ်တဲအါဒီး နကဲယဒ့ဖိဒီးယဒ့ဖိလီၤ. မ့ၢ်ဘၣ်တဲတတီန့ၣ် ယၤအံၤယကဲဖါထံချီဧါ. ဟ့, နကဲဖါထံချီ ဖိခွါ. ဖဲန့ၣ်ခါန့ၣ်ဒီး အဝဲတၢ်နၢမူန့ၣ်ဆိကမိၣ်ဝဲ, တၢ်လၢဖါထံချီန့ၣ် အကဲယကၠီမုၢ်, မ့ၢ်ယကၠီသံကတၢၢ်ထီၣ်ဟီဧါ. အဃိသတးန့ၣ်ဒီး တၢ်အဝဲဟဲအိၣ်ဖျဲၣ်လီၤခါန့ၣ်နီၤ အကိာ်ဘိန့ၣ် အိၣ်ဒီးပှၤကိးဝဲဒၣ်လၢလီၢ်, အိၣ်ဒီးပှၤကိးဒီးဒီလီၢ်တခါန့ၣ်အဃိသတးန့ၣ်ဒီး တလီၤတံၢ်လံမ့ၢ်ကဲန့ၣ်, ယဖိခွါတဂၤအံၤဒုးကဲဝဲဒၣ် ယကၠီဖါထံချီတီတီလီၤ. တၢ်ဃိသတးန့ၣ်ဒီး အဝဲယုၢ်န့ၢ်ဝဲဒၣ်အဖိခွါတဂၤန့ၣ်အမံၤ ဒ်သိးကလီၤဃုာ်ဒီးအကၠီန့ၣ်နီၤ, ယုၢ်ဝဲဒၣ်အမံၤလၢ ဖါထံချံန့ၣ်လီၤ. အကၠီအမံၤလၢဖါထံချီ, လၢအဖိခွါတဂၤန့ၣ်အမံၤအီၤဒုးနီၤ, တၢ်နၢမူအဖိခွါန့ၣ် ယုၢ်န့ၢ်ဝဲဒၣ်အမံၤလၢ စီၤထံချံန့ၣ်လီၤ. အဖိခွါကိးလၢဒ့ဖိအီၤလီၤဒုး မၤတဘၣ်ဘၣ် အဝဲကိးဆၢဝဲဒၣ်န့ၣ်, ဘၣ်လီၤ နဘၣ်သးအီၣ်ကိၣ်မနုၤဒီးအီၣ်ယၤ, တၢ်ဖဲန့ၣ်ခါဒီး တၢ်ဒ်သိးပတဲတ့ၢ်မုၢ်အသိးန့ၣ်နီၤ, ဒ်သိးအဝဲဒၣ်ဖါထံချီအမိၢ်အပၢ် တၢ်နၢမူအမိၢ်အပၢ်န့ၣ် အိၣ်ဝဲဒၣ်ဒီးဆါတၢ်စဲးမနုၤအဃိသတးန့ၣ်ဒီး တုၤလၢအမိၢ်အပၢ်တအိၣ်လၢၤဘၣ်လီၤဒီး စးထီၣ်မၤဂ့ၤဝဲဒၣ်အမိၢ်အပၢ်တၢ်မၤန့ၣ်နီၤ, ဆါတၢ် ဆါတၢ်ဆါဘီတၢ်ယဲန့ၣ်, အဃိသတးန့ၣ်ဒီး တုၤလၢအဝဲသ့ၣ်အိၣ်ယူၤထီၣ်ယူၤထီၣ်ယူၤထီၣ်ဒီး တုၤလၢအဝဲဒၣ် စီၤထံချံန့ၣ် အိၣ်ကၠိသ့ဝဲဒၣ်နီၤ, စီၤထံချံန့ၣ်အီၤဒီးကဲဝဲဒၣ်ဖါထံချီဟဲသံကတၢၢ်ထီၣ်တဂၤန့ၣ်မးနီၤ, ဒ်သိးသုကနၢ်ပၢၢ်န့ၣ် တဲသ့ၣ်နီၣ်ဒီးသုယဲန့ၣ်မးနီၤ, မ့မ့ၢ်လၢတၢ်နၢမူန့ၣ် တၢ်လၢစီၤထံချံအပၢ်အီၤဒီး ကဲဝဲဒၣ်ဖါထံချီအဒ့ဖိ, အဒ့ဖိအိၣ်ဖျဲၣ်လီၤအဖိလီၤဒီး ကဲဝဲဒၣ်လၢစီၤထံဖါထံချီ အဝဲဒၣ်အိၣ်ဖျဲၣ်လီၤကဒါနီၤ, တၢ်ဃိသတးန့ၣ်ဒီး တုၤလၢအဝဲထီၣ်ကၠိသ့လီၤဒီး ပှၤပာ်အီၤဝဲဒၣ်လၢကၠိန့ၣ်နီၤ, ဖါထံချီန့ၣ်, စီၤထံချံန့ၣ်, စီၤထံချံန့ၣ် ထီၣ်ကၠိသ့ဘျီဃီန့ၣ်နီၤ, အပၢ်တၢ်နၢမူန့ၣ်ပာ်အီၤဝဲဒၣ်လၢကၠိန့ၣ်လီၤနီၤ. အပၢ်ပာ်အီၤလၢကၠိယူၤထီၣ်ယူၤထီၣ်ဒီး တုၤလၢအဝဲအိၣ်နံၣ် 10 ဘျဲၣ်လီၤဒီး အဝဲအဒ့မုၣ်ဒီးဒ့ဖိဟဲအိၣ်ဖျဲၣ်အါထီၣ်ဒီးခံဂၤဒီး, စီၤထံချံၣ်န့ၣ်, စီၤထံချံၣ်အဝဲဒၣ်အဒ့ဖိတဂၤန့ၣ် အမံၤဝဲဒၣ်လၢတၢ်ပိာ်ခွါနီၤ, မ့မ့ၢ်လၢအဒ့မုၣ်တဂၤန့ၣ် အမံၤဝဲဒၣ်လၢ နီၢ်နံၤကမှံနီၤ. ဖဲန့ၣ်ခါန့ၣ်ဒီး ပှၤထီၣ်ဝဲဒၣ်ကၠိဒီပုၢ်ဝဲၢ်သၢဂၤန့ၣ် လဲၤထီၣ်ကၠိဘၣ်တကိးနီၤ, တဲလၢအချ့လဲၤထီၣ်ကၠိဘၣ်တကိး အိၣ်ပှဲၤန့ၣ်ပှဲၤန့ၣ်ဒီး ပတတဲလီၤတံၢ်လၢၤဘၣ်, မ့ၢ်တဲဒီးကကွၢ်ကၢ်ဒီး တၢ်အဃိသတးန့ၣ်ဒီး လဲၤထီၣ်ဝဲဒၣ်ကၠိန့ၣ် ထီၣ်ကၠိထီၣ်ကၠိဒ်သိး အဝဲသ့ၣ်တဝီန့ၣ်ဒီးတၢ် ပူၤဂ့ၤယုာ်ထီၣ်ယုာ်ထီၣ်ဘျီဒီး ကၠိသိပနၤအိၣ်အံၤလီၤလံနီၤ. ဒ်သိးပကတဲခံးခါန့ၣ်ဒီးဘၣ်လၢ ပဝဲဒၣ်ပကတဲလၢပှၤသ့ၣ်ညါညီနုၢ်အသိးန့ၣ်နီၤ, ဖဲန့ၣ်ခါန့ၣ် ပှၤကညီသန့ၢ်တၢ်သဘျ့လံ. ဘၣ်ဆၣ်န့ၣ် ပသ့ၣ်ညါလၢပှၤကညီန့ၣ်န့ၢ်တၢ်သဘျ့လီၤနီၤ, ပတုၤလၢခါအံၤန့ၣ် တမ့ၢ်န့ၢ်တၢ်သဘျ့ဒံးဘၣ်နီၤ, ဘၣ်ဒုးတၢ်အိၣ်ဒံး ပှၤမၤနၢၤမၤဃၣ်အိၣ်ဒံး. တၢ်အဃိသတးန့ၣ်ဒီး ပှၤကိးဝဲဒၣ်လၢတၢ်သဘျ့မုၢ်နံၤ တၢ်သဘျ့မုၢ်နံၤန့ၣ် ဘၣ်ဆၣ်န့ၣ် အတသဘျ့နီတကဲးဒံးဘၣ် ပတုၤလၢခဲခါအံၤလီၤနီၤ. အဃိသတးန့ၣ်ဒီး အိၣ်ဝဲဒၣ်ဒီးကၠိသ့ၣ်တဖၣ်လီၤနီၤ, လဲၤထီၣ်ကၠိလဲၤထီၣ်မနုၤလီၤတုၤလၢ အဝဲသ့ၣ်ကၠိအီၤဒီးအိၣ်တီၤဖုၣ်ကၠိလီၤ. အဃိသတးန့ၣ်ဒီးတုၤလၢ ပှၤဘၣ်ဖျိထီၣ်ကၠိသ့ၣ်မနုၤယုာ်ထီၣ်ယုာ်ထီၣ်ဘျီန့ၣ်နီၤ, တၢ်လၢစီၤထံချံၣ်န့ၣ် စီၤထံချံၣ်န့ၣ် ဘၣ်လဲၤထီၣ်ကၠိဝဲဒၣ်လၢတၢ်လီၢ်အဂၤန့ၣ်လီၤနီၤ. စီၤထံချံၣ်လဲၤထီၣ်ဒီးကၠိ, စးထီၣ်ဖဲအသးနံၣ်အိၣ်ယဲၢ်နံၣ်န့ၣ် ထီၣ်ကၠိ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  ထီၣ်ဖျိဖျိဖျိ တတီၤဝံၤတတီၤ တတီၤဝံၤတတီၤဝံၤတတီၤ တဲဒီးလၢအချ့ဒီး အဝဲဘၣ်ပျီကၠိဘျီဒီး လဲၤအိၣ်ဝဲဒၣ်လၢတဝီအဂၤန့ၣ်နီၤ, လဲၤအိၣ်လၢတဝီအဂၤဒီး ပကတဲဒ်သိး မ့မ့ၢ်လၢထံဆၢကီၢ်ဆၢဒီး ဟဲထီၣ်အိၣ်ကၠိလၢဘဲကျိးဒီး ဟဲထီၣ်အိၣ်ကၠိလၢမဲၢ်ရမူဒီး ဟဲထီၣ်အိၣ်ကၠိလၢအိၣ်ဖၠၣ်ဒီး ဘၣ်အိၣ်လၢ border ယဲန့ၣ်မ့ၢ်နီၤ. အဝဲလဲၤထီၣ်ကၠိန့ၣ်နီၤ လဲၤအိၣ်လၢ border န့ၣ် အိၣ်ဝဲဒၣ်ဘျုးနံၣ်ညါအံၤ တုၤလၢအဝဲထီၣ်ဝဲဒၣ်ဃိးတီၤ, တုၤလၢထီၣ်ဝဲဒၣ်ဃိးတီၤဝံၤလီၤဒီး အလီၢ်ခံကတၢၢ်ဘၣ်ဒိးစဲးက့ၤ အလီၢ်ခံကတၢၢ်တဘျီဘျီန့ၣ်နီၤ အဝဲမံမီၢ်တၢ်တခါနၤဧၢ စီၤထံချံၣ်န့ၣ်မ့ၢ်နီၤ, စီၤထံချံၣ်န့ၣ် မံမီၢ်တၢ်တခါဘျီဒုန့ၣ်ဒီး ပှၤမံမီၢ်တၢ်တခါန့ၣ်အဃိသတးန့ၣ်နီၤ, အကဘၣ်ဒိးစဲးက့ၤအလီၢ်ခံကတၢၢ်တဘျီလီၤ ဃိးတီၤန့ၣ်, အဝဲတဒိးစဲးလၢၤဘၣ်နီၤ, အဝဲဟးက့ၤဝဲဒၣ်လၢအကစၢ်တဝီန့ၣ်လီၤ. ဟးက့ၤန့ၣ် တတဲပၠး border ကိၣ်အီၤဒီး တတဲပၠးဘၣ် ကၠိသရၣ်သရၣ်မုၣ်အီၤဒီး တတဲပၠးဘၣ် အတမုၢ်တကိးအီၤဒီး တတဲပၠးနီတဂၤဘၣ်. အဝဲတဒိးစဲးလၢၤဘၣ်ဘျီဒီး အဝဲဟးက့ၤဝဲဒၣ်လၢအတဝီန့ၣ်လီၤ. ဟးက့ၤတုၤလၢအတဝီခါဒီး ဖဲန့ၣ်ခါဒုဒီး အဒ့မုၣ်သ့ၣ်တဖၣ်န့ၣ် အထီၣ်ဝဲဒၣ်တီၤခၢၣ်သးကၠိဒုဒီး လဲၤအိၣ်ဝဲဒၣ်တၢ်လီၢ်အဂၤအံၤ, ဟးက့ၤတုၤလၢအတဝီဘျီဒုန့ၣ်ဒီး ပှၤအဝဲတဲဝဲဒၣ်အပၢ်န့ၣ် ပၢ်ဧၢ, ယထီၣ်ကၠိတမုာ်လၢၤဘၣ်, ယထီၣ်ကၠိတမုာ်လၢၤဘၣ်. ဒီးဘၣ်လဲၣ်အဖိခွါ, ပၢ်ဧၢ, စးထီၣ်ဖဲဒၣ်ယထီၣ်ဃိးတီၤန့ၣ် ယမံမီၢ်ဝဲဒၣ်တၢ်တမံၤဃီမးတမံၤဃီ, တမျိုးဃီမးတမျိုးဃီ, တခါဃီမးတခါဃီဒီး, ဒီးနမံမီၢ်ဒ်လဲၣ်အဖိခွါ. ပၢ်ဧၢ, ယမံမီၢ်ဒ်သိးလၢ အဝဲဒၣ် ယဖိသၣ်မုၣ်ဟးက့ၤလၢယအိၣ်ဝဲ, ဒီးနဖိသၣ်မုၣ်န့ၣ်မတၤတဂၤလီၤ. ဒီးပၢ်ဧၢ, နသ့ၣ်ညါလံမ့ၢ်ဧါ, ယၤအံၤဝဲဒၣ် ယၤအံၤဖါထံချီသံကတၢၢ်ထီၣ်မ့ၢ်ဧါ, ဒီးယဖိသၣ်မုၣ်မတၤတဂၤလီၤ. ဒီးဖိခွါမ့ၢ်ယဲ နဖိသၣ်မုၣ်န့ၣ် နီၢ်ဘီၣ်ချီဧါ. နီၢ်ဘီၣ်ချီန့ၣ်ယါ ပၢ်ဧၢ, ဖဲယဒိးစဲးအလီၢ်ခံကတၢၢ် ယကဘၣ်ဒိးစဲးအလီၢ်ခံကတၢၢ်လီၤ, ယဒိးစဲးတမုာ်လၢၤဘၣ်ဘျီဒ်န့ၣ်, ယမံမီၢ်ဝဲဒၣ်လၢနီၢ်ဘီၣ်ချီန့ၣ် ဟးက့ၤလၢယအိၣ်လီၤ. တၢ်ဃိသတး ယမံမီၢ်န့ၣ်တဘျီတကးဘၣ်ပၢ်, စးထီၣ်လၢယလဲၤအိၣ်ဝဲဒၣ်ဃိးတီၤ တုၤလၢနံၣ်ခီၣ်ထံး တုၤလၢနံၣ်ကတၢၢ်န့ၣ် ယမံမီၢ်ဘၣ်အီၤကိးနၤဒဲး, ယမံမီၢ်တၢ်န့ၣ်ဒီး တမျိုးဃီလီၢ်လီၢ်လီၤ, တမ့ၢ်ခံမျိုးသၢမျိုးဘၣ်, ယမံမီၢ်ဒ်သိးတမျိုးဃီလၢနီၢ်ဘီၣ်ချီန့ၣ် ဟးက့ၤလၢယအိၣ်, နီၢ်ဘီၣ်ချီန့ၣ်တဲယၤလၢဟးက့ၤလၢယအိၣ်, ဟးက့ၤလၢယအိၣ်ဘျီဒီး တုၤလၢခံယလဲၤအိၣ်ခိးဝဲဒၣ်အီၤလၢ အဝဲဒၣ် တဝီကတီၢ်အိၣ်ဒီးတမံၤထူၣ်ခီၣ်ထံး အိၣ်ဒီးသီခါဖၠၣ်န့ၣ် ယလဲၤအိၣ်လၢဃိၣ်ခိၣ်ဘျီဒီး ယတိလိာ်သးလၢအီၤန့ၣ်လီၤ. ယတိလိာ်သးလၢအီၤဘျီဒီး အဝဲဟဲလၢယအိၣ်နီၤ, ယၤဒီးယလဲၤလၢအအိၣ်, လၢထံၣ်လိာ်သးလီၤဒီး ပဖီဟုလိာ်သးဘျီဒီး ယနီၣ်ထီၣ်သး, ယမံမီၢ်ညါယဲယဲန့ၣ် ကိးနၤဒဲးလီၤ ပၢ်ဧၢ, တၢ်ဃိသတးန့ၣ် ယထီၣ်ကၠိတမုာ်လၢၤဘၣ်, ယသးတအိၣ်ထီၣ်ကၠိလၢၤဘၣ်, ယမိၣ်သးထံၣ်ဝဲဒၣ်ယတၢ်အဲၣ်မုၣ်နီၢ်ဘီၣ်ချီလီၤ. အဃိသတးန့ၣ်ဒီး ယဟးက့ၤအိၣ်လၢယတဝီန့ၣ်လီၤနီၤ. ဖဲန့ၣ်ခါန့ၣ်ဒီး အပၢ်သိၣ်အီၤဒီး အပၢ်တဲအီၤဒီးတန့ၢ်လၢၤ, အမိၢ်တဲအီၤဒီးတန့ၢ်လၢၤ, ဖိခွါဧၢ ထီၣ်ကတၢၢ်က့ၤကၠိအီၤဒီးတထီၣ်ဘၣ်. အပၢ်တဲအီၤမၤတမံၤမံၤအီၤဒီးတမၤဘၣ်နီၤ, စးထီၣ်ဖဲအဝဲထီၣ်ဃိးတီၤဟးက့ၤတုၤအတဝီန့ၣ်နီၤ ကိးနံၤဒဲးလီၤ. အဝဲလဲၤအိၣ်ဝဲဒၣ်ဖဲတမံၤထူၣ်တထူၣ်န့ၣ်ခီၣ်ထံးလီၤနီၤ, တမံၤထူၣ်ဒ်သိးလၢညါပှၤမၤသံဝဲဒၣ် ဖါထံချီဒီးနီၢ်ဘီၣ်ချီအလီၢ်တခွ့တခွါတၢ်တမံၤထူၣ်ဖးဒိၣ်ထူၣ်န့ၣ် ဖဲအီၤပံၣ်ထီၣ်ဒီးထံအီလီၢ်တၢ်အိၣ်ဘှံးအိၣ်သါလီၢ်န့ၣ် အဝဲလဲၤအိၣ်ဖဲန့ၣ်ကိးနံၤဒဲး လဲၤအိၣ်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 ဒီးဖဲန့ၣ်အခါန့ၣ်နီၤ မ့မ့ၢ်လၢ အဒ့ဖိတၢ်ပိာ်ခွါဒီးနီၢ်နံၤကမှံဒ်န့ၣ် လဲၤထီၣ်ကၠိလဲၤထီၣ်ကၠိဟးက့ၤ လဲၤထီၣ်ကၠိလဲၤထီၣ်ကၠိဟးက့ၤ တဘၣ်တနံၣ်တဘျီခံနံၣ်တဘျီ ဘၣ်ဆၣ်န့ၣ် မ့မ့ၢ်လၢ စီၤထံချံၣ်န့ၣ်နီၤ တလဲၤနီတလိၣ်ဘၣ် ဟးက့ၤအိၣ်ဒီးအမိၢ်အပၢ်မၤစၢၤအမိၢ်အပၢ်တၢ်ဝံၤ လဲၤထီၣ်အိၣ်ဖဲတမံၤထူၣ်ထူၣ်န့ၣ်ခီၣ်ထံး လဲၤအိၣ်ခိးဝဲဒၣ်အဖိသၣ်မုၣ်နီၢ်ဘီၣ်ချီ လဲၤအိၣ်ခိးဝဲဒၣ်အတၢ်အဲၣ်မုၣ်နီၢ်ဘီၣ်ချီနီၤ. ဖဲန့ၣ်ခါဒီးအမိၢ်ဒီးအပၢ်သ့ၣ်တဖၣ်န့ၣ် တဲဝဲဒၣ် ပဖိခွါတဂၤအံၤဒီး အနံၣ်ပှဲၤထီၣ်20လံဒီး အဝဲနီၢ်ဘၣ်ဒီးနီၢ်ဘီၣ်ချီ နီၢ်ဘီၣ်ချီဒီယုၢ်ဒီး လၢအိၣ်တနံၤလီၤဒီးအပၢ်န့ၣ်ကိးထီၣ်ဝဲဒၣ်အီၤန့ၣ်နီၤ ဖိခွါစီၤထံချံၣ် နၤဒီးအဝဲနီၢ်ဘီၣ်ချီဒီး နီၢ်ဘီၣ်ချီန့ၣ် အသံဖးယံာ်လံဒီး နကလဲၤထံၣ်လိာ်သးလၢအီၤကကလဲၣ် ဖိခွါဧၢ. ဒီးပၢ်တဂၤ ယၤမးယကဲဝဲဒၣ် ယၤမးယကဲဝဲဒၣ်တတံဖါထံချီဒံးဒီး ဘၣ်သ့ၣ်သ့ၣ်ဒီး နီၢ်ဘီၣ်ချီနာ်က့ အဝဲသံကတၢၢ်ထီၣ်လၢပှၤဃၣ်ဃၢၤကသ့ဝဲက့ တဲတဘၣ်အံၤဘၣ်နၤ ဖိခွါဧၢ, ဖိခွါဧၢ, အဃိသတးန့ၣ် အပၢ်အီၤဒုးဆိကမိၣ်ဝဲဒၣ်လၢ ဒ်သိး အသးပ့ၤနီၣ်နီၢ်ဘီၣ်ချီကန့ၢ်အဂီၢ်န့ၣ်နီၤ အပၢ်ဒီးအမိၢ်ခံဂၤန့ၣ် တၢၣ်ပီၣ်တၢၣ်ပီသးဒီး ကဖျီဝဲဒၣ်ဒီးအမါပှၤလၢတဝီပူၤတဂၤမၢ်နီၤ, ကဖျီဝဲဒၣ်အမါဒီးပှၤလၢတဝီပူၤတဂၤ, ဘၣ်ဆၣ်န့ၣ်နီၤ စီၤထံချံၣ်န့ၣ်တဲ အမိၢ်ဒီးပၢ် ယတအဲၣ်ဘၣ်, ယကအိၣ်ခိးအဲၣ်နီၢ်ဘီၣ်ချီဒီးနီၢ်ဘီၣ်ချီလီၤ, မုၢ်တနံၤန့ၣ် နီၢ်ဘီၣ်ချီန့ၣ် ကဘၣ်ဟးက့ၤလၢယအိၣ်, မုၢ်တနံၤန့ၣ် နီၢ်ဘီၣ်ချီကဘၣ်ဟးက့ၤတပှၢ်ကတၢၢ်လီၤ. ပှၤပကတဲလၢအချ့ဒီးအဝဲအိၣ်လီၤအိၣ် ဖဲန့ၣ်တုၤလီၤလၢ အသးနံၣ်အိၣ်ဝဲဒၣ်အနံၣ်ဒီး 40 ဘျဲၣ်အံၤနီၤ, တၢ်ပူၤဂ့ၤအနံၣ်ဒီးအနံၣ် အလါဒီးအလါ, အနံၣ်ဒီးအနံၣ် အလါဒီးအလါဘျီဒုန့ၣ်ဒီး စီၤထံချံၣ်န့ၣ် အသးနံၣ်အိၣ်ဝဲဒၣ် 40 နီၤ, ဖဲန့ၣ်အခါဒီးအမိၢ်အပၢ်သ့ၣ်တဖၣ်န့ၣ်ဒီး ပမ့ၢ်တဲဒုးသးပှၢ်ဘၣ်တနီၤဘိကပဲာ်ခံလံဧါသုနီၤ, ပဲာ်ခံနီၢ်ဆါတနီၤလံ သူၣ်က့သးပှၢ်လၢညါသ့ၣ်တဖၣ်န့ၣ်, ဝဲစးထီၣ်ဖဲန့ၣ် အိၣ်ခိးအိၣ်ခိးအိၣ်ခိးဒီးဖဲန့ၣ် တ့တၢ်ထးဒီးဖဲန့ၣ် 45 နံၣ်, 45 နံၣ်ဘျီ တၢ်အပူၤဂ့ၤအနံၣ်ယဲၢ်အလါယဲၢ်ဘျီဒီး သူၣ်က့သးပှၢ်လၢတဖးဃီဒီး အဝဲဒၣ်တၢ်နၢမူ သ့ၣ်တဖၣ်န့ၣ်ဟီဒုဒီး တၢ်နၢမူဝဲလဲၣ်, တၢ်နၢမူယၤ မ့ၢ်ဝဲ, တၢ်နၢမူ, တၢ်နၢမူန့ၣ် အဝဲဖါထံချီအဒ့ဖိဝဲ, စီၤထံချံၣ်အပၢ်န့ၣ်မၢ်နီၤ တဖးဃီလၢအဝဲဒၣ်လံဘျီဒီး သးတမူသ့ၣ်တဖၣ်န့ၣ် ဟးထီၣ်ဂ့ၤအိၣ်ဝဲဒၣ်တနီၤနီၤ, sorry နီၤ ပှၢ်တဲအါဒုးဘၣ်တၢ်တကဲး, ဒ်သိးသူၣ်က့သးပှၢ်သ့ၣ်တဖၣ်န့ၣ်ဒီး သံဝဲတနီၤဒီးသံဝဲ သံဝဲနီၤ တမ့ၢ်လၢဆိးက့ဆါဘီသံဘၣ်နီၤ, ပာ်ထီၣ်ဆိးက့ဆါဘီသံတနီၤအံၤ သးပှၢ်သံတနီၤ ပှၤသံသံသံလၢာ်ကၠီဘျီဒီး ဖဲန့ၣ်အခါန့ၣ်နီၤ စီၤထံချံၣ်န့ၣ် ဘၣ်တၢ်ကိးလၢဖါတံၢ်လံနီၤ, ဖဲန့ၣ်အခါန့ၣ်နီၤ လၢအဒ့မုၣ်ဝဲဒၣ်နီၢ်နံၤကမှံအီၤဒ်န့ၣ်ဒီး အဝဲထီၣ်ပှၢ်ဝဲဒၣ်လံ, ထီၣ်ပှၢ်အဃိသတးန့ၣ်ဒီး ဒ်သိးယစးထီၣ်တဲမုၢ်အခီၣ်ထံးလီၤနီၤ, အဝဲဒၣ်တၢ်လၢစီၤထံချံၣ်န့ၣ်နီၤ အိၣ်ဝဲဒၣ်ဒီးအဒ့မုၣ် ဖဲန့ၣ်က့ၤကဒါဖဲတၢ်တခါန့ၣ်လံနီၤ, တၢ်တဲအံၤက့ၤစးထီၣ်ကဒါဖဲန့ၣ်လံနီၤ, က့ၤတရံးကဒါတုၤဖဲန့ၣ်လံ, အဝဲအိၣ်လၢအဒ့မုၣ်ဟးဖံးဟးမၤစၢၤအဒ့မုၣ်တၢ်ဝံၤဘျီဒီး လဲၤအိၣ်ဒီးဖဲဒၣ်ဖဲတမံၤထူၣ်ထူၣ်န့ၣ်ခီၣ်ထံး ကိးနံၤကိးနံၤန့ၣ်နီၤ စးထီၣ်လၢအသးနံၣ်အိၣ် 40, စးထီၣ်လၢအသးနံၣ်အိၣ်ဝဲဒၣ် 20 တုၤလၢ 40, 45 နံၣ်န့ၣ် အဝဲစးထီၣ်လဲၤအိၣ်ခိးညါန့ၣ်တဘျုးနံၣ်လံ, သူၣ်က့သးပှၢ်လၢတဖးဃီလၢအမိၢ်အပၢ်သ့ၣ်တဖၣ်န့ၣ်ဒီး ပမ့ၢ်ဘၣ်တဲန့ၣ်အသံဒီးလၢာ်ဂ့ၤတနီၤလံ, အိၣ်တ့ၢ်ဂ့ၤသီခါတပၤလီၤနီၤ, သီခါတပၤဃီဖဲအဝဲဒၣ် အဒိၣ်ထီၣ်တဖးဃီဒီးအပၢ်တၢ်နၢမူ ဖါထံချီအဒ့ဖိတဂၤန့ၣ်ဒုးအိၣ်ဒံး အဝဲအီၣ်ဖၠၣ်ဖဲန့ၣ်မၢ်နီၤ, ပှၢ်တၢ်တနံၤန့ၣ်နီၤ အဝဲလဲၤအိၣ်ခိးဝဲဒၣ်ယံာ်ထီၣ်ယံာ်ထီၣ်ဘျီဒုန့ၣ် ပှၢ်လၢခံဘျီဒုန့ၣ်ဒီး တၢ်လီၤဆီအိၣ်ထီၣ်ဝဲဒၣ်တမံၤလီၤနီၤ, ဖဲတမံၤခိၣ်တဝီန့ၣ် တၢ်လီၤဆီအိၣ်ဝဲဒၣ်တမံၤလဲၣ်ဒ်လဲၣ်န့ၣ်နီၤ, ကဲဝဲဒၣ်ပှၤလၢအမံၤလၢစီၤထံချံၣ်တဂၤန့ၣ် တၢ်တနံၤန့ၣ် အဝဲအမါအိၣ်လံနီၤ, ဝ့ၢ်ပှၤသ့ၣ်ညါလၢစီၤထံချံၣ်န့ၣ် အမါအိၣ်လံနီၤ, အအိၣ်ဝဲဒၣ် 45 နံၣ်မး အမါအိၣ်အဃိသတးန့ၣ်ဒီး အ့ၣ် ပှၤဒီတဝီတဖၣ်န့ၣ် လီၤကမၢကမၣ်မးန့ၣ်နီၤ, မ့ၢ်အမါအိၣ်လၢမတဂၤလဲၣ်နၤ, ပှၤအဲၣ်ဒိးသ့ၣ်ညါညါဒီဒူၣ်, တၢ်တနံၤန့ၣ်အီၤဒုဒီး အဝဲသ့ၣ် စီၤထံချံၣ်ဒီး တၢ်ပိာ်မုၣ်လၢအကအဲၣ်ဝဲဒၣ်တဂၤန့ၣ်မၢ်နီၤ, အမံၤအကဲဝဲဒၣ်ကၠိသရၣ်မုၣ်လီၤ. ဘၣ်မနုၤအဃိလဲၣ်ဒီး အသုတဝီန့ၣ်နီၤ, ဒ်သိးတၢ်တနံၣ်ဒီးတနံၣ် ကၠိသရၣ်မုၣ်ဒီး ဆီတလဲသးမး ဆီတလဲသး တနံၣ်ဟဲလၢသီတဖှဲး တနံၣ်ဒီးဟဲလၢသီတဖှဲး, အဃိသတးန့ၣ်ဒီး တၢ်တနံၤန့ၣ် အဝဲနၢ်ဟူဝဲဒၣ်အပရၢပစၢၢ်လၢအဝဲအဲၣ်ဝဲဒၣ်ဒီးကၠိသရၣ်မုၣ်တဂၤန့ၣ်နီၤ, အဟဲဝဲဒၣ်လၢဝ့ၢ်တီအူတကပၤန့ၣ်, အဟဲဝဲဒၣ်လၢဝ့ၢ်တီအူတကပၤန့ၣ် အကဲဝဲဒၣ်ပျ့ၣ်မၢ်နီၤ. အဃိသတးန့ၣ်ဒီး ပှၤဒီတဝီန့ၣ်သ့ၣ်ညါဝဲဒၣ်လၢစီၤထံချံၣ်တဂၤန့ၣ်နီၤ, အဲၣ်ဝဲဒၣ်ဒီးသရၣ်မုၣ်, သရၣ်မုၣ်နီၢ်ထါထါမၢ်နီၤ. တၢ်လၢနီၢ်ထါထါန့ၣ် ကဲဝဲဒၣ်သရၣ်မုၣ်အဟဲဝဲဒၣ်လၢတီအူတဂၤန့ၣ်လီၤနီၤ. ပှၢ်တၢ်ဃိသတးန့ၣ်ဒီး ပှၤဒီတဝီတဖၣ်န့ၣ် မိၣ်သးထံၣ်ဝဲဒၣ်နီၤ, မ့ၢ်ပှၤတဂၤဒီး အဝဲအိၣ်ဝဲဒၣ် 45 နံၣ်လံ. မ့မ့ၢ်လၢသရၣ်မုၣ်နီၢ်ထါထါန့ၣ်နီၤ, အသးနံၣ်အိၣ်ဝဲဒၣ်ဖဲ 24 နံၣ်လီၤ. တၢ်ဃိသတးန့ၣ်ဒီး ဝ့ၢ်ပှၤလီၤကမၢကမၣ်ညါနီၤ, ဘၣ်မနုၤဃိသရၣ်မုၣ်တဂၤအဲၣ်လၢတၢ်တဂၤအံၤလဲၣ်နီၤ. အဃိသတးန့ၣ်ဒီး တၢ်တနံၤန့ၣ်နီၤ, အဝဲသ့ၣ်န့ၣ် ကအီၣ်မူးကံၢ်စုလီၤနီၤ. အကအီၣ်မူးကံၢ်စုအဃိသတးန့ၣ် အဝဲသ့ၣ်မၤဝဲဒၣ်ဖ့ၣ်စးန့ၣ်နီၤ, လံာ်ကွဲမုာ်သ့ၣ်တဖၣ်အါအါဂီၢ်ဂီၢ်ဒီဒူၣ်ဒီထၢန့ၣ် ပှၤလၢလံာ်ဖ့ၣ်စးဝံၤန့ၣ်နီၤ, ပှၤကွဲးလီၤဝဲဒၣ်နီၤ, တၢ်ဖျီအမူး တၢ်တ့တၢ်ဖျီအမူးသးဖှံနီၤ, ဝဲဒၣ်စီၤထံချံၣ်ဒီး ကၠိသရၣ်မုၣ်နီၢ်ထါထါ တၢ်ဖျီအမူးသးဖှံနီၤ. ပှၢ်ဖဲန့ၣ်ခါန့ၣ် ပှၤဟးဟ့ၣ်ညါဖ့ၣ်စးန့ၣ်ဒီဒူၣ်, ဖဲန့ၣ်ခါန့ၣ်နီၤ အဝဲ စီၤထံချံၣ်အဒ့မုၣ်တၢ်နံၤကမှံ, မ့မ့ၢ်လၢအဒ့ဖိအီၤဒုနီၤ, အဒ့ဖိတၢ်ပိာ်ခွါအီၤဒုဒီး အဝဲလဲၤထီၣ်ကၠိလၢတၢ်လီၢ်အဂၤအဃိသတးန့ၣ် အဲၣ်ဒီးအမါလၢတၢ်လီၢ်အဂၤဘျီဒီး အိၣ်တီၢ်ဝဲဒၣ်လၢတၢ်လီၢ်အဂၤန့ၣ်, အဃိသတးန့ၣ် တၢ်တနံၤန့ၣ်နီၤ ပှၢ်စီၤထံချံၣ်န့ၣ်နီၤ, စီၤထံချံၣ်န့ၣ် ကဖျီသးဒီး အဝဲကအီၣ်မူးကံၢ်စုဒီး ကၠိသရၣ်မုၣ်နီၢ်ထါထါအဃိသတးန့ၣ် ဟးဟ့ၣ်လီၤဝဲဒၣ်ဖ့ၣ်စးန့ၣ် ဖ့ၣ်စးမးတလၢဘၣ်. တဂၤဂၤဒီးပှၤမိၣ်သးဟံးဖ့ၣ်စး ခံဂၤမိၣ်သးဟံးဖ့ၣ်စးအဃိသတးန့ၣ်ဒီး ပှၤလၢပှၤတဖံးဘၣ်အီၤဘၣ်သ့ၣ်တဖၣ်နာ်ဂ့ၤဒီး ပှၢ်ပှၤတဟ့ၣ်အီၤဖ့ၣ်စးဘၣ်သ့ၣ်တဖၣ်န့ၣ် လံာ်ကွဲမုာ်မၢ်နီၤ, ပှၤတဟ့ၣ်ဘၣ်အီၤလံာ်ကွဲမုာ်ဘၣ်သ့ၣ်တဖၣ်အံၤနာ်ဂ့ၤ ပှၢ်ဆိကမိၣ်ဝဲဒၣ်ဒီး စီၤထံချံၣ်တဂၤဒီး ဖါတံၢ်စီၤထံချံၣ်တဂၤ 45 နံၣ်ကထီၣ်ဘး 50 အဂီၢ်ဒီး အဲၣ်ပှၤသ့ဒီး ကၠိသရၣ်မုၣ် 24 နံၣ်တဂၤလီၤဒီး ပှၢ်ပှၤမိၣ်သးထံၣ်ညါ ပှၤမိၣ်သးသ့ၣ်ညါ ပှၤမိၣ်သးထံၣ်ပၠးအဃိသတးန့ၣ်ဒီး ပှၢ်ဖဲအအီၣ်မူးကံၢ်စုန့ၣ် ပှၤဟဲဝဲဒၣ်ဒီဒူၣ်န့ၣ်, အအီၣ်မူးကံၢ်စုန့ၣ်နီၤ ပှၢ်မၤဝဲဒၣ်ဒီဒူၣ်လီၤ ထိးအဒု 10 မဲာ်တဲးလဲးအဒု 10 ကျီၢ်အဒု 10 ဆီဘ့ၣ် 100 ယါန့ၣ် ဝ့ၢ် တၢ်အီၣ်ညါလၢဘုဒုနၤ ဒီနးဒီနးဝဲဖီညါဝ့ၢ် ပှၤဟဲအီၣ်တၢ်ညါဒီဒူၣ်နၤ. ဖဲန့ၣ်ခါန့ၣ်နီၤ သီခါသဟဲယံၤနီၤ, ဖုသီခါတချုးလၢပှၤတဝီဖိတဖၣ်ဟဲအီၣ်တၢ်ဘၣ်ဃးန့ၣ် သီခါဟဲအီၣ်တၢ်, သီခါအီၣ်တၢ်ဝံၤဘျီဒ်န့ၣ်ဒီး ပှၤတဝီဖိတဖၣ်န့ၣ် စးထီၣ်အီၣ်ဝဲဒၣ်တၢ်န့ၣ် အီၣ်တခီခီကွၢ်စူၣ်ဝဲဒၣ် ဝဲဒၣ်စီၤထံချံၣ်ဒီးသရၣ်မုၣ်နီၢ်ထါထါတခီခီ တၢ်အဃိသတးဒီး ကၠိသရၣ်မုၣ်လၢပယီၤကီၢ်ဒုးသုသ့ၣ်ညါတၢ်လီၤယၤနီၤ, အဝဲဒၣ်ဘၣ်ကးဝဲဒၣ်ဆ့ကၤဝါ ဘၣ်ကူဝဲဒၣ်နံၣ်လါ, ဖဲန့ၣ်ခါဒုးမ့မ့ၢ်လၢ စီၤထံချံၣ်ဒုးသးပှၢ်တဃဲးဒဲး သူမၤသူကွံာ်မဲာ်ဘိၣ်ဘိကသွဲးလံ တၢ်အိၣ်ဘိအိၣ် 50 လံဒီး တၢ်အဃိသတးန့ၣ်ဒီး ပှၢ်ဖုသီခါန့ၣ်စံးဝဲဒၣ် တမ့ၢ်ဘၣ် နၤဒီးသရၣ်မုၣ်နီၢ်ထါထါအံၤန့ၣ် လဲၤအဲၣ်လိာ်သးဒ်လဲၣ် ကစၢ်ပျဲၢ်ခွါဧၢ, မ့ၢ်လီၤဖုသီခါဧၢ, မ့ၢ်ဘၣ်တဲတီတီန့ၣ် စးထီၣ်လၢဝဲဒၣ်ကစၢ်ပျဲၢ်အိၣ်ဝဲဒၣ်အနံၣ် 20 နီၤ လဲၤအိၣ်ခိးဝဲဒၣ်ကစၢ်ပျဲၢ်တၢ်အဲၣ်တီမုၣ်န့ၣ် နီၢ်ဘီၣ်ချီန့ၣ် အကဲဝဲဒၣ်အံၤ ကၠိသရၣ်မုၣ်တဂၤအံၤလီၤ. ဖုသီခါတဲဝဲဒၣ် အ့ နတၢ်အံၤမ့ၢ်အမ့ၢ်ဒၣ်က့ဧါ. အဃိသတးန့ၣ်ဒီး ဖုသီခါန့ၣ်စံးဝဲဒၣ် သရၣ်မုၣ်နီၢ်ထါထါန့ၣ်, ကၠိသရၣ်မုၣ်, နဲဒၣ်ဒီးနပီဟဲတုၤဖဲတဝီသီသီဒီး သ့ၣ်ညါနပရၢပစၢၢ်လၢ နကအီၣ်မိၢ်ကံၢ်စုဒီး အဝဲ ဖါတံၢ်စီၤထံချံၣ်အီၤလံကကလဲၣ်. ဖုသီခါဧၢ, မ့ၢ်ဘၣ်တဲတီတီန့ၣ်ဒီး တၢ်အဝဲကဲပျ့ၢ်အဲၣ် အဝဲတဲဒၣ် ဖုသီခါဧၢ, မ့ၢ်ဘၣ်တဲတီတီန့ၣ် ကစၢ်ပျဲၢ်မုၣ်စးထီၣ်ဖဲဟဲတုၤဖဲတဝီခိၣ်ထီၣ်တနံၤန့ၣ် သ့ၣ်ညါဝဲတဘျီဃီလီၤတၢ်. ဘၣ်မနုၤဃိလဲၣ်န့ၣ် စးထီၣ်ဖဲန့ၣ်နီၤ ကၠိသရၣ်မုၣ်နီၢ်ထါထါန့ၣ် တဲလီၤဝဲဒၣ်အဂ့ၢ်န့ၣ်လီၤ. တၢ်လၢနီၢ်ထါထါန့ၣ် အိၣ်ဖျဲၣ်လီၤဝဲဒၣ်လၢဝ့ၢ်တီအူန့ၣ်လီၤ. အိၣ်ဖျဲၣ်လီၤဝဲဒၣ်ဖဲ 1974 နံၣ်န့ၣ်လီၤ. ဖဲ 1974 နံၣ်ခါန့ၣ် စီၤထါထါန့ၣ် အဝဲအိၣ်ဝဲဒၣ်အနံၣ်ဒီး 18 နံၣ်. အဃိသတးန့ၣ်ဒီး တုၤလီၤဖဲအနံၣ်ဖဲလီၤဒီး စီၤထါထါန့ၣ် အိၣ် မ့ၢ်လၢစီၤထါထါဝဲလဲၣ် စီၤထံချံၣ်န့ၣ် အိၣ်ဝဲဒၣ် 45 နံၣ်, မ့မ့ၢ်လၢကၠိသရၣ်မုၣ်နီၢ်ထါထါန့ၣ် အိၣ်ဝဲဒၣ်ဒီး 24 နံၣ်လီၤနီၤ. အဝဲစံၣ်လီၤဘှဲးသ့ၣ်မနၤ ကကနနၤလီၤ ထီၣ်ကၠိဖျိစံၣ်လီၤဘှဲးကကနနၤလၢဝ့ၢ်တီအူန့ၣ်. တၢ်ဃိသတးန့ၣ်ဒီး အဝဲလီၤဘၣ်ဝဲဒၣ်မူဒါလၢဘၣ်သိၣ်လိတၢ်န့ၣ်လီၤ. ဘၣ်သိၣ်လိတၢ် အဝဲဒၣ်ဘၣ်ဟဲဝဲဒၣ်လၢတမံၤထူၣ်တဝီန့ၣ်လီၤ. အဃိသတးန့ၣ်ဒီး အဝဲတဲပၠးဝဲဒၣ်ဖုသီခါန့ၣ်မး စးထီၣ်လၢအဝဲအိၣ်ဖျဲၣ်လီၤ စးထီၣ်ဖဲအဝဲသ့ၣ်ညါလိာ်သးန့ၣ်နီၤ. အဝဲမံမီၢ်ဝဲဒၣ်တၢ်မံမီၢ်တခါန့ၣ် ကိးနၤဒဲးက့လီၤနီၤ. မံမီၢ်ဝဲဒၣ်တၢ်မံမီၢ်န့ၣ် တခါဃီဒီးစီၤထံချံၣ်န့ၣ်လီၤနီၤ. ဘၣ်ဆၣ်န့ၣ် အတၢ်မံမီၢ်ပူၤန့ၣ်နီၤ အဝဲမံမီၢ်ဝဲဒၣ်လၢ အဝဲဟဲတုၤဝဲဒၣ်ဖဲ အဝဲတမံၤခိၣ်တဝီန့ၣ်လီၤ. ဟဲတုၤဖဲတမံၤခိၣ်တဝီလီၤဒီး ထံၣ်ဝဲဒၣ်ဒီးထံအီလီၢ် ထံဒၢနူၢ်သၢဖျၢၣ်, ထံဒၢနူၢ်သၢဖျၢၣ်န့ၣ်နီၤ ခုၣ်ယုၢ်ဂ့ၤမး အိၣ်ဝဲဒၣ်ဒီးတၢ်အိၣ်ဘှံးအိၣ်သါလီၢ်, ထံဒၢနူၢ်သၢဖျၢၣ်အထံနီၤဘျၢၣ်အီၤဒ်န့ၣ်နီၤ ပှၤမၤဝဲဒၣ်လၢဃိးသၣ်, ဃိးသၣ်ကုဖဲဝးဝးဂ့ၤဝဲဒၣ်အညၣ်ဝးဝးခါန့ၣ်လၢာ်လီၤဒုဒီး ပှၤမၤတၢ်န့ၣ်မး ပှၢ်နီၤအီထံဝံၣ်မးတခါန့ၣ် တၢ်ဃိသတးန့ၣ် အဝဲဟဲတုၤဖဲန့ၣ်ဘျီန့ၣ် အဝဲဟးထီၣ်ဟးလီၤယၢ်ခီယၢ်ခီလီၤဒီး ထံၣ်ဝဲဒၣ်လၢပှၤဖိသၣ်ခွါတဂၤန့ၣ်လီၤနီၤ. ထံၣ်ဝဲဒၣ်လၢပှၤဖိသၣ်ခွါတဂၤဘျီဒီး ထံၣ်လိာ်သးလီၤ နၤဖီဟုလိာ်သး ယၤဖီဟုလိာ်သးဘျီဒီး နီၣ်ထီၣ်သး, အဝဲမံမီၢ်ဝဲဒၣ်တခါဃီလီၢ်လီၢ်ဒ်သိးအဝဲဒၣ်စီၤထံချံၣ်မံမီၢ်က့လီၤနၤ. ပှၢ်ယုာ်ထီၣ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 ်ဘျီဒ်န့ၣ်ဒီး တုၤလၢပကတဲလၢအချံဒီး တုၤလၢအဝဲန့ၢ်ပှဲၤစံၣ်လီၤဘျီဒီး အဝဲလီၤဘၣ်ဝဲဒၣ်မူဒါလၢကဘၣ်ဟဲသိၣ်လိတၢ်လၢအဝဲတမံၤခိၣ်တဝီန့ၣ်လီၤနီၤ, လၢတီၤဖုၣ်ကၠိန့ၣ်မးနီၤ. တၢ်ဃိသတးန့ၣ်ဒီးဖဲန့ၣ်နီၤ သရၣ်မုၣ်ကၠိသရၣ်မုၣ်နီၢ်ထါထါန့ၣ် အမိၢ်ဒီးအပၢ်န့ၣ်တဲအီၤ ဖိမုၣ်, နကလဲၤလၢတဝီတဖျၢၣ်န့ၣ် နတသ့ၣ်ညါပှၤနီတဂၤဂၤန့ၣ် နလဲၤကဘူၣ်ဒ်လဲၣ်. အမိၢ်တဘၣ်ကိးတၢ်လၢယဂီၢ်ဘၣ်. အဃိသတးန့ၣ်နီၤ အဝဲယဘၣ်လဲၤတၢ်နာ်က့ တမ့ၢ်ယလဲၤဘၣ်နီတဘျီဘၣ် တဘၣ်စးနာ်က့ ယသ့ၣ်ညါလိာ်သးဒီးကၠိသရၣ်မုၣ်အိၣ်ဝဲဒၣ်ဖဲန့ၣ်တဂၤမး. တၢ်ဃိသတးန့ၣ်ဒီး ယမ့ၢ်လဲၤဒီးဝဲဒၣ် ယတၢ်လဲၤခီဖျိကအါထီၣ်ဝဲဒၣ်တစဲးတစဲးယါဒီး, ဒီးဖိမုၣ် ခဲအံၤနန့ၢ်ဘှဲၣ် နစံၣ်လီၤ college နစံၣ်လီၤ university သစၢ်စၢ်နၤနၤ, အဃိသတးန့ၣ်ဒီး နမ့ၢ်မၤအီၣ်ဒၣ်လၢ company တဖျၢၣ်တဖျၢၣ်ဒီး ပှၤကတူၢ်လိာ်နၤအါဂီၢ်အါဂီၢ်အါဂီၢ်မုၢ်လီၤမုၢ်. တမ့ၢ်ဘၣ်မိၢ်, ယဲဒၣ်န့ၣ်ဒီး ယဝါသနာအိၣ်လၢယဘၣ်သိၣ်လိတၢ်အဃိသတးန့ၣ်ဒီး ယအဲၣ်ဒိးသိၣ်လိတၢ်အဃိသတးန့ၣ်ဒီး ခဲခါအံၤ ဒ်သိးယလီၤဘၣ်မူဒါအသိးန့ၣ် ယအဲၣ်ဒိးလဲၤမး. ပှၢ်အမိၢ်ဒီးအပၢ်တဲအီၤတန့ၢ်ဘၣ်လီၤဒီး အမိၢ်ဒီးအပၢ်တဲအီၤ ဖိမုၣ် နမ့ၢ်အဲၣ်ဒိးလဲၤဒီးနလဲၤဧါဒီး တဘၣ်တၢ်နီတမံၤဘၣ်. တၢ်အဃိသတးန့ၣ်ဒီး နမ့ၢ်လဲၤန့ၣ်နီၤ အဝဲဒၣ်အိၣ်မ့ၢ်ဂ့ၤအိၣ်မ့ၢ်ဝါ, နတုၤလၢပှၤတဝီန့ၣ်နီၤ နရ့လိာ်သးဒီးအဝဲဒၣ်ပှၤတဝီဖိသ့ၣ်တဖၣ်န့ၣ်လၢဂ့ၤဂ့ၤ, ပှၢ် ယတဲပျ့ၣ်တဘၣ်အါအံၤဘၣ်. အမိၢ်အပၢ်သ့ၣ်တဖၣ်န့ၣ် တဲအီၤယဲန့ၣ်ဝံၤဘျီဒီးလၢခံတနံၤဘျီဒီး ဒ်သိးအဝဲတဲဝဲဒၣ်အမိၢ်ဒီးအပၢ်သိးန့ၣ်နီၤ အဝဲသ့ၣ်ညါဝဲဒၣ်ကၠိသရၣ်မုၣ်အိၣ်ဖဲန့ၣ်တဂၤန့ၣ် အဃိသတးန့ၣ်ဒီး တၢ်တနံၤန့ၣ် ဟးက့ၤပၠးဝဲဒၣ်ကၠိသရၣ်မုၣ်တဂၤန့ၣ်အခံန့ၣ်နီၤ လၢအဝဲဒၣ် တမံၤခိၣ်တဝီန့ၣ်လီၤနီၤ. ပှၢ်ဟးက့ၤတုၤလၢအတဝီဘျီဒီး ပှၤလဲၤပိာ်ကၠိအီၤဒီးလိာ်ကထဲးဘျီဒီး ဟးက့ၤနီၣ်ဝဲဒၣ်လိာ်ကထဲးတခိၣ်န့ၣ် တၢ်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  ပှၤနီၣ်လိာ်ကထဲးန့ၣ် နီၣ်ဝဲဒၣ်လိာ်ကထဲး တၢ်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  ဟးက့ၤတုၤဝဲဒၣ်ဖဲ ဟးက့ၤတုၤဝဲဒၣ်ဖဲတမံၤထူၣ်ဖးဒိၣ်တထူၣ်န့ၣ် အခီၣ်ထံးဘျီဒ်န့ၣ်နီၤ သရၣ်မုၣ်နီၢ်ထါထါန့ၣ်နီၤ နီၣ်ဘၣ်ဝဲဒၣ်တဘျီဃီဒီးလၢအဝဲမံမီၢ်တၢ်န့ၣ်နီၤ. အဝဲမံမီၢ်ဝဲဒၣ်ခါန့ၣ် အဝဲဟဲဝဲဒၣ်ဖဲတမံၤထူၣ်တထူၣ်န့ၣ်ခီၣ်ထံး အိၣ်ဒီးထံအီလီၢ် အိၣ်ဒီးတၢ်အိၣ်ဘှံးအိၣ်သါလီၢ်, မ့ၢ်ဝံၤလီၤမးဒီး ဟးကွၢ်တၢ်ယၢ်ခီယၢ်ခီ ကွၢ်လဲၤထီၣ်လၢဃိာ်ခိၣ်မးဒီး ထံၣ်ဝဲဒၣ်လၢတၢ်ပိာ်ခွါဖိတဂၤ. တၢ်ဃိသတးန့ၣ် အဝဲနီၣ်ဘၣ်အတၢ်မံမီၢ်တဘျီဃီန့ၣ်နီၤ အဝဲတဲဝဲဒၣ် အဝဲဒၣ် ကၠိသရၣ်မုၣ်ဖဲအဝဲအိၣ်ဖဲတဝီတဖျၢၣ်န့ၣ် အိၣ်ဖဲတမံၤခိၣ်တဝီတဖျၢၣ်န့ၣ်ဂၤန့ၣ် တဲဝဲဒၣ်, သရၣ်မုၣ်, အဝဲဒၣ်တၢ်လီၢ်တလီၢ်အံၤဒီးတဝီန့ၣ် ဘၣ်လဲၤဖးယံာ်ဒံးဧါ. သရၣ်မုၣ်ဂၤန့ၣ်တဲအီၤ တဘၣ်လဲၤယံာ်ယံာ်လၢၤဘၣ် သရၣ်မုၣ်ဧၢ, အဝဲဒၣ်အံၤ နမ့ၢ်အိၣ်ဖဲထံအီလီၢ်တလီၢ်အံၤ နမ့ၢ်က့ၤအီၤဖဲတဝီန့ၣ် တၢ်အဃိတုၤလီၤ. မ့ၢ်ဒ်န့ၣ် နက့ၤပာ်စၢၤခီနီၤ, ယလဲၤထီၣ်လၢအဝဲဃိာ်ခိၣ်တပဲာ် နမ့ၢ်လဲၤလဲၤလဲၤဧါနီၤ, နလဲၤအီၤတတၢ်အဃိတုၤလီၤဖဲန့ၣ်. တၢ်အဃိသတးန့ၣ်ဒီး အဝဲဒၣ်သရၣ်မုၣ်ကၠိသရၣ်မုၣ်နီၣ်ထါထါန့ၣ် စံၣ်လီၤဝဲဒၣ်ဖဲတမံၤထူၣ်ဖးဒိၣ်ထူၣ်န့ၣ်ခီၣ်ထံးဘျီဒီး စံၣ်လီၤဘျၢအီဝဲဒၣ်ထံန့ၣ်နီၤ. ဖဲအဝဲအီထီၣ်ထံဘျီဒီး အဝဲဟးကွၢ်တၢ်ယၢ်ခီယၢ်ခီန့ၣ်နီၤ, အဝဲသ့ၣ်ညါဝဲတဘျီဃီလီၤ. တၢ်လီၢ်တခါအံၤဒုနီၤ တခါဃီဖဲယမံမီၢ်ဘၣ်လၢညါတပၣ်န့ၣ်စံၣ်လီၤနၤ. အဃိသတးန့ၣ် ဒ်သိးအဝဲမံမီၢ်တၢ်အသိးန့ၣ်နီၤ အဝဲအီထံဘျီဒီး အဝဲဟးကွၢ်တၢ်ယၢ်ခီယၢ်ခီယၢ်ခီဘျီဒီး အမၤထီၣ်သးန့ၣ် ဒ်သိးအဝဲတနီၣ်သးမူနီၢ်လၢၤဘၣ်နီၤ. လၢအမဲာ်ညါန့ၣ် မၤသးဒ်သိးတၢ်တွံၢ်အီၤ, လၢအလီၢ်ခံန့ၣ် မၤသးဒ်သိးတၢ်ဆီၣ်ဘျီဒီး အဝဲလဲၤထီၣ်ကယီကယီဒီး လဲၤထီၣ်တုၤဝဲဒၣ်လၢဃိာ်တဖျၢၣ်န့ၣ်အခိၣ်န့ၣ်လီၤနီၤ. လဲၤတုၤလၢဃိာ်တဖျၢၣ်န့ၣ်အခီၣ်ထံးဘျီဒီး အိၣ်ဝဲဒၣ်ဒီးလီၢ်ဆ့ၣ်နီၤတဖျၢၣ်. ဖဲန့ၣ်ခါဒီး အဝဲထံၣ်ဝဲဒၣ်တၢ်ပိာ်ခွါဖိတဂၤန့ၣ်လီၤနီၤ. တၢ်ပိာ်ခွါဖိဖဲအဝဲမံမီၢ်ဝဲတဂၤန့ၣ်လီၤနီၤ. ဘၣ်ဆၣ်န့ၣ် အဝဲမံမီၢ်ဝဲဒၣ်န့ၣ် တၢ်ပိာ်ခွါဖိတဂၤန့ၣ် ညါဘီဘီလီၤ. ဖဲအဝဲလဲၤတုၤလၢဃိာ်ခီၣ်ထံးဘျီဒီး တၢ်ပိာ်ခွါတဂၤန့ၣ် ဆၢထၢၣ်ဘျီဒီး တၢ်ကွၢ်ဃီၤတၢ်လၢအအိၣ်ဘျီ ဟ့ၣ် တၢ်တဂၤအံၤ တမ့ၢ်တၢ်ပိာ်ခွါဖဲယမံမီၢ်တဂၤန့ၣ်မ့ၢ်, ဘၣ်ဆၣ်န့ၣ် အမဲာ်သၣ်ဒုးလီၤဃာ်နၤ, ဒီးအသးနံၣ်ပှၢ်ရၤလဲၣ်နၤ. ဖဲန့ၣ်ခါမးဒီး တၢ်ပိာ်ခွါဖဲအဆ့ၣ်နီၤတဂၤန့ၣ်ဒီး ဘၣ်ဝဲဒၣ်လၢစီၤထံချံန့ၣ်လီၤနီၤ. စီၤထံချံနာ်က့ မံမီၢ်တၢ်ဒ်သိးသိးဒီး အဝဲသရၣ်မုၣ်နီၣ်ထါထါအံၤအဃိသတးန့ၣ်လီၤဒုးဒီး ပှၤ စီၤထံချံန့ၣ်ထံၣ်ဝဲဒၣ်သရၣ်မုၣ်နီၣ်ထါထါလီၤဒီး ကိးဝဲဒၣ်, ဒ့မုၣ်ဘီၣ်ချီ, ဒ့မုၣ်ဘီၣ်ချီ, နဟဲက့ၤတုၤလၢယအိၣ်လံမ့ၢ်နီၤ. ဘျီဒုးဒီး သရၣ်မုၣ်နီၣ်ထါထါန့ၣ်တဲဝဲဒၣ်, ဂ့ၤ ဖါတံၢ်, ဖါတံၢ် ယၤယတကဲနီၢ်ဘီၣ်ချီဘၣ်, ယကဲကၠိသရၣ်မုၣ်, ယကဲဝဲဒၣ် ယလီၤဘၣ်မူဒါလၢယကဘၣ်ဟဲသိၣ်လိဝဲဒၣ်ပှၤဖိသၣ်တီၢ်ဖုၣ်ကၠိဖဲအဃိသတးန့ၣ် ယကဲသရၣ်မုၣ် ယဟဲတၢ်တနံၤညါမး. ဖဲန့ၣ်ခါမးဒီး စီၤထံချံန့ၣ်နီၣ်လိာ်သး, စီၤထံချံတဲ မ့ၢ်ဝဲ မ့ၢ်ဝဲ ဖိဒိၣ်မုၣ်, အဃိသတးန့ၣ် မ့ၢ်ဘၣ်တဲတတီၤန့ၣ်နီၤ, တံၤဒုးတံၤသ့ၣ်ညါနၤဖးယံာ်လံ, ဘၣ်မနုၤဃိလဲၣ် လၢတၢ်မံမီၢ်ပူၤန့ၣ် တံၤထံၣ်နၤကိးနံၤဒဲးလီၤ. ဟ့ၣ် လၢတၢ်မံမီၢ်ပူၤန့ၣ် နထံၣ်ယၤကိးနံၤဒဲးလၢ်. ဖါတံၢ်ထံၣ်နၤကိးနံၤဒဲးလီၤ. အဃိသတးန့ၣ်ဒီး ဖါတံၢ်ကိးနၤလၢနီၢ်ဘီၣ်ချီမး. ပှၤစးထီၣ်ဖဲန့ၣ်ဘျီန့ၣ်နီၤ အဝဲ ကၠိသရၣ်မုၣ်ဒီး ဖါတံၢ်စီၤထံချံန့ၣ်နီၤ, ဖါတံၢ်စီၤထံချံန့ၣ်တဲပၠး, ဖါတံၢ်စီၤထံချံန့ၣ်တဲပၠးဝဲဒၣ် အဝဲကၠိသရၣ်မုၣ်နီၣ်ထါထါတၢ်ဂ့ၢ်တၢ်ကျိၤခဲလၢာ်ခဲဆ့လီၤဒုးဒီးတၢ်, ဘၣ်မနုၤဃိလဲၣ် မ့မ့ၢ်လၢ ကၠိသရၣ်မုၣ်နီၣ်ထါထါဒီးတၢ် အဝဲအဲၣ်ဘၣ်ဝဲဒၣ် အအဲၣ်ဘၣ်ဝဲဒၣ်ဖါတံၢ်စီၤထံချံန့ၣ် လၢတၢ်မံမီၢ်ပူၤလံမး, တၢ်မၤဝဲအဲၣ်ဘၣ်ဝဲဒီးဘၣ်လၢအညါဘီၣ်တဂၤ, လၢထံၣ်ဝဲဒီးဘၣ်လၢညါဘီၣ်တဂၤလီၤ. ဘၣ်ဆၣ်န့ၣ် မဲာ်သၣ်ဒုးတဘ့ၣ်ဃီတဂၤဃီတကျီၢ်ဃီ လီၤဃာ်ဒီကုာ် စးအီၤလၢခီၣ်တုၤလၢအခၢၣ်သးတုၤလၢအခိၣ်သၣ်ဃံန့ၣ် လီၤဃာ်ဒီတကုာ်, တၢ်မၤအညါပှၢ်တမျိုးလီၤနၤ. တၢ်အဃိသတးန့ၣ်ဒီး အဝဲတဲပၠးဝဲဒၣ်ဖုသီခါဒ်န့ၣ်လီၤဒီး ဖုသီခါတဲဝဲဒၣ် အိ မ့ၢ်နီၤ အဝဲတဲပၠးဖုသီခါမး, ဖဲမုၢ်ဂ့ၤဝဲသ့ၣ်အီၣ်တၢ်ခါန့ၣ် ဖုသီခါ ပှၤတဝီဖိအီၣ်တၢ်ခါန့ၣ် ဖုသီခါကးအီၤယၤ တၢ်ဃိသတးန့ၣ် တၢ်နအဲၣ်ဝဲဒၣ်ဒီးဖါတံၢ်စီၤထံချံဧါ, ဒီးသရၣ်မုၣ် ဖုသီခါကိးဝဲဒၣ်, ဒီးနညါဘီဘီၣ်ဒီး နအဲၣ်ပှၤသီဒီးဖါတံၢ်စီၤထံချံ အဝဲအိၣ် 45 နံၣ်ညါဒီး နအဲၣ်ကဲန့ၣ်မ့ၢ်, နၤန့ၣ်နကဲပှၤခံဃၣ်က့ဧါ. ဖုသီခါ ကစၢ်ပျဲၢ်မုၣ်တသ့ၣ်ညါဘၣ်, ဘၣ်မနုၤဃိလဲၣ် ကစၢ်ပျဲၢ်မံမီၢ်တၢ်ဒ်န့ၣ် အဃိသတးန့ၣ်ဒီး စးထီၣ်ဖဲတၢ်မံမီၢ်ပူၤန့ၣ် ကစၢ်ပျဲၢ်န့ၣ် အဲၣ်ဘၣ်ဝဲဒၣ် အဝဲဖါတံၢ်စီၤထံချံန့ၣ်လီၤ. အမ့ၢ်ဘၣ်တဲတတီၤဒုနီၤ, နၤမ့ၢ်နတၢ်ပနီၣ်အိၣ်တမံၤမံၤဧါ. ယတၢ်ပနီၣ်အိၣ်ဝဲဒၣ်တမံၤမး လၢယကိာ်ဘိန့ၣ် အိၣ်ဝဲဒၣ်ဒ်သိးပှၤကူၣ်ဒီး ဝဲဒၣ်ဒီကနၣ်, ဒီကနၣ်အလီၢ်အိၣ်တ့ၢ်တခါမး. ဖဲန့ၣ်ခါမးဒီး ဖုသီခါထံၣ်ဝဲဒၣ်အံၤ နကိာ်ဘိဒီးတၢ်ပနီၣ်အိၣ်, အံၤလၢနထံၣ်အံၤ စီၤထံချံအကိာ်ဘိလိၤနၤအံၤ တၢ်ပနီၣ်အိၣ်တခါအံၤထံၣ်အံၤ, မ့ၢ်ဒ်န့ၣ်ဒုး နၤဒုး နီၢ်ဘီၣ်ချီလီၤတံၢ်လံ. တၢ်ဃိသတးန့ၣ်ဒီး လၢနနီၢ်ဆံး လၢဖုသီခါန့ၣ်စံးဝဲဒၣ်မး လၢနနီၢ်ဆံးခါန့ၣ်မ့ၢ် နတၢ်အိၣ်ဆူၣ်အိၣ်ချ့ဂ့ၤ ဂ့ၤအါယၤ. ဖဲန့ၣ်ခါမးဒီး သရၣ်မုၣ်နီၣ်ထါထါန့ၣ်တဲဝဲဒၣ် အိၣ် မ့ၢ်ဝဲဖုသီခါ, မ့ၢ်ကစီဒီလီၤ. လၢကစၢ်ပျဲၢ်မုၣ်နီၢ်ဆံးခါန့ၣ်နီၤ ဝံတၢ်အိၣ်ဆူၣ်အိၣ်ချ့တဂ့ၤဘၣ်, ဘၣ်ထီၣ်တၢ်ဆါဟံၣ်မၤမၤလီၤ. တၢ်ဃိသတးန့ၣ်ဒီး ကစၢ်ပျဲၢ်န့ၣ် ကစၢ်ပျဲၢ်မုၣ်န့ၣ် အခိၣ်နူာ်တဂ့ၤအါအါပကဲစိာ်ဘၣ်. တၢ်ဃိသတးန့ၣ်ဒီး ဖုသီခါတဲကလဲၤသးဒ်န့ၣ်လီၤနီၤ. တၢ်လၢပှၤခံဃၣ်မ့ၢ်ဂ့ၤ ပှၤသၢဃၣ်မ့ၢ်ဂ့ၤန့ၣ်နီၤ ဒ်သိးခိၣ်နူာ်မ့ၢ်ဂ့ၤ တၢ်အိၣ်ဆူၣ်အိၣ်ချ့မ့ၢ်ဂ့ၤမးဒီး နီၣ်လီၤသးမုၢ်မုၢ်နီၢ်နီၢ် နီၣ်ဘၣ်ဂ့ၤတၢ်အိၣ်မူလၢညါသ့ၣ်တဖၣ်န့ၣ်လီၤနီၤ. အဃိသတးန့ၣ်ဒီး ပှၤ ဖုသီခါန့ၣ်တဲဝဲဒၣ် အဝဲဒၣ်ဖါတံၢ်စီၤထံချံဒီး အဝဲကၠိသရၣ်မုၣ်နီၣ်ထါထါန့ၣ်နီၤ, ပှၤ မ့ၢ်ဝဲဒုးသုခံဂၤဒုနီၤ သုကဲဝဲဒၣ်ပှၤခံဃၣ်လီၤတံၢ်လံနီၤ. တၢ်လၢပှၤခံဃၣ်န့ၣ် တမံၤတမျိုးဂ့ၤနီၤ, သုခံဂၤဒု ပတဲလၢပှၤခံဃၣ်သ့လီၤတံၢ်လီၤ နသုကိာ်ဘိလိၤန့ၣ်နီၤ, အိၣ်ဝဲဒၣ်ဒီးတၢ်ပနီၣ်တဂၤတခါ ဒ်သိးလၢအပူၤကွံာ်လၢညါန့ၣ် ပယီၤသ့ၣ်တဖၣ်န့ၣ် ဟဲမၤအၢမၤနးဝဲဒၣ်ပတဝီန့ၣ်နီၤ, မၤသံဝဲဒၣ်ဖါထံချီဒီးနီၢ်ဘီၣ်ချီဒီး ကိးဝဲဒၣ်အကိာ်ဘိအဃိသတးန့ၣ် အံၤ နသုခံဂၤအံၤကိာ်ဘိအိၣ်တီၢ်ဝဲဒၣ်ကဲကဲန့ၣ်လီၤ အလီၢ်န့ၣ်. စးထီၣ်ဖဲန့ၣ်ဘျီန့ၣ်နီၤ ပှၤအသုသ့ၣ် သူၣ်ခုသးခုဝဲဒၣ်န့ၣ် ပှၤဒီတဝီသ့ၣ်မနၤ သူၣ်ခုသးခုဒဲဝဲဒၣ်စုန့ၣ်နီၤ သ့ၣ်ညါဝဲဒၣ်လၢ ပှၤဒီတၢ်အဲၣ်တီခံဂၤအံၤနီၤ ကဲဝဲဒၣ်ဖါထံချီဒီးနီၢ်ဘီၣ်ချီက့ၤအဲၣ်လီၤဘၣ်ကဒါအသးဒီးလၢကၠိခါခါအံၤအဃိသတးန့ၣ်ဒီး အဘီၣ်မ့ၢ်ဂ့ၤ အပှၢ်မ့ၢ်ဂ့ၤနာ်ဂ့ၤနီၤ အဝဲသ့ၣ်တခဲဝဲဘၣ်နီၤ အဲၣ်လီၤသးဒီးအဲၣ်လီၤသးလီၤ. အဃိသတးန့ၣ်ဒီး တၢ်လၢပှၤကညီတဲဝဲဒၣ် ပှၤသးပှၢ်တဲဝဲဒၣ် တၢ်အဲၣ်န့ၣ်အမဲာ်ချံတအိၣ်ဘၣ်ဒီးတၢ်ဂ့ၢ်ဝဲအံၤလီၤနီၤ ဘီၣ်ဂ့ၤပှၢ်ဂ့ၤအဲၣ်လၢာ်ကၠီနီၤ. ဖဲန့ၣ်ခါန့ၣ်နီၤ ပှၤဒီတဝီန့ၣ် ဒဲစုပီၢ်ခီၣ်ဘၣ်သးဝဲဒၣ် ဘၣ်သးဝဲဒၣ်စီၤထံချံၣ်ဒီး ကၠိသရၣ်မုၣ်နီၣ်ထၢထါန့ၣ်လီၤနီၤ ဘၣ်သးဝဲဒၣ်ဒီဒူၣ်ဘျီဒီး ဒဲစုပီၢ်ခီၣ်ဘျီန့ၣ် အိၣ်မုာ်ဆိးပၢၤဘျီဒီးကတၢၢ်ဝဲဒၣ်ဖဲဘၣ်အံၤန့ၣ်လီၤနီၤ. ကဲနီၤ ယစံးဘျုးဘၣ်အဝဲယတကိးခွါ ပှၤထူစံာ်ဖိစီၤအဲၣ်ဒိၣ်ဒိၣ်မးလီၤ လၢကဟ့ၣ်န့ၢ်ယၤတၢ်တဲမုာ်နၢ်ဖိတဘိအံၤ အဃိသတးန့ၣ်ဒီး ယၤဒ်ယတဲဒ်ဘၣ်တထံၣ်ကဘၢၣ်တၢ်ဘၣ်သ့ၣ်ကကမၣ်နီၤ ဘၣ်သ့ၣ်ကလဲၤဘံဘူလိာ်သးဒီဒူၣ်ညါ. အဃိသတးန့ၣ်ဒီး ပှၤကနၣ်တၢ်ဖိကိးဂၤဒဲး မုၢ်ဂၤမ့ၢ်ဂ့ၤ ဖါတံၢ်မ့ၢ်ဂ့ၤ ဖံမ့ၢ်ဂ့ၤ ဖုမ့ၢ်ဂ့ၤနီၤ ဒ့မုၣ်မ့ၢ်ဂ့ၤ ဒ့ဖိမ့ၢ်ဂ့ၤ ဖိဒိၣ်မ့ၢ်ဂ့ၤ ကၢ်လံၤမ့ၢ်ဂ့ၤဧါနီၤ ဃ့ဝံသးစူၤသုကိးဂၤဒဲးလီၤ. ယတဲတၢ်တဖျၢၣ်အံၤဒီး အဝဲမ့ၢ်ကမၣ်ဘၣ်သ့ၣ်သ့ၣ်ဒီး မ့ၢ်ဘၣ်ဖုးလၢအလီၤဃာ်ဒ်သိးတၢ်တဲလၢသုကနၣ်ဘၣ်တဘျီဘျီဒီး အဝဲဒၣ်ဃ့ဝံသးစူၤသုကိးဂၤဒဲးလီၤနီၤ. အဃိသတးန့ၣ် တမံၤတမံၤဂ့ၤ သုစးထီၣ်ကနၣ်ယတၢ်လၢအခီၣ်ထံးတုၤလၢအကတၢၢ်အဃိသတးန့ၣ်ဒီး စံးဘျုးစံးဖှိၣ်သုကိးဂၤဒဲးလီၤ. ကဲ ကိးဂၤဒဲးအိၣ်ဆူၣ်အိၣ်ချ့ မၤန့ၢ်အီၣ်ကဲပူၤဒုၣ်ပူၤဒါနီၤ ယွၤဆိၣ်ဂ့ၤသီခါမၤစၢၤနီၤ တၢ်ဘျုးဖးဒိၣ်ပူၤဖျဲးဒီးတၢ်ဆူးတၢ်ဆါကိးဂၤဒဲး.